နၤလၢအဂ့ၤ ဒီပုၢ်ဒီဝဲၢ် နီၢ်ကၠီဒ့မုၣ်ဒ့ခွါမုၢ်အဖါတံၢ်ကိးဒံနီၢ်ဒဲးနီၤ, ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ, အဲၣ်ဒိးဟဲတဲစၢၤက့ၤဒီပုၢ်ဒီဝဲၢ် ဘၣ်ဃးလၢဖိၣ်ဃဲဒီးကျီၢ်ဖါခံဒုအဂ့ၢ်အကျိၤနီၤ. အဃိန့ၣ်ဒုးတချုးလဲၤလၢ ဖိၣ်ဃဲဒီးကျီၢ်ဖါခံဒုအဂ့ၢ်အကျိၤဒံးဘၣ်န့ၣ်နီၤ, အဲၣ်ဒိးဃ့ဝံသးစူၤဘၣ်စ့ၢ်ကီးတံၤဖိသကိးဖိမိၢ်ပၢ်ပုၢ်ဝဲၢ်ဒ့မုၣ်ဒ့ခွါလၢကနၣ်တၢ်လၢပျၢၤသ့ၣ်တဖၣ်ကိးဒံနီၢ်ဒဲးနီၤ. ဒီးသုတံၤဖိသုသကိးဖိလၢကနၣ်တၢ်လၢပျၢၤမုာ်မုာ်သ့ၣ်တဖၣ်န့ၣ် သုဆၢဒုးကနၣ်ဆူသုတံၤဖိသုသကိးဖိသ့န့ၣ်လီၤ. အဃိန့ၣ်န့ၣ်နီၤ, တတဲထီလၢၤဘၣ်နီၤ, ကတဲဘၣ်ဃးဝဲဒၣ်လၢဖိၣ်ဃဲဒီးကျီၢ်ဖါခံဒုအဂ့ၢ်အကျိၤန့ၣ်လီၤ. ဒီးတၢ်တဲဝဲဒၣ်န့ၣ်နီၤ, တုၤမ့ၢ်ဝဲဒၣ်လၢ ကၠီဖိၣ်ဃဲန့ၣ်နီၤ, ဒီးအဝဲဒၣ် ကစီၤပၤဖိခွါဖါထံဒုန့ၣ် အဝဲသ့ၣ်တဖၣ် လဲၤဝဲဒၣ်လၢကစီၤပၤလၢမုၢ်နုာ်တဝ့ၢ်န့ၣ် အခူအဝ့ၢ်ဟဲက့ၤဒီး မ့ၢ်ဘၣ်တဲန့ၣ် တၢ်ပြူထီၣ်ဖးဒိၣ်လီၤနီၤ တဘျီန့ၣ်. ဘၣ်မနုၤဃိလဲၣ်န့ၣ် တၢ်တဲဝဲဒၣ်လၢကစီၤပၤမုၢ်နုာ်တၢ်န့ၣ် ဘၣ်မနုၤဃိလၢအဝံထီၣ်နါထီၣ်ဒီး မ့ၢ်ပှၤအၢပှၤသီလဲၣ်န့ၣ်, တၢ်တဲဝဲဒၣ်ဟဲခီဖျိဝဲဒၣ်ဒ်အံၤ တဲဝဲဒၣ် ကစီၤပၤမုၢ်နုာ်တၢ်န့ၣ်နီၤ, အဝဲဒၣ်န့ၣ် အိၣ်စ့ၢ်ကီးဝဲဒၣ်ဒီးအမါတဂၤနၤဧၢ, အမါဒုးအိၣ်တဘျုးဂၤညါနီၤ, ဘၣ်ဆၣ်သနာ်က့ အမါလၢအကျါလီၤဆီတဂၤန့ၣ်နီၤ, အမါဒၣ်န့ၣ် မ့ၢ်ဝဲဒၣ်ပှၤဝံပှၤနါနီၤ တဲဝဲဒၣ်, မ့ၢ်ဝဲဒၣ်ပှၤဝံပှၤနါတကးဒံးဘၣ်န့ၣ်, တၢ်တဲဝဲဒၣ်လၢကစီၤပၤန့ၣ်နီၤ, ကစီၤပၤန့ၣ် အဖိမိၢ်ဖျဲၣ်လီၤတဂၤဝံၤန့ၣ်, တယံာ်တမီၢ်န့ၣ် အမါလၢတၢ်နါမုၣ်တဂၤန့ၣ် အီၣ်ဝံၤလီၤ တဲဝဲဒၣ်. တကးဒံးဘၣ် ပှၤထံဖိကီၢ်ဖိဖဲ ကစီၤပၤမုၢ်နုာ်အထံဖိကီၢ်ဖိန့ၣ် တဲဝဲဒၣ် မ့ၢ်အိၣ်ဖျဲၣ်လီၤတဘျီဂ့ၤ အပှၤဖိဒံဖိသၣ်မ့ၢ်အိၣ်ဖျဲၣ်လီၤန့ၣ်နီၤ, ကစီၤပၤအမါဖဲတၢ်နါမုၣ်ပှၢ်တၢ်န့ၣ် ဟးအီၣ်ဝဲကိးကဒံနီၢ်ဂၤဒဲးလီၤနီၤ. ဒီးတကးဒံးဘၣ် ကစီၤပၤမုၢ်နုာ်အမါတၢ်န့ၣ်နီၤ, အဝဲနာ်က့န့ၣ် တၢ်တဲဝဲဒၣ်လၢယံာ်ထီၣ်ယံာ်ထီၣ်လီၤန့ၣ် မၤနါထီၣ်ဝဲဒၣ်ဒီးကစီၤပၤဖဲ ကစီၤပၤမုၢ်နုာ်တၢ်န့ၣ်လီၤ. ပှၤတၢ်နါမုၣ်တၢ်န့ၣ်နီၤ, တမ့ၢ်ဝဲဒၣ်ပှၤကလီကလးဘၣ်နီၤ, အဝဲဒၣ်န့ၣ် အိၣ်ဝဲဒၣ်ဒီး အပျဲၢ်မုၣ်သ့ၣ်တဖၣ်န့ၣ် အိၣ်ဝဲဒၣ်ပှၤဂၤလၢအဆံနီၤ, အဂၤ 10 20 န့ၣ် အပျဲၢ်မုၣ်သ့ၣ်တဖၣ်န့ၣ်န့ၣ် မ့ၢ်ပှၤပိာ်မုၣ်လၢအဒိၣ်တၢ်ဂ့ၤဒိၣ်တၢ်ဝါကိးဒံနီၢ်ဂၤဒဲးလီၤနီၤ. ဘၣ်ဆၣ်သနာ်က့ တၢ်တဲဝဲဒၣ်လၢအပျဲၢ်မုၣ်သ့ၣ်တဖၣ်အံၤနီၤ, မ့ၢ်ဝဲဒၣ်လၢပှၤဝံပှၤနါသ့ၣ်တဖၣ်ကိးဒံနီၢ်ဂၤဒဲးလီၤနီၤ. လၢအပျဲၢ်မုၣ်အဂၤ 10 အကျါန့ၣ် အိၣ်စ့ၢ်ကီးဝဲဒၣ်ဒီးကစီၤပၤမုၢ်နုာ်ဝဲန့ၣ်အဖိမုၣ်တဂၤနီၤ. ဒီးကစီၤပၤမုၢ်နုာ်အဖိမုၣ်ဝဲန့ၣ်တဂၤနာ်က့န့ၣ် မ့ၢ်ဝဲဒၣ်ပှၤပိာ်မုၣ်လၢအဒိၣ်တၢ်ဂ့ၤဒီးအဂ့ၤအဝါလီၤအဲၣ်လီၤကွံဝဲဒၣ်ဒိၣ်ကတၢၢ်တဂၤန့ၣ်လီၤနီၤ. ဒီးကစီၤပၤမုၢ်နုာ်အဖိမုၣ်တဒါနီၤ မ့ၢ်ဘၣ်တဲန့ၣ် အဖိမုၣ်တဒါတဂၤန့ၣ်နီၤ, အဝဲဒၣ်န့ၣ်ထီဘိန့ၣ် ဘၣ်တၢ်မၤနၢၤဝဲဒၣ်လၢအမိၢ်ယၢ်လၢ အဝဲတၢ်နါမုၣ်တဂၤန့ၣ်လီၤနီၤ. ဘၣ်ဆၣ်သနာ်က့အမိၢ်ယၢ်တဂၤန့ၣ် သူအီၣ်အီသ့နီၤ. အမိၢ်ယၢ်တဂၤန့ၣ် သူအီၣ်အီသ့ခီဖျိလၢအဝဲန့ၣ် အဝဲမ့ၢ်ပိာ်မုၣ်တဂၤလၢအဒိၣ်တၢ်ဂ့ၤဒီး မ့ၢ်ပိာ်မုၣ်လၢအဒိၣ်တၢ်ဂ့ၤလီၤဆီဒီးလီၤအဲၣ်လီၤကွံဒိၣ်ကတၢၢ်ဝဲဒၣ်လၢ မုၢ်နုာ်ကဝီၤဝဲန့ၣ် ကစီၤပၤတၢ်လီၢ်တၢ်ကျဲဖဲန့ၣ်လီၤနီၤ. ဒီးဖဲန့ၣ်ဘျီန့ၣ် တၢ်တဲဒၣ်လၢ မုၢ်နုာ်ကစီၤပၤတဂၤန့ၣ်နီၤ, တုၤလၢအဝဲသ့ၣ်ညါလီၤသးလၢ မ့ၢ်မၤနါထီၣ်သးသ့, မ့ၢ်တမၤနါထီၣ်သးဘၣ်နာ်က့သ့ဘျီန့ၣ်နီၤ, ပှၢ်တဘျီန့ၣ်အဝဲန့ၣ် မ့ၢ်ဘၣ်တဲဖဲ ကစီၤပၤလၢဖါထံဒုအပၢ်တဖုန့ၣ်နီၤ, ကစီၤပၤမုၢ်နုာ်တဖုန့ၣ် ဒုးတပျံၤအီၤဒီးတပာ်ကဲအီၤနီတစဲးလၢၤဘၣ်န့ၣ်လီၤ. ဒီးတၢ်တဲဝဲဒၣ်လၢ ကၠီဖိၣ်ဃဲန့ၣ်နီၤ, တုၤမ့ၢ်လၢအဝဲဟဲက့ၤ တုၤမ့ၢ်လၢ အဝဲဟဲက့ၤအိၣ်ဝဲဒၣ်ဖဲတၢ်လီၢ်တၢ်ကျဲဖဲန့ၣ်ဘျီန့ၣ်, ကၠီဖိၣ်ဃဲဒီးဖါထံဒုန့ၣ် ပှၢ်ဘၣ်ဟးလူၤမၤသံ, ဘၣ်ဟးလူၤဒုးဝဲဒၣ် ပှၤဝံထီၣ်နါထီၣ်တကျးန့ၣ်လီၤနၤဧၢ. ဒီးပှၤဝံထီၣ်နါထီၣ်တကျးန့ၣ်နီၤ, မ့ၢ်ဘၣ်တဲန့ၣ်လီၤပျံၤလီၤဖုးနၤဧၢ. တဲဝဲသ့ၣ်တဖၣ်န့ၣ်နီၤ, တုၤမ့ၢ်လၢမ့ၢ်အ့ၣ်ဘၣ်လိာ်သးန့ၣ်လီၤန့ၣ် ကူလိာ်သးဘျီန့ၣ် မ့ၢ်ဘၣ်တဲန့ၣ် နါထီၣ်ဒီကီၢ်ဒီဝ့ၢ်လီၤနီၤ. ဒီးဖဲန့ၣ်ဘျီန့ၣ် ဖါထံဒုန့ၣ်ဒုး အဝဲန့ၣ်တဲဘၣ်ကၠီဖိၣ်ဃဲန့ၣ် တဲဖိၣ်ဃဲဧၢ တဲဝဲဒၣ် တဘျီညါဒုး ယဆိကမိၣ်သးဒုး ပဝဲသ့ၣ်တဖၣ်ဒုး ပကဘၣ်စံၣ်လီၤနီၤ. ဘၣ်မနုၤဃိလဲၣ် ပမ့ၢ်တစံၣ်ဘၣ်ဒုး ပအိၣ်ဝဲဒၣ်ပပၢ်ထံ ပပၢ်ဟးထံအကီၢ်အခူအဝ့ၢ်ဖဲဒုး နၤဒီးပှၤသ့ၣ်နာ်က့ယံာ်ယံာ်ဒုး ပကသံလီၤနီၤ. ဖဲန့ၣ်ဘျီန့ၣ် တကၠိၢ်ဖိန့ၣ် အဝဲကစီၤပၤဖိခွါဖါထံဒုန့ၣ်နီၤ, က့ၤထီၣ်ဝဲဒၣ်လၢအပၢ်အအိၣ်န့ၣ် တဲဘၣ်ဝဲဒၣ်ပၢ် ပၢ်ဧၢ တဲဝဲဒၣ် နခူနဝ့ၢ်ဒုးတညီလၢၤဘၣ် ဘၣ်မနုၤဃိလဲၣ်န့ၣ်နီၤ. နဲဒၣ်မ့ၢ်နကအိၣ်ဖဲနခူနဝ့ၢ်မ့ၢ် နကစံၣ်ဒီးယၤလဲၣ်နီၤ. ယဲဒၣ်ဒုးပၢ်ဧၢနီၤ, ယတအဲၣ်ဒိးအိၣ်ဖဲလၢၤဘၣ် ဘၣ်မနုၤဃိလဲၣ်န့ၣ် လီၤကတၢ်သ့ၣ်တဖၣ်န့ၣ် ပှၢ်လီၤကတၢ်ဝံလီၤကတၢ်နါနၤဧၢ မ့ၢ်ဖျးဘၣ်နၤန့ၣ် နဝံထီၣ်နါထီၣ်လီၤအဃိန့ၣ် ယဆိကမိၣ်သးဒုး ယကဘၣ်စံၣ်ဒီး ယကဘၣ်စံၣ်ပူၤဖျဲးဝံသးလီၤနီၤ. ဖဲလီၤန့ၣ် ဖါထံဒုအပၢ်န့ၣ် တဲဝဲဒၣ်ဖိခွါဧၢ တဲဝဲဒၣ် နမ့ၢ်စံၣ်န့ၣ်စံၣ်အီၤ တဲဝဲဒၣ်စံၣ်ဆိ, နမ့ၢ်တစံၣ်ဆိဘၣ်န့ၣ်နီၤ ခဲကၢန့ၣ်ဒုးတညီလၢနဂီၢ်ဘၣ်နီၤ. ဒီးတၢ်တဲလၢဖါထံဒုန့ၣ် အဝဲန့ၣ် တဲဘၣ်ပၢ် ပၢ်ဧၢ နဲမ့ၢ်နတစံၣ်ဘၣ်နီၤ. ဖဲလီၤန့ၣ် အပၢ်တဲအီၤ ဖိခွါဧၢ ယဲဒၣ်ဒုး သံဂ့ၤမူဂ့ၤဒုး ယကအိၣ်ဒၣ်ဖဲအံၤဒီး ယကဘၣ် ယကဒုးဝဲဒၣ်ဒီး လီၤမုၢ်လီၤကတၢ်သ့ၣ်တဖၣ်အံၤလီၤနီၤ. ဒီးဖဲန့ၣ်ဘျီဒီး ဖါထံဒုန့ၣ် ကွဲထီၣ်သးဒီး ကၠီဖှိၣ်ဃဲတဂၤ ဖါထံဒုတဂၤ ဖါဒံၣ်ချံတဂၤဒီး ဖါဘီနၢ်တဂၤ အဝဲသ့ၣ်တဖၣ်သၢဂၤလွံၢ်ဂၤန့ၣ်ဒုး ကၠီဖှိၣ်ဃဲန့ၣ် တဲဘၣ်ဒၣ်ကစီၤပၤဖိခွါန့ၣ် တဲဝဲဒၣ် ဖါထံဒုခွါဧၢ တဲဝဲဒၣ် ကစီၤပၤဖိခွါဧၢ နဲဒၣ်န့ၣ်ဒုး နကသ့ၣ်ဖးဝါတဒုန့ၣ်န့ၣ် နခွ့ထီၣ်လၢအခိၣ်န့ၣ်ဒုး စံၣ်မ့ၢ်ချ့ တဲဝဲဒၣ်. ဒီးယဲယကျီၢ်ဖါခံဒုနာ်က့နီၤ ဖါဖှိၣ်ဃဲန့ၣ် ကိးထီၣ်လံနၤ ဖါဒူဖါဟ့လၢဖါဒူဖါဟ့န့ၣ်နီၤ. ကၠီဖှိၣ်ဃဲန့ၣ် တၢ်မ့ၢ်ဆူၣ်ဒီးဖါဟ့န့ၣ်နီၤ. ကၠီဖှိၣ်ဃဲန့ၣ် တခွ့ထီၣ်လၢဖါဟ့အခိၣ်နၤဧၢ. ဖဲန့ၣ်ဒုးမ့ၢ်ဘၣ်တဲလၢဖါဘီနၢ်ဒီး ဖါဒံၣ်ချံဒီးတခွ့ထီၣ်လၢဖါဒူအလိၤန့ၣ် ပှၢ်ဖါဒူဒီးနၤစံၣ်နီၣ်လဲၤလိာ်နီၤ အဝဲသ့ၣ်တဖၣ်လွံၢ်ဂၤန့ၣ်ဒုး စံၣ်စံၣ်စံၣ်တုၤလၢ ကစီၤပၤခူပူၤဝ့ၢ်ချၢဘျီန့ၣ်နီၤ. ကစီၤပၤဒုးဖဲန့ၣ်ဆၢကတီၢ်န့ၣ် ဆိကမိၣ်လီၤသးလံ တဘျီညါဒုး ယထံယကီၢ်ဒုး ယဆိကမိၣ်သးဒုး ယကဘၣ်မၤလီၤပှီၤဝဲလီၤ. တကးဒံးဘၣ်နာ်က့န့ၣ်နီၤ ယမ့ၢ်တမၤလီၤပှီၤဘၣ်ဒုး ယခးဝဲဒၣ် ဘၣ်ဃးလၢတၢ်အၢတၢ်သီလီၤကတၢ်ဝံနါရဲၣ်ဒုး ယခးအီၤတနၢၤလၢၤဘၣ်နီၤ. ဒီးတကးဒံးဘၣ်ယထံဖိကီၢ်ဖိနၤ ဝံထီၣ်နးထီၣ်ဒီဒူၣ်ဒီထၢလီၤဒုး ယမၤတပ့ၢ်လၢၤဘၣ်. ဖဲန့ၣ်န့ၣ် တၢ်တဲဝဲဒၣ်လၢကစီၤပၤလၢဖါထံဒုအပၢ်န့ၣ်နီၤ တဲဘၣ်ခူအဝ့ၢ်ထံဖိကီၢ်ဖိသ့ၣ်တဖၣ်န့ၣ်န့ၣ် တဲဝဲဒၣ်ဒ်လဲၣ်န့ၣ် ပကဒွဲၣ်အူထီၣ်ဝံၤပခူပဝ့ၢ်လီၤ တဲဝဲဒၣ်. တကးဒံးဘၣ်န့ၣ် ပကကိးဖှိၣ်ဝဲဒၣ်ပှၤလၢအဝံနါသ့ၣ်တဖၣ်န့ၣ် ပကကိးဖှိၣ်ဝဲတလိၣ်ဘျီဒီး ပကခးဖှိၣ်ဖဲန့ၣ်ဒီး ပကဒွဲၣ်အူထီၣ်ဒီး ပကဒွဲၣ်အူထီၣ်ကဲထီၣ်ဝဲသ့ၣ်တဖၣ်န့ၣ်လီၤနီၤ. စးထီၣ်ဖဲန့ၣ်ဘျီဒီး တၢ်တဲဝဲဒၣ်လၢကစီၤပၤလၢဖါထံဒုအပၢ်န့ၣ် ပှၢ်စးထီၣ်ဖဲန့ၣ်ညီဝံၤနီၤ အဝဲန့ၣ် ခိးမၢဃာ်ခံဂၤပှၤပျဲၢ်ဘီၣ်သ့ၣ်တဖၣ်န့ၣ် ခိးဒွဲၣ်အူထီၣ်ခူဝ့ၢ်ဒွဲၣ်အူထီၣ်နီၤ. ပှၢ်တဲဝဲဒၣ်ဖဲန့ၣ်ဒုး လီၤကတၢ်ဝံနါန့ၣ် အိၣ်ကိၣ်လိၣ်ညီတပူၤဝဲဒၣ်လၢကစီၤပၤအဒၢးဖးဒိၣ်တဖျၢၣ်န့ၣ်အပူၤန့ၣ် နကွၢ်န့ၣ်နီၤ လီၤကတၢ်ဝံနါလဲၣ်လဲၣ်န့ၣ် ဖဲန့ၣ်ဘျီန့ၣ် ကစီၤပၤဒုးဒွးလိာ်သးလၢ သံဂ့ၤမူဂ့ၤဒုးတလိၣ်ဘၣ်နီၤ. ကစီၤပၤန့ၣ် မၢဒၣ်ခံဂၤပှၤပ့ၤဝဲဒၣ်တြဲၤခဲလၢာ်ခဲဆ့ဘျီန့ၣ်နီၤ. အပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ်ဒုး ဒွဲၣ်အူသံလိာ်သးဒီဖှဲးန့ၣ်လီၤ. ဖဲနာ်က့လီၤကတၢ်ဝံနါရဲၣ်န့ၣ်နီၤ တုၤမ့ၢ်လၢအသံဝဲဒၣ်လၢအခိၣ်ဖးဒိၣ်တဘ့ၣ်န့ၣ် သံဝံၤဘျီန့ၣ် တဲဝဲဒၣ်ပှၤကိးဒံနီၢ်ဂၤဒဲးလၢအဝံထီၣ်နါထီၣ်ကျါန့ၣ်ဒုး တနီၤနီၤဒုး တဝံထီၣ်နါထီၣ်လၢၤဘၣ်ဒီး တနီၤနီၤန့ၣ်နီၤ နီၣ်ထီၣ်က့ၤအသးတထံၣ်ဃီန့ၣ် စုဒ့အိၣ်က့ၤတခီ ခီၣ်ဒ့အိၣ်က့ၤတခီ စုဒ့တိခီၣ်ဒ့တိနီၤ. ဒီးတနီၤနီၤန့ၣ်ဒုး သံဝဲဒၣ်န့ၣ်လီၤ. ပှၢ်ဖဲန့ၣ်ဘျီန့ၣ် ယကစီၤပၤန့ၣ်နီၤ မ့ၢ်ဘၣ်တဲန့ၣ်လၢဖါထံဒုအပၢ်န့ၣ် သံဝဲဒၣ်ဖဲန့ၣ်စ့ၢ်ကီးန့ၣ်လီၤ. တဘျီန့ၣ်ဒုး မ့ၢ်ဘၣ်တဲလၢ ကၠီဖှိၣ်ဃဲန့ၣ် ဘၣ်တနံၤန့ၣ် အဝဲန့ၣ် စံၣ်တုၤလၢတၢ်ချၢဃံဘျီန့ၣ်နီၤ တဲဘၣ်ဝဲဒၣ်ကစီၤပၤဖိခွါဖါထံဒုန့ၣ် တဲဝဲဒၣ်ခွါဧၢ တဲဝဲဒၣ် နဲဒၣ်အံၤဒုး နဒွးဘၣ်လီၤယၤ နပၢ်ဒုး ဆိကမိၣ်သးဒုးတအိၣ်မူလၢၤဘၣ် ဘၣ်မနုၤဃိလဲၣ် အခူဝ့ၢ်အူထီၣ်ကဲထီၣ်လၢာ်လံနီၤ. ဖဲအဝဲသ့ၣ်တဖၣ်စံၣ်လၢတၢ်ချၢဃံန့ၣ်နီၤ ကွၢ်စူၣ်ထံၣ်ဝဲဒၣ်နီၤ တဲဝဲဒၣ်လၢအပၢ်ကစီၤပၤန့ၣ် အခူအဝ့ၢ်အူထီၣ်ကဲထီၣ်ဝံၤအဃိန့ၣ် ဒီးတုၤမ့ၢ်လၢဖိၣ်ဃဲန့ၣ်ဒုး အဝဲတဲဒၣ်ဒီး ကစီၤပၤဖိခွါဖါထံဒုယဲဘျီန့ၣ် ကစီၤပၤဖိခွါတဲဒီး မၤတဘၣ်ဘၣ် တၢ်ဘၣ်မနုၤလဲၣ် အဝဲန့ၣ်တအဲၣ်ဒိးစံၣ်လၢၤဘၣ်နီၤ ခီဖျိလၢအဝဲန့ၣ် အဲၣ်ဒိးတူၢ်သံသးလၢ အဝဲထံဖိကီၢ်ဖိ ထံဖိကီၢ်ဖိအဂီၢ်ယံလီၤနီၤ. အဃိန့ၣ်ဒီးမ့ၢ်ဘၣ်တဲန့ၣ် ဖါထံဒုမ့ၢ်ဂ့ၤ ကၠီဖှိၣ်ဃဲမ့ၢ်ဂ့ၤ ဒီးဖါဒံၣ်ချံဒီးဖါဘီနၢ်သၢဂၤလွံၢ်ဂၤန့ၣ်ဒုး ပိၢ်သကိးတဲသကိးဒၣ်နၤဧၢ တဲဝဲဒၣ် တမံၤဂ့ၤတမံၤဂ့ၤဒုး တဘၢဘၢန့ၣ်ဟီနၤ တဲဝဲဒၣ် ကစီၤပၤမုၢ်နုာ်တဒူၣ်အံၤယဲ ပဝဲသ့ၣ်နာ်က့ဒုး ပကဘၣ်လဲၤကူၣ်ဂ့ၤတဘျီဧါ တဲဝဲဒၣ် ပကဘၣ်လဲၤကူၣ်ဂ့ၤဒုး ဒ်လဲၣ်ဒ်လဲၣ်ဒုး ပကဘၣ်လဲၤကူၣ်ဂ့ၤနၤ. ဖါထံဒုန့ၣ် တဲဘၣ်ဝဲဒၣ်ဖိၣ်ဃဲန့ၣ် မ့ၢ်ကန့ၣ်န့ၣ် ပကတဲလိာ်သးနီၤ ပကတဲလိာ်သး မ့မ့ၢ်လၢဖါဒံၣ်ချံဒုး မၢလဲၤစိာ်ရ့ တဲဝဲဒၣ် စုဒ့အိၣ်ဂ့ၤတခီန့ၣ်ဒုး ခဲကန့ၣ် တညီလၢအဂီၢ်ဘၣ်နၤ. ဖါဒံၣ်ချံဒုးဂဲၤဆၢထၢၣ်သွါတဲဝဲ သ့ဝဲလဲၣ် တဲဝဲဒၣ် သုမ့ၢ်လဲၤဒီး ပအဲၣ်ဒိးလဲၤယသုနၤ သုဆိကမိၣ်န့ၣ် ပစုဒ့တိၢ်တခီ ဆိကမိၣ်န့ၣ် ပသးမုာ်ဧါ အလါလါလါ စုဒ့တိၢ်ဒီတခီလံဒီး သုကလဲၤ သုမ့ၢ်လဲၤဒီး သုတကွဲဝဲဘၣ်ဒုး သ့ဝဲလဲၣ်ဝဲဒုး ပကလဲၤပိာ်သုခံက့ဒီး ဒီးဖါထံဒုဒီးမ့ၢ်လဲၤဒီးလဲၤယၤ ဘၣ်ဆၣ်သနာ်က့ ပမ့ၢ်လဲၤတၢ်တဘျီညါဒုး ပကဘၣ်လဲၤလၢတဂၤလၢတၢ်ကူၣ်သ့လီၤ တဲဝဲဒၣ်. ပတဘၣ်လဲၤဒီကိၣ်လိၣ်တဘျီဃီလွံၢ်ဂၤဒဲးတပူၤဃီတဖှဲးဃီဘၣ် ပကဘၣ်လဲၤလၢတဂၤကစၢ်တၢ်ကူၣ်လီၤ. ဖါထံဒုးဟ့ၣ်ကူၣ်လီၤဝဲဒၣ် ဖိၣ်ဃဲဒီးဖါဒံၣ်ချံဒီးဖါဘီနၢ်ဘျီန့ၣ် ပှၢ်ဖဲန့ၣ်ယၤ တၢ်တဲဝဲဒၣ်လၢကၠီဖှိၣ်ဃဲန့ၣ် အဝဲဒၣ်န့ၣ်ဘၣ်တနၤန့ၣ်လၢလါကပီၤကျါန့ၣ် အဝဲလဲၤဖိးဟုလီၤဝဲဒၣ်ကျီၢ်ဖးဖါဒူဒီးဖါဟ့န့ၣ် တဲဝဲဒၣ် အိၣ်တ့ၢ် တဲဝဲဒၣ်, ခဲခဲန့ၣ် တဘၣ်ပိာ်နကစၢ်ခံဒံးတဂ့ၤ. ဘၣ်မနုၤဃိလဲၣ်န့ၣ်နီၤ, ယကလဲၤဝဲဒၣ်လၢတၢ်ဝံတၢ်နါအကီၢ်အတၢ်လီၢ်တၢ်ကျဲအဃိန့ၣ်နီၤ, ယကလဲၤဒုးဝဲဒၣ်ဒီးတၢ်ဝံတၢ်နါသ့ၣ်တဖၣ်အဃိန့ၣ်, သုခံဒုဒုအိၣ်တ့ၢ်ဘၣ်စၢၤနီၤ. တကးဒံးဘၣ်န့ၣ်နီၤ, ဟးအီၣ်သုဆၣ်န့ၣ် ဟးအီၣ်လၢအဂ့ၤကတၢၢ်နီၤ. သုမ့ၢ်တိၢ်ကီၢ်ဒီးဘီၣ်သိၣ်တၢ်ဝဲၤမ့ၢ်ဂ့ၤ, မ့ၢ်တိၢ်ကီၢ်ဒီးတၢ်အၢတၢ်သီမ့ၢ်ဂ့ၤန့ၣ်, မၤသုဝဲလၢအဂ့ၤကတၢၢ်ဒီး ဘျၢၣ်လၢအဂ့ၤကတၢၢ်ဒီး မၤသုဝဲဒၣ်ဒ်အနၢၤလၢအဂ့ၤကတၢၢ်န့ၣ်တက့ၢ် တဲဝဲဒၣ်. ဖဲန့ၣ်ကၠီဖီၣ်ဃဲန့ၣ် တဲဘၣ်ဝဲကျီၢ်ဖါခံဒုန့ၣ်နၤဧၢ, တဲဘၣ်ဝဲဒၣ်ဖါဒူဒီးဖါဟ့ဝဲန့ၣ်ဘျီဒီး, တၢ်တဲလၢကၠီဖီၣ်ဃဲန့ၣ်နီၤ, မုၢ်ဆ့ၣ်ထီၣ်သီနံၤန့ၣ် ကွၢ်လိာ်သးမ့ၢ်ဒီးဖါဒံၣ်ချံဒီးဖါထံဒုဒီးဖါဘီနၢ် သၢဂၤလွံၢ်ဂၤန့ၣ် တဲလိာ်သးဘျီဒုကလဲၤနီၤ. လၢကလဲၤဖဲန့ၣ်ဆၢကတီၢ်န့ၣ် တၢ်တဲဝဲဒၣ်လၢဖါဘီနၢ်န့ၣ် တဲဘၣ်ဝဲဒၣ်ကၠီဖီၣ်ဃဲန့ၣ် တဲဝဲဒၣ် တမ့ၢ်ဘၣ်ဒီးကၠီဖီၣ်ဃဲဧၢ, တဲဝဲဒၣ်နကျီၢ်ဖါခံဒုန့ၣ်မး ပှၤတကွၢ်နီတဂၤအီၤ. ကၠီဖီၣ်ဃဲတဲဝဲဒီး သုအဲၣ်ဒိးလဲၤကိးဒ်နီၢ်ဂၤဒဲးဒီး ပှၤကွၢ်န့ၢ်ပယကျီၢ်ဖါအိၣ်နီတဂၤဝဲလဲၣ်. ဖါဘီနၢ်တဲဝဲဒၣ်မ့ၢ်ကၢ်န့ၣ်န့ၣ် တလိၣ်ဘၣ်, ယကအိၣ်တ့ၢ်ကွၢ်န့ၢ်ဝဲဒၣ်ဖါဒူဒီးဖါဟ့နီၤ တဲဝဲဒၣ်. လၢကၠီဖီၣ်ဃဲတဲ ဖါဘီနၢ်ဧၢ, နမ့ၢ်အိၣ်တ့ၢ်ဒုး ယသးခုတဆံးဘၣ်နီၤ, ဘၣ်မနုၤဃိလဲၣ်န့ၣ် ကွၢ်ဟုၣ်န့ၢ်ကယၤခဲကၢန့ၣ်နီၤ, ဘီၣ်သိၣ်မ့ၢ်ဂ့ၤ, ထွံၣ်မံၤသ့ၣ်တဖၣ်န့ၣ် လၢယသးပျံၤလၢကဝဲသ့ၣ်န့ၣ် ကဟဲအ့ၣ်ကဟဲအီၣ်ဘၣ်ဖုးယကျီၢ်ဖါဝဲန့ၣ်လီၤနီၤ. တကးဒံးဘၣ်နမ့ၢ်အိၣ်ဃီန့ၣ်နီၤ, ကွၢ်ဟုၣ်န့ၢ်အမူတနီၤဒီး ဒုးအီၣ်န့ၢ်ယၤဆူးအဆၣ်မူနီၤ တဲဝဲဒၣ်. ဖါဘီနၢ်န့ၣ်နၢ်လိၤအံၤနၤဧၢ, တဘျီန့ၣ်ဒီး အဝဲန့ၣ်ကွၢ်ဖီၣ်ဃဲဒီး ကွၢ်ဝဲဒၣ်ဒီးဖါဒူဒီးဖါဟ့ခံဒုန့ၣ် လီၤသးကညီၤဘၣ်ဝဲက့နီၤ. ဘျီန့ၣ် ဖါဘီနၢ်တလဲၤဘၣ်နၤဧၢ, မ့မ့ၢ်လၢဖါဒံၣ်ချံဒုလဲၤသီနၤ. တဲဝဲဖီၣ်ဃဲဖါဒံၣ်ချံဒီးဖါထံဒုသၢဂၤန့ၣ် ပီၢ်လိာ်သးခံလဲၤနီၤ. လဲၤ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 လၢကျဲန့ၣ် လဲၤမံဝဲဒၣ်လၢကျဲန့ၣ်နီၤ. ဖဲအဝဲသ့ၣ်လဲၤမံလၢကျဲဆၢကတီၢ်န့ၣ်န့ၣ် တဲဝဲဒၣ် ပှၢ် တဲဝဲဖါဒံၣ်ချံဂၤန့ၣ် အစုဒ့တခီန့ၣ် အိၣ်ဃိဒိတသ့ဘၣ်နၤ. လဲၤတုၤဝဲဒၣ်လၢတၢ်လီၢ်တတီၤန့ၣ် တၢ်အဝဲသ့ၣ်မံမုၢ်နၤခီန့ၣ် တၢ်ချံတၢ်ဂိၢ်ယဲၢ်နၤဧၢနီၤ. မၤကဲၤထီၣ်မ့ၣ်အူ, မၤကဲၤထီၣ်သ့ၣ်မုၢ်ဃိဝါန့ၣ်, ပှၢ်ဖါဒံၣ်ချံန့ၣ် ဆိၣ်တၢ်တဂၤလီၤ. တၢ်ချံပၠးကနီၤပၠးထဲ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  ဆိၣ်တၢ်တခီခီ, ပဒိးတၢ်တခီခီဒီး မ့ၣ်အူန့ၣ်ကဲၤထီၣ်တဂ့ၤဂ့ၤတဂ့ၤဂ့ၤ, ဆိၣ်တၢ်ယံာ်ထီၣ်ယံာ်ထီၣ်လီၤပှၢ်, နကနၣ်လၢတၢ်ကပၤန့ၣ် ဒ်သိးပှၤစၢၤလီၤလၢၢ်န့ၣ် သီညါဖျါထၢ ဒ်သိးပှၤစၢၤလီၤလၢၢ်သီတထံၣ်, ပှၢ်ဖဲန့ၣ်ဘျီဒုန့ၣ်နီၤ ဖါထံဒုဒု မိၢ်ထီၣ်ခိၣ်သွါ, မ့မ့ၢ်လၢဖိၣ်ဃဲဒုမံဃဲဃဲဒ်လီၤနီၤ, တကၠိဖိန့ၣ်လီၤန့ၣ် ဖါဒံၣ်ချံန့ၣ်ဒီး မ့ၣ်အူတဆိန့ၣ် ကဲၤထီၣ်တဘၣ်ဂီၢ်ဘၣ်နၤ တၢ်ချံဒီး ဆ့ၣ်နီၤဆိးဝဲတဘျီဘျီ ဂဲၤဆၢထၢၣ်တဘျီဘျီ မံနီၤဝဲတဘျီဘျီ မံဝဲတန့ၢ်ဂဲၤတန့ၢ်ဘၣ်လီၤဒီး သးပှံတၢ်ယါ ဆိၣ်ဒီးတၢ်လံနၤ ဆိၣ်ဒီးတၢ်တထံၣ်ခံထံၣ်ယါန့ၣ်, လၢဖးဒိၣ်တဖျၢၣ်ပှၤစၢၤလီၤဒီး ယၤဧၢ ကနၣ်ဖဲကပၤန့ၣ် ထါဧၢ, ဖဲန့ၣ်ဘျီဒု ပှၢ်ဖိၣ်ဃဲဂဲၤဆၢထၢၣ်သွါ, မတၤသီၣ်ဂၤလီၤတဲဝဲဒၣ်, ဖါထံဒုတဲဝဲ, ခွါဖိၣ်ဃဲ, တၢ်သီၣ်ခါဒု တမ့ၢ်တၢ်သီၣ်ယိယိဘၣ်နၤ, လၢလီၤစဲးစၢၤတဖျၢၣ် ဒိးတဖျၢၣ်ဒိၣ်မးဘၣ်ခိၣ်သၣ်ဃံဒု, အ့ၣ်ပြံးသ့ၣ်ဖးဝဲဒၣ်တဲဝဲဒၣ် ဖါဒံၣ်ချံတဲဝဲဒၣ် တမ့ၢ်တၢ်ဂုၤတၢ်ဂၤဘၣ် လၢလီၤမုၢ်လီၤစၢၤဒီး လၢလီၤစၢၤယါ ဆိၣ်တပျုာ်တၢ်ဒီးတပျၢ်မး နကနၣ်ဖဲန့ၣ်န့ၣ်, ဖါဒံၣ်ချံတဂၤန့ၣ်, လီၤဂာ်ညီတၢ်ယူထၢန့ၣ် တၢ်တဝံၣ်လီၤလၢကၢၢ်ပူၤန့ၣ်, လီၤဂာ်လၢတၢ်တဝံၣ်လီၤလၢကၢၢ်ပူၤန့ၣ် ဝ့ၢ်တဘျီန့ၣ် ဖါဒံၣ်ချံကိးပသူညါ မၤစၢၤ, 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 မၤစၢၤတကၠိဖိန့ၣ်နီၤ, လၢကိးသီမၤစၢၤမၤစၢၤတကၠိဖိန့ၣ် ပှၢ်တၢ်နံၤထီၣ်သီလၢတြီတြီဝဲတဂၤန့ၣ်, လီၤဂာ်လၢပှၤနံၤထီၣ်သီတဂၤဖဲန့ၣ်ဝံၤဘျီဒီး, တကၠိဖိန့ၣ်နီၤ, ဖါဒံၣ်ချံန့ၣ် ကိးသီမၤစၢၤမၤစၢၤဒီး ဖါဒံၣ်ချံအကလုၢ်လီၤဘှံးနီၤ, လၢကလုၢ်ဘှံးဒၣ်ဒီးထံဃီန့ၣ်နီၤ, မုၢ်ဆ့ၣ်ထီၣ်ထံဃီန့ၣ် တဲဝဲဒၣ်ဖိၣ်ဃဲဒီးဖါထံဒုန့ၣ် လဲၤလီၤကွၢ်ဝဲဒၣ် တဲဝဲဒၣ်လၢဖါဒံၣ်ချံတဂၤနီၤ, အစုဒ့ဒီးတအိၣ်နီတခီလၢၤ အိၣ်တ့ၢ်နၤဃံအကွဲး, လီၤဂာ်လၢတၢ်အီၣ်ဝံၤအီၤလၢကၠီနီၤ, ပှၢ်ဖိၣ်ဃဲဒုခိၣ်ကဖီထီၣ်လံနၤဧၢ, ဖါထံဒုနၤကၠီထံထီၣ်သးလံနၤဧၢ, ပှၢ်ခံဂၤန့ၣ်တဲသကိးတၢ်နီၤ, မ့ၢ်ကၢ်ဒု ပှၢ်တၢ်ဖါဒံၣ်ချံဂၤဒၣ်တဲတၢ်ဒီးနးဂီၢ်ကဲး တဲတၢ်ဒီးတကနၣ်တၢ်ဘၣ် ဟးဆိၣ်တၢ်လၢခူခိၣ်ပှၢ်ပူၤ ဆိၣ်တၢ်အါတလၢာ်တဲဝဲဒၣ်. ဖဲလီၤန့ၣ် ဖိၣ်ဃဲဒီးဖါထံဒုခံဂၤန့ၣ်နီၤ, ပှၤခံဂၤန့ၣ် တဆိၣ်တၢ်တထုးတၢ်ဘၣ်နီၤ, မ့ၢ်ပှၤလၢအသူၣ်ဂ့ၤသးဝါနၤဧၢ. လဲၤမံလၢကျဲတတီၤတတီၤတတီၤ ဘၣ်တဲလဲၤမံဝဲဒၣ် 7 နၤနီၤ. လၢ 7 နၤတနၤန့ၣ်နီၤ, တၢ်တဲဝဲဒၣ်လၢတၢ်လီၢ်တတီၤန့ၣ်နီၤ ခးဃုကွၢ် သ့ၣ်ဃ့ဝၣ်ဃ့, သ့ၣ်မုၣ်ဃ့ဝၣ်မုၣ်ဃ့န့ၣ်တအိၣ်ဘၣ်နီၤ. ပှၢ်ဖဲန့ၣ်ဒုး ကၠီဖိၣ်ဃဲကွၢ်လီၤဒၣ်ဖါထံဒုမ့ၢ်တဲဒၣ် ခွါဧၢ, တနၤညါဒုး ဟးဃုဒၣ်သ့ၣ်မုၣ်ဃ့ သ့ၣ်ဒ့ဃ့ဝၣ်ဒ့ဃ့တဘၣ်လဲၣ် တၢ်နၤညါ. အဃိန့ၣ်ဒုး ပမ့ၢ်မံမုၢ်နၤခီဒုး တၢ်ကချံဒီးတၢ်ကဂိၤ. ဖဲန့ၣ်ဘျီဒီး ဘၣ်တဲခံဂၤန့ၣ် တဲဝဲဒၣ်မ့ၢ်ကၢ်န့ၣ်ဒုး ဒ်လဲၣ်ဂ့ၤဒ်လဲၣ်ဒုး ပကဆဲးလဲၤဒီးဆူမဲာ်ညါနီၤ, ပကလဲၤကွၢ်လၢတၢ်လီၢ်လၢမဲာ်ညါတကဲးနီၤ. ဒီးလဲၤတုၤလၢတၢ်လီၢ်လၢမဲာ်ညါတကုးဖဲန့ၣ်န့ၣ်နီၤ ကွၢ်ဘၣ်ညါန့ၣ် တဲဝဲဒၣ်အ့ၣ်သ့ၣ်ဒ့ဝၣ်ဒ့သ့ၣ်ဂံၢ်ဝၣ်ဂံၢ် သ့ၣ်ဖးဒိၣ်ဝၣ်ဖးဒိၣ်ဒ်သိးသ့ၣ်ဖးဒိၣ်သ့ၣ်တဖၣ်န့ၣ် တကူၣ်လၢအဂံၢ်အယဲၢ်သ့ၣ်တဖၣ်န့ၣ် ဒီဒူၣ်ဒီထၢနီၤ. ဖဲန့ၣ်န့ၣ် တဲဝဲဒၣ်ဖိၣ်ဃဲဒီးဖါထံဒုခံဂၤန့ၣ် လဲၤဆိးထီၣ်မ့ၣ်အူမၤကဲထီၣ်မ့ၣ်အူဃဲဃဲနီၤ. မၤကဲထီၣ်မ့ၣ်အူဃဲဃဲ ဖဲန့ၣ်ဆၢကတီၢ်န့ၣ် ယၤတၢ်တဲဝဲဒၣ်န့ၣ် ဖဲလၢအဝဲသ့ၣ်ခံဂၤန့ၣ် ဆိးဝဲဒၣ်မ့ၣ်အူဒီးမံလီၤဘၣ်သးဆၢကတီၢ်န့ၣ် ကၠီဖီၣ်ဃဲန့ၣ် လီၤဂာ်လၢဒ်သိးလၢပျံၤမုၢ်ဟဲဘံထီၣ်နၤဧၢ, လီၤဂာ်လၢပျံၤမုၢ်ဟဲဘံထီၣ်ဘျီန့ၣ် အဝဲကွၢ်လီၤဒီး ပျံၤမုၢ်တဘိယါလီၤ, ဟဲဘံထီၣ်ယၤဒီး စုဒ့ခီၣ်ဒ့လၢာ်လံဒီး ဖဲန့ၣ်ဒီး ကၠီဖီၣ်ဃဲကွၢ်လီၤလၢဖါထံဒုဒီး နဖါထံဒုနာ်က့ သ့ၣ်ဂံၢ်ဘံထီၣ်လံနၤဧၢ. ဖဲန့ၣ်ဒီးကၠီဖိလဲၣ် ကၠီဖီၣ်ဃဲန့ၣ် လီၤဂာ်ညါလၢပှၤဒ်သိးပျံၤမုၢ်ဆီဘိဘံတံၢ်ကီၢ်ဘိန့ၣ် ပှၤကၠီဖီၣ်ဃဲကိးလၢကိးဒီး ကသးတန့ၢ်လၢၤဘၣ်နၤဧၢ တဘျီညါဒုး ပှၤကၠီဖီၣ်ဃဲကိးပသူထီၣ်ဒီးဖါထံဒုန့ၣ်အဂဲၤထၢၣ်လၢ လၢဖါထံဒုဂဲၤထၢၣ်န့ၣ် ဖါထံဒုထုးထီၣ်အနးဖးထီန့ၣ် ကျီဒီးသ့ၣ်ဂံၢ်န့ၣ် ထူးထါထူးထါထူးထါသ့ၣ်ဂံၢ်တရၢန့ၣ် နာ်က့ဝ့ၢ်န့ၣ် ဖဲတၢ်လီၢ်တတီၤန့ၣ် သ့ၣ်ဂံၢ်ဝၣ်ဂံၢ်ရၢန့ၣ် ဘံတၢ်ချ့တၢ်နၤဧၢ. ဒီးမ့ၢ်ဘၣ်တဲဖဲန့ၣ်န့ၣ်နီၤ တုၤမ့ၢ်ဝဲဒၣ်လၢကၠီဖီၣ်ဃဲန့ၣ်နီၤ သ့ၣ်ဂံၢ်သ့ၣ်တဖၣ်န့ၣ် ဘံတံၢ်အီၤအါထီၣ်အါထီၣ်ဘျီန့ၣ် တကးဒံးဘၣ်အဝဲစုဒ့န့ၣ်နီၤ ကျီဝဲဒၣ်ဟိးဝဲစုဒ့ဖဲတခီလီၤဒီး အစုဒ့ဝဲတခီန့ၣ် ပျံၤမုၢ်သ့ၣ်တဖၣ်န့ၣ် ဘံတၢ်န့ၢ်လံနၤဧၢ. ဖဲလီၤပျံၤမုၢ်န့ၣ်နီၤ လီၤဂာ်ဒ်သိးလၢဘံထီၣ်ဝဲဒၣ်အနးတဘ့ၣ်န့ၣ် တွံၢ်ကနး ဖဲန့ၣ်ဒီး ပျံၤမုၢ်သ့ၣ်တဖၣ်နီၤ တွံၢ်ထီၣ်ဝဲဒၣ်ကၠီဖီၣ်ဃဲန့ၣ် လၢတၢ်ဖီခိၣ်န့ၣ်နၤဧၢ တဘျီန့ၣ် ဒီးဖဲန့ၣ်ဘျီဒုး မ့ၢ်ဘၣ်တဲလၢဖါထံဒုနာ်က့န့ၣ် လၢတၢ်ခီၣ်ထံးန့ၣ် တဘျီအါဒုးကိးပသူထီၣ်လံနၤ တဲဝဲဒၣ်ကၠီဖီၣ်ဃဲ မၤဂ့ၤကၢ်လံ တဘျီညါအံၤဒုး ဘျးလံဧါသု. ဖီၣ်ဃဲတဲအီၤ စံၣ် စံၣ် မ့ၢ်တစံၣ်ဘၣ်ဒုးတပူၤလၢၤဘၣ်. လၢဖဲန့ၣ်ဒီး ဖါထံဒုနာ်က့နီၢ်သးဒ်နၤဧၢ လၢစံၣ်ဒီး လၢဖါထံဒုတစံၣ်ဃီဖဲန့ၣ်တပျၢ်န့ၣ် ဖါထံဒုကျီညါဝဲဒၣ်သ့ၣ်ဂံၢ်ဝၣ်ကဲပျံၤမုၢ်ဆီဘိသ့ၣ်တဖၣ်လၢဟဲထီၣ်ဘံသ့ၣ်တဖၣ်န့ၣ်ဒီး မ့ၢ်ဘၣ်တဲန့ၣ် ဖါထံဒုန့ၣ်စံၣ်ပူၤနီၤ. ဖါထံဒုစံၣ်ပူၤလီၤဒီး ဖါထံဒုန့ၣ်ပျံၤတ့ၢ်ဝဲသ့ၣ်တၢ် မၤဟဲဘူၣ်လၢၤဝဲလဲၣ် ကၠီဖီၣ်ဃဲဒုး ပှၤပျံၤမုၢ်သ့ၣ်တဖၣ်န့ၣ် ဘံတံၢ်ထီၣ်လံနီၤ. ဒီးပျံၤမုၢ်ဆီဘိသ့ၣ်တဖၣ်န့ၣ် ဘံတံၢ်ထီၣ်ကၠီဖီၣ်ဃဲဖဲန့ၣ်ဒီး မ့ၢ်ဘၣ်တဲန့ၣ် တၢ်ပျံၤမုၢ်သ့ၣ်တဖၣ်န့ၣ် ဘံညါအီၤဒီပုၢ်ဝဲန့ၣ်ဘျီန့ၣ်နီၤ. တၢ်တဲဝဲဒၣ်ဘံပာ်က့ၤဝဲဒၣ်ဒီးကၠီဖီၣ်ဃဲကိာ်ဘိဒီး ကၠီဖီၣ်ဃဲန့ၣ် အကလံၤကျိၤကတ့နၤဧၢ ကသါဝဲတန့ၢ်လီၤဒီးသးပနီၣ်လိာ်အသးန့ၣ်လီၤ. ပှၤမ့မ့ၢ်လၢဖါထံဒုတဘျီညါဒီး မုၢ်ဝါထီၣ်လံ မုၢ်ဝါထီၣ်လံဘျီန့ၣ် ဟဲဝဲဒၣ်ဖဲတၢ်လီၢ်တတီၤန့ၣ်နီၤ အဝဲဟဲကွၢ်စူၣ်လၢတၢ်ကပၤန့ၣ် တထံၣ်ဝဲဒၣ်ဖိၣ်ဃဲလၢၤဘၣ်နၤဧၢ တဘျီန့ၣ် ဖိၣ်ဃဲတၢ်န့ၣ်လီၤမၢ်ကွံာ်နီၤ. တဘျီန့ၣ် ဖါထံဒုဒွးဒု ဒ်လဲၣ်ဂ့ၤဒ်လဲၣ်ဂ့ၤဒု ဖိၣ်ဃဲတၢ်ဒုသံလံ တဘျီညါဒု ယလဲၤဃုကွၢ်ဒီးကွၢ်တဘူၣ်လၢၤဘၣ် ဘၣ်ဆၣ်နာ်က့ဒုသံဒုလီၤတံၢ်လံ ဒွးဝဲ. ဖဲနီၤ ဖါထံဒုန့ၣ်ဒု အဝဲန့ၣ် ကၢထီၣ်ခံဒ့အဝဲ တၢ်အၢၣ်လီၤသးလၢကလဲၤဒၢးဝဲဒၣ်ကစီၤပၤလၢမုၢ်နုာ်ကစီၤပၤဝံနါအဃိန့ၣ်နီၤ အသိးအဃိန့ၣ်နီၤ ဖါထံဒုန့ၣ်လဲၤဝဲဒၣ်န့ၣ်လီၤ. ပှၤဖါထံဒုန့ၣ်လဲၤ ပိာ်ထီၣ်ကျဲန့ၣ် လဲၤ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  မ့ၢ်ဘၣ်တဲန့ၣ် လဲၤဖးယံၤနီၤ ကဘၣ်လဲၤမံလၢကျဲန့ၣ် ကဘၣ်မံညါလၢ ဒ်သိးလၢအလါကျဲညါနီၤ အဃိန့ၣ်တဘိးဘၣ် တဲဝဲဒၣ်. ဒီးမ့ၢ်ဘၣ်တဲလၢဖါထံဒုန့ၣ် လဲၤဝဲဒၣ်ဆူမဲာ်ညါန့ၣ်လီၤ. မ့မ့ၢ်လၢကၠီဖီၣ်ဃဲန့ၣ်နီၤ ပှၤတုၤမ့ၢ်လၢအဝဲန့ၣ် တၢ်ပျံၤမုၢ်ဘံအီၤဒီး ပှၤတၢၢ်လုၢ်လၢအကီၢ်ယူၢ်ဘိ ဘ့းကသါဝဲတန့ၢ်လီၤန့ၣ် အဝဲသးပနီၣ်ဝံၤအသးနီၤ. ဖဲလၢအဝဲသးပနီၣ်ဝံၤအသးဒီး ဖဲန့ၣ်ဆၢကတီၢ်န့ၣ် အဝဲန့ၣ်ထံၣ်ဝဲဒၣ်လၢ တဲဝဲဒၣ်လၢပျုၤပူၤတကပၤန့ၣ် အဝဲထံၣ်ဝဲဒၣ်လၢဖုသးပှၢ်တဂၤနီၤ. အဝဲထံၣ်ဝဲဒၣ်လၢဖုသးပှၢ်တဂၤန့ၣ် တၢ်တဲအီၤဒ်အံၤ တၢ်လံၤခွါဧၢ တဲဝဲဒၣ် နဟဲဖဲတၢ်လီၢ်တၢ်ကျဲဖဲန့ၣ် မ့ၢ်ဘၣ်တဲန့ၣ် နဖးယူးယီၣ်ပာ်ကဲဒၣ်လံနီၤ ဘၣ်ဆၣ်သနာ်က့ဒုး ဖုအဲၣ်ဒိးဖီၣ်တံၢ်နၤတဂၤလီၤ တဲဝဲဒၣ်. ဖုအဲၣ်ဒိးဖီၣ်တံၢ်နၤတဂၤလီၤ ဘၣ်မနုၤဃိလဲၣ်န့ၣ် လၢနသကိးလၢအဝဲတဂၤန့ၣ်ဒုး ဖုဒုးအဲၣ်ဒိးမၢပျဲလဲၤအီၤမး မ့မ့ၢ်နၤလၢဖုအဲၣ်ဒိးပျဲမံနၤဒီးဖုတနၤ တဲဝဲဒၣ်အဃိန့ၣ်န့ၣ် နကဘၣ်မံတ့ၢ်ဒီးဖု ဖုဖီၣ်တံၢ်ဃာ်နၤမး. ဖဲန့ၣ်ဘျီဒီး တၢ်တဲဝဲဒၣ်လၢကၠီဖီၣ်ဃဲန့ၣ် တဲဒီးဖုသးပှၢ်န့ၣ် မူနီၢ်နၤဧၢ, တဲဒီးဖုသးပှၢ်န့ၣ်ဘျီန့ၣ် အဝဲန့ၣ် တဲဘၣ်ဖုသးပှၢ်န့ၣ် တဲဖုသးပှၢ်ဒီး ယသကိးဒီးနပျဲလဲၤအီၤဒီး မ့မ့ၢ်လၢယၤ နမၢလၢယမံအိၣ်ကိးနၤဟီကလဲၣ်နၤ, ပလဲၤပီၢ်ဝဲလီၤဘၣ်ပသးခံသ့လီၤဝဲလဲၣ်. ဖဲန့ၣ်ဘျီန့ၣ် ဖုသးပှၢ်န့ၣ် တဲဘၣ်ဝဲဒၣ်ဖိၣ်ဃဲန့ၣ် တဲဝဲဒၣ်လံၤခွါဧၢ, မုၢ်တနံၤန့ၣ်နီၤ နမ့ၢ်လိၣ်ဘၣ်လၢဖုတၢ်မၤစၢၤန့ၣ် ဖုကမၤစၢၤနၤဒၣ်ဝဲ တဲဝဲဒၣ်. အဃိန့ၣ် ဖုန့ၣ် ကွၢ်နၤန့ၣ်လီၤဆီနီၤ နဲဒၣ်န့ၣ် နသူၣ်ဂ့ၤသးဝါယ့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် နၤန့ၣ်နီၤ ဖုန့ၣ်ဒုး ဖုမ့ၢ်တမၤစၢၤဘၣ်နၤဘၣ်ဒုးတသ့ဘၣ် ဘၣ်မနုၤဃိလဲၣ်န့ၣ် အဝဲဒၣ်ဖုအိၣ်ဝဲဒၣ်ဒီးမုၢ်ဃါနီၤ, မုၢ်ဃါဖးဒိၣ်တဂၤန့ၣ် တဲဘၣ်ဖုလၢ မုၢ်ဃါလၢ ဖုသးပှၢ်မုၢ်ဃါတဂၤန့ၣ် တဲဘၣ်ဖုလၢ ယၤအံၤဒုးယကဘၣ်မၤစၢၤဝဲဒၣ်နၤ တဲဝဲဒၣ်အဃိန့ၣ်, အဃိန့ၣ်ဒီး ဖုဖီတံၢ်နၤလၢဖုပျဲမံနၤတနၤလၢဖုကတဲနၤတၢ်ဂ့ၢ်တၢ်ကျိၤယၤယၤအဂီၢ်န့ၣ်လီၤ. အဃိန့ၣ်ဒီး ခဲမုၢ်ဆ့ၣ်န့ၣ်နီၤ လၢနတၢ်လဲၤတၢ်က့ၤပူၤန့ၣ် နမ့ၢ်အဲၣ်ဒိးလဲၤန့ၣ်လဲၤ, ဘၣ်ဆၣ်သနာ်က့နီၤ မုၢ်တနံၤဖဲလၢနမ့ၢ်လိၣ်ဘၣ်ဖုတၢ်မၤစၢၤန့ၣ် သ့ၣ်နီၣ်ထီၣ်ဘၣ်ဖုဒီး ဖုကလူၤနၤဒီးဖုကမၤစၢၤနၤလီၤ တဲဝဲဒၣ်. ဖဲန့ၣ်ဒီး ကၠီဖှိၣ်ဃဲန့ၣ်ဒုး တဲဝဲဒၣ်တုၤမုၢ်ဆ့ၣ်ထီၣ်နီၢ်ကီၢ်ဒီး နီၣ်ထီၣ်သးဒီး နီၣ်ထီၣ်သးဖဲကျဲမုၢ်ပူၤဖဲန့ၣ်လီၤနီၤ. နီၣ်ထီၣ်သးဖဲကျဲမုၢ်ပူၤဖဲန့ၣ်လီၤဒီး အဝဲကွၢ်ကျဲဒီး ပှၤတထံၣ်ဝဲဒၣ်လၢအသကိး အဝဲကစီၤပၤဖိခွါဖါထံဒုလၢၤဘၣ်နၤဧၢ. တဘျီန့ၣ်ဒီး အဝဲဒွးဒ်ဒ်လဲၣ်ဂ့ၤဒ်လီၢ်ဂ့ၤဒီး ကဘၣ်လဲၤလူၤက့ၤအသကိးလီၤနီၤ. အဝဲကွၢ်တၢ်ဒီတဘ့ၣ် နးဖးထီတဘ့ၣ် ပှၤပာ်လီၤန့ၣ်ဖဲအကပၤမူနီၤနီၤ. အဝဲထီၣ်ဝဲဒၣ်ဝဲနးဖးထီတဘ့ၣ်ဖျိးသွါတဘျီညါန့ၣ် လဲၤဒီးလံနီၤ. လဲၤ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  မ့ၢ်ဘၣ်တဲလၢအဖုၣ်န့ၣ်ဒုး မ့ၢ်ဘၣ်တဲန့ၣ် ကၠီဖှိၣ်ဃဲဒုး လဲၤလူၤပိာ်ကၠိဝဲဒၣ်ဖါထံဒုန့ၣ်လီၤ. ဖါထံဒုဒၣ်ဝဲလဲၤတုၤဆိဝဲဒၣ်တဲဝဲဒၣ်, အဝဲလဲၤတုၤဆိလၢကစီၤပၤမုၢ်နုာ်အခူအဝ့ၢ်ပူၤဘျီန့ၣ် အဝဲဝၢ်လီၤသွါနီၤ. လဲၤလီၤလၢကစီၤပၤခူဝ့ၢ်ပူၤန့ၣ် လဲၤလီၤဟးကွၢ်တၢ်ဘှၢဘှၢ ဟးဆှၣ်တၢ်ဘှၢဘှၢန့ၣ်နီၤ. ဖဲန့ၣ်ဘျီန့ၣ် တၢ်တဲဝဲလၢဖါထံဒုန့ၣ် အဝဲန့ၣ်လဲၤနုာ်လီၤလၢ အဝဲဟံၣ်ဖးဒိၣ်တၢ်လီၢ်တတီၤနီၤ. အဝဲလဲၤနုာ်လီၤလၢဟံၣ်ဖးဒိၣ်တၢ်လီၢ်တတီၤဘျီန့ၣ် အဝဲန့ၣ်ဟးကွၢ်တၢ်ဃဲဃဲမုၢ်ဆါခီန့ၣ်, အဝဲလဲၤကွၢ်တၢ်ဃဲဃဲလီၤ ထံၣ်ပာ်သ့ၣ်လၢလီၤကတၢ်တဒူၣ်န့ၣ် တဲဝဲဒၣ်ဒီဒူၣ်ဒီထၢန့ၣ် အီၣ်ဝဲဒၣ်ပှၤဃံပှၤကွဲနီၤ. တဲဝဲဒၣ်ပှၤဃံဖးဒိၣ်ဒီကျီၢ်ဒီကီၢ်လီၤနာ်က့န့ၣ်နီၤ, လီၤကတၢ်ရၢၢ်န့ၣ် ယူၢ်လီၤညါကြီကြီလီၤနၤဧၢ, လီၤကတၢ်ဝံၤလီၤကတၢ်နးတၢ်လီၢ်နၤဧၢ, တၢ်လီၢ်တတီၤဒုးတစှၤဘၣ်, တဲဝဲဒၣ်နကွၢ်န့ၣ်အိၣ်ညါသူဖးနီၤ. ဖဲန့ၣ်ဘျီန့ၣ် တဲဝဲဒၣ်ဖါထံဒုန့ၣ် ကွၢ်နီၣ်ဃါဃဲတၢ်လီၢ်တတီၤအံၤကန့ၣ်, အဝဲလဲၤဒီးလံ လဲၤဃုကွၢ်ဒီးလၢကစီၤပၤတၢ်လီၢ်တၢ်ကျဲအိၣ်တတီၤနၤဧၢ, တဲဝဲဒၣ်တၢ်လီၢ်တတီၤန့ၣ်ဒုးပှၢ် ကစီၤပၤပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် ဘၣ်ခိးဝဲဒၣ်ဒီဒူၣ်န့ၣ်, ပှၤခိးညါတစှၤဘၣ်နီၤ ဖဲတၢ်လီၢ်တတီၤန့ၣ်ဒုး, ဖဲန့ၣ်ဘျီန့ၣ်နီၤ, တၢ်တဲဖါထံဒုန့ၣ် အဝဲန့ၣ်လဲၤကွၢ်တၢ်ကယီကယီနီၤ, ကွၢ်တၢ်ကယီကယီလၢပှၤမဲာ်တလ့ၣ်န့ၣ်, ဘီၣ်ဝဲဒၣ်ကစီၤပၤမုၢ်နုာ်အပျဲၢ်ဖိကိးဘိရၤပြၣ် ဖဲန့ၣ်အဝဲကၤထီၣ်ဝဲဒၣ်ကစီၤပၤမုၢ်နုာ်အပျဲၢ်ဖိဆ့ကူဆ့ကၤနၤဧၢ, တဲဝဲဖါထံဒုန့ၣ်, အဝဲကၤထီၣ်ဝဲ, အဝဲကစီၤပၤမုၢ်နုာ်အပျဲၢ်ဖိရၤန့ၣ် အကူကၤလီၤဒီး အဝဲလဲၤဝဲနုာ်ဝဲဒၣ်လၢပှၤသဝီကျါန့ၣ်, လဲၤလီၤလီၤဒုးပှၢ်ထံၣ်ပာ်သ့ဝဲဒၣ်လၢတဲဝဲ နီၢ်ပၤမုၣ်တရၢၢ်န့ၣ် ဒိၣ်ပိာ်မုၣ်ဂ့ၤဒၣ်ဒုးနီၤနီၤ, ကွၢ်စးထီၣ်လၢအခိၣ်တုၤလၢအခီၣ်န့ၣ်နီၤ, ပှၢ်အိၣ်ညါဘျ့စရီ ကနၣ်ကပၢလၢကုာ်ကုာ်န့ၣ်နီၤ, ကွၢ်ဖးညါန့ၣ်နီၤ တဂၤဂ့ၤ တဂၤဂ့ၤနီၤ, တၢ်တဲဝဲဒၣ်လၢကစီၤပၤအမါသ့ၣ်တဖၣ်န့ၣ်လီၤနီၤ. ဘၣ်ဆၣ်သနာ်က့လၢအကျါတဂၤန့ၣ် တဲဝဲဒၣ် ဒိၣ်ပိာ်မုၣ်ဒီးအဂ့ၤတခါန့ၣ် အဂ့ၤလီၤဆီတကဲးနီၤ, ဒီးမ့ၢ်ဝဲဒၣ်ပှၤပိာ်မုၣ်လၢအညါဘီၣ်ကတၢၢ်ဒီးဒိၣ်ပိာ်မုၣ်ဂ့ၤကတၢၢ်တဂၤန့ၣ်လီၤ တဲဝဲဒၣ်. ဒီးမ့ၢ်ဘၣ်တဲဖဲန့ၣ်နီၤ, မ့ၢ်ဘၣ်လၢဖါထံဒုဒီးအဝဲန့ၣ် လဲၤကွၢ်တၢ်ဃဲဃဲန့ၣ်, ဖဲန့ၣ်ဘျီန့ၣ် ဖါထံဒုန့ၣ် အဝဲန့ၣ်သံကွၢ်ဘၣ်ဃးလၢ အဝဲကစီၤပၤမုၢ်နုာ်ရၢၢ်န့ၣ် အပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ်နၤဧၢ, ပှၢ်ဖါထံဒုန့ၣ် အဝဲသံကွၢ်တၢ်ကန့ၣ်ဆၢကတီၢ်နီၤ, ပှၤသုးဖိသ့ၣ်တဖၣ်န့ၣ် ပျံၤတၢ် ပှၤသုးဖိဖဲတဂၤဃီလၢအဝဲ ဖါထံဒုသံကွၢ်တၢ်တဂၤန့ၣ်နီၤ, ပျံၤတၢ်တပှၢ်တၢၢ်န့ၣ် စံးဆၢတဘူၣ်ဘၣ်နီၤ. ဖဲဘျီဒုး ပှၢ်ဖါထံဒုတသံကွၢ်တဆဲးသံကွၢ်တၢ်လၢၤဘၣ်နီၤ, ကွၢ်တၢ်ဃဲဃဲဖဲန့ၣ်ဆၢကတီၢ်န့ၣ် တဲဝဲဒၣ်လၢ နီၢ်ပၤမုၣ်တဂၤန့ၣ် ဟဲလီၤလံနၤဧၢ, နီၢ်ပၤမုၣ်လၢနီၢ်ပၤမုၣ်ဝံနါတဂၤန့ၣ် ဟဲလီၤညါတပျၢ်ဃီန့ၣ်နီၤ, ဟဲလီၤနီၤကွၢ်ဖျါညါလၢ ဒိၣ်ပိာ်မုၣ်ညါကပၢၢ်လၢကကၢလီၤနီၤ, ဘၣ်ဆၣ်သနာ်က့တကၠိဖိ ဟဲလၢအပျဲၢ်မုၣ်သ့ၣ်တဖၣ်န့ၣ် အကျါဝံၤန့ၣ် တကၠိဖိန့ၣ်နီၤ, နီၤကွၢ်န့ၣ် မဲာ်သၣ်ချံသ့ၣ်တဖၣ်န့ၣ် တမ့ၢ်ဖျါဂၢၢ်လၢၤဘၣ်နီၤ, မဲာ်သၣ်ချံသ့ၣ်တဖၣ်န့ၣ် ဟိးရ့ဟိးရးနၤဧၢ, တကးဒံးဘၣ်န့ၣ် တကၠိဖိန့ၣ်နီၤ, နီၢ်ပၤမုၣ်လၢတၢ်နါမုၣ်ပှၢ်တဂၤန့ၣ်နီၤ, အဝဲန့ၣ်မၢဒၣ်ပျဲၢ်မုၣ်သ့ၣ်တဖၣ်န့ၣ်လၢ ကလဲၤမူၤဃီၤဒၣ်ပှၤသုးဖိပှၤပိာ်ခွါသ့ၣ်တဖၣ်န့ၣ်နၤဧၢ, မူၤဒီးအပျဲၢ်မုၣ်အဂၤ 20 ယါန့ၣ်ဒီး ကဘၣ်မူၤဃီၤဝဲဒၣ်ပှၤပိာ်ခွါအဂၤ 20 န့ၣ်, ဖဲန့ၣ်အကျါန့ၣ်န့ၣ် ပၣ်ဃုာ်ဝဲဒၣ်ဒီးဖါထံဒုနၤဧၢ, ဖဲန့ၣ်ဘျီဒုး ပှၢ်ဖါထံဒုတဘျီညါဒုး ပှၤဟဲမူၤဃီၤဒုးတၢ် လၢနကျးတၢ်မ့ၢ်ဘၣ်တဲတၢ်ဟဲဃီၤလီၤဘ့ၣ်ဆ့ဒၢလီၤဒီး ဖျါညါတဂၤဂ့ၤတဂၤဂ့ၤ, ဖဲန့ၣ်ပှၢ်ဖါထံဒုဒုး ဒွးဒုးမ့ၢ်ဘၣ်ကျဲၤဒုးကျဲၤလီၤနၤဧၢ လၢသးပူၤဒုး, ဒ်လဲၣ်ဒ်လဲၣ်ဒုးမ့ၢ်ဘၣ်ကျဲၤဒုးကျဲၤလီၤနီၤ. ဖါထံဒုန့ၣ် တသ့ၣ်ညါဝဲဒၣ်လၢပှၤဒူၣ်န့ၣ် မ့ၢ်ပှၤဝံပှၤနါဒံးဘၣ်, ဘၣ်ဆၣ်သနာ်က့န့ၣ် လၢသးပူၤဒုး လၢအသံကွၢ်တၢ်ဖဲမုၢ်ကၢတထံၣ်န့ၣ်နီၤ တုၤဒၣ်လၢတၢ်ရၤန့ၣ် စံးဆၢတဘူၣ်ဘၣ်ဘျီန့ၣ် အဝဲန့ၣ်ယီၢ်အသးအံၤနၤဧၢ တဘျီန့ၣ်, တကးဒံးဘၣ်န့ၣ် အဝဲတိၢ်နီၣ်ဃါဃဲနီၤ. ဖဲဘျီဒုးအဝဲန့ၣ် တၢ်တဲဝဲဒၣ်လၢဖါထံဒုန့ၣ် ပှၢ် ကစီၤပၤနီၢ်ပၤမုၣ်ဝံနါတဂၤန့ၣ် အပျဲၢ်မုၣ်တဂၤန့ၣ်နီၤ, အဝဲဟဲတွံၢ်ဃီၤဒ် လဲၤတွံၢ်ဃီၤလၢခါပူၤနၤဧၢနီၤ, လဲၤတွံၢ်ဃီၤလၢခါနၢၣ်ပူၤဘျီန့ၣ် ပှၢ်တၢ်မၢတၢ်ဘ့ၣ်လီၤကူကၤနၤဧၢဖဲန့ၣ်, ပှၢ်ဖါထံဒုဒုးဘ့ၣ်လီၤယံလီၤနၤဧၢ လၢကျီလၢကျါ ဘၣ်ဆၣ်သနာ်က့နီၤ လၢအစုဒ့လိၤဒုး နးဖးထီတဘ့ၣ်န့ၣ် လၢပာ်ဃာ်ဝဲဒၣ်ဒီးအစုဒ့ၣ်ဘိဘိဒီးနးဖးထီတဘ့ၣ်န့ၣ်လီၤနီၤ. တမၤဝဲကၠီၤစုယံၤယံၤဘၣ်နၤ, မၤဝဲဒၣ်ဖဲအကပၤတီတီနးဖးထီတဘ့ၣ်န့ၣ် ဖီၣ်ဝဲတုၤဒီးဖီၣ်ဝဲချုးယါလီၤနီၤ. ဖဲန့ၣ်ဒုးမုၢ်နၤထီၣ်လံဧါ, မုၢ်နၤထီၣ်လံဧါနီၤ. ပှၢ်ဖဲန့ၣ်န့ၣ် တဲဝဲဒၣ် နီၢ်ပၤမုၣ်အပျဲၢ်မုၣ်တဂၤန့ၣ် ထီၣ်ဒိးဝဲဒၣ်အခိၣ်လံနၤဧၢ တဲဝဲဒၣ်, ဖါထံဒုဒုး ပှၢ်ဘၣ်တခွ့ထီၣ်လၢအခိၣ်ဘျီဒုး အဝဲနနပှၢ် နံၤဝဲပျီဒီးသူၣ်ခုသးခုနၤဧၢ. ဘၣ်ဆၣ်နာ်က့နၤ သးဝဲဒုးဝဲဒုးမၤတဂ့ၤ, ဒီဒုးအိၣ်ဘူးဒီးယၤဒုး ဘၣ်ဖီၣ်နကပၤဒုးယဖီၣ်အံၤလီၤနၤ. ဒီးဖဲန့ၣ်ဘျီန့ၣ် တၢ်တဲဝဲဒၣ်လၢ တဲဝဲ တၢ်နါမုၣ်ပှၢ်အပျဲၢ်မုၣ်တဂၤန့ၣ် ထီၣ်ဝဲဒၣ်လၢ ကစီၤပၤဖိခွါဖါထံဒုအခိၣ်ဘျီန့ၣ် ဖူလဲၤဖူသူနၤဧၢ, လၢကျီလၢကျါဒုး မၤဟိမၤလဲၤထီၣ်သးလံနီၤ. ဖဲန့ၣ်ဒုးမ့ၢ်ဘၣ်တဲန့ၣ်နီၤ, ဖါထံဒုဒုး ပလီၢ်သးဂ့ၤတၢၢ်လီၤနၤဧၢ, ဝဲဒုး နကကနါထီၣ်ဆံးလဲၣ် နကလီၤဆီထီၣ်ဆံးလဲၣ်န့ၣ်, ဖဲန့ၣ်န့ၣ်နီၤ, တၢ်တဲလၢဖါထံဒုန့ၣ်နီၤ, အဝဲတကၠိၢ်ဖိန့ၣ်ဒုး ကနၣ်ဝဲဒၣ်လၢတၢ်ပိာ်မုၣ်တဂၤန့ၣ် အဖဲအထးခိၣ်အမဲန့ၣ်နီၤ အ့ၣ်ဃံၤတၢ်သီၣ်ကြဲး ကြဲးထံကီၢ်န့ၣ် ဖါထံဒုကျ့ၣ်ထီၣ်ထံကီၢ်န့ၣ် ဝ့ၢ် မဲလီၤစဲးလံနၤဧၢ, ဝဲဒုး လၢမဲလီၤစဲးန့ၣ် ဖါထံဒုဒုး ဖူလဲၤဝဲခံခိၣ်ဃဲဃဲ, လၢဖူလဲၤဝဲဃဲဃဲ တၢ်ဒုးန့ၣ် တၢ်မုၣ်တဂၤန့ၣ်နီၤ မဲလီၤစဲး ကဲထီၣ်လၢတၢ်နါမုၣ်မဲလီၤစဲးဖးထီ မဲသၣ်ချံအိၣ်ညါသူယုၢ်ကနၤန့ၣ်, ဖဲန့ၣ်ဒုး ဖါထံဒုန့ၣ်နီၤ ဖီၣ်ထီၣ်ညါနးတဘ့ၣ်န့ၣ် လၢဖီၣ်ထီၣ်နးတဘ့ၣ်န့ၣ် တဲဝဲဒၣ်ဖါထံဒုဖီၣ်ညါဝဲဒၣ်တၢ်နါမုၣ်ပှၢ် တၢ်နါမုၣ်တဂၤန့ၣ် အကပၤတဒီန့ၣ် ကၠီကၠီ ကျီညါဝဲန့ၣ် တဲဝဲတၢ်နါမုၣ်တဂၤန့ၣ်သံတိၢ်နီၤ. တုၤမ့ၢ်လၢတၢ်နါမုၣ်တဂၤန့ၣ်သံဘျီန့ၣ်နီၤ, ပှၢ်မ့ၢ်ဖါထံဒုဒုးကူထီၣ်ကၤထီၣ်က့ၤချ့ရံနၤဧၢ, သံထီ တၢ်တခါဒုးတမ့ၢ်တၢ်ဂ့ၤလၢၤဘၣ်နၤဧၢ, တၢ်တခါဒုး တမ့ၢ်တၢ်ဂ့ၤတၢ်ဝါဘၣ်နၤဧၢ, လၢတၢ်ပှၤကအီၣ်ပှၤယါမၠိဧါဒီးတၢ်အံၤ, တကၠိၢ်ဖိန့ၣ်နီၤ, ဖဲန့ၣ်ဒုးဖါထံဒုန့ၣ် တုၤမ့ၢ်လၢအဝဲမၤသံဝဲဒၣ်တၢ်နါမုၣ်ပှၢ်န့ၣ်ဝံၤဘျီန့ၣ် အဝဲန့ၣ် အိးထီၣ်တြဲၤကယီကယီကွၢ်စူၣ်တၢ်နီၤ, လၢကွၢ်စူၣ်တၢ်တထံၣ်ပှၤကညီနီတဂၤဘၣ်ဆၢကတီၢ်န့ၣ် ဖါထံဒုကတၢၢ်လီၤဒ်န့ၣ် ကဒၢပ့ၤတဲဝဲဒၣ် တဲဝဲဒၣ်မ့မ့ၢ်လၢအဂၤကျါထီၣ်န့ၣ်န့ၣ်နီၤ, ပှၢ်ကိးဒံနီၢ်ဂၤဒဲးန့ၣ် တဲဝဲဒၣ်တၢ်နါမုၣ်ပှၢ်ဒီးတၢ်နါမုၣ်တဖှဲးန့ၣ် အီၣ်တိၢ်အီၣ်ကလီလၢကိးဂၤဒဲးလီၤနီၤ. ဒီးဖဲန့ၣ်န့ၣ် မ့ၢ်ဘၣ်တဲန့ၣ်နီၤ, တၢ်တဲဝဲဒၣ်လၢဖါထံဒုလဲၤအိၣ်ဖဲန့ၣ် ယံာ်ထီၣ်ယံာ်ထီၣ်လီၤ ဖါထံဒုသ့ၣ်ညါတၢ်ဂ့ၢ်တၢ်ကျိၤတဆီတဆီတကးဒံးဘၣ်န့ၣ်, ကစီၤပၤတဂၤန့ၣ်နာ်က့နီၤ အီၣ်က့ၤဝဲဒၣ်ပျဲၢ်တနံၤတဂၤတနံၤတဂၤန့ၣ်လီၤ. ပှၢ်ယံာ်ထီၣ်ယံာ်ထီၣ်ဘျီဒုး ပှၢ်တၢ်တဲဝဲဒၣ်လၢကၠီဖီၣ်ဃဲလဲၤတုၤယံၤနၤဧၢ တဘျီညါန့ၣ်, ကၠီဖီၣ်ဃဲလဲၤတုၤလီၤဒုး လူၤဃုက့ၤဝဲဒၣ်ဖါထံဒုန့ၣ်, ဟးဃုဝဲဒၣ်ဒီနံၤဒီနံၤ ဟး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 လီၤဒုး တဲကၠီဖီၣ်ဃဲလဲၤတုၤလၢ တဲဝဲဒၣ်ကစီၤပၤအနူၢ်ပူၤစီၤပူၤမဲာ်ညါနၤဧၢ, လဲၤတုၤလၢကစီၤပၤနူၢ်ပူၤစီၤပူၤမဲာ်ညါဖဲန့ၣ်ဘျီဒီး တၢ်တဲဝဲဒၣ်လၢ တဲဝဲဒၣ်ကစီၤပၤပျဲၢ်ဖိန့ၣ် ထံၣ်ဝဲဒၣ်ဖိၣ်ဃဲနၤ, ထံၣ်ဝဲဒၣ်ဖိၣ်ဃဲလီၤဒီး ဟဲဃီၤဝဲဒၣ်ခံဂၤသၢဂၤန့ၣ် သံကွၢ်ဒၣ်ဖိၣ်ဃဲန့ၣ် တဲဝဲဒၣ် နကဟဲမၤဖဲလဲၣ် တဲဝဲဒၣ် နကလဲၤဖဲလဲၣ်, တၢ်လီၢ်တၢ်ကျဲဖဲန့ၣ် မ့ၢ်ဝဲဒၣ်ကစီၤပၤအနူၢ်ပူၤစီၤပူၤအဃိန့ၣ် နဟဲနုာ်တန့ၢ်ဘၣ်နဟူဧါ. ဖိၣ်ဃဲတဲအီၤဒီး ဒီး တၢ်ယယၤတဘၣ်ယဘၣ်မး အဃိန့ၣ် ယကွၢ်ဒၣ်ဟံၣ်တိၢ်ဖျါဖးဒိၣ်အဃိန့ၣ် ယဟဲကွၢ်ပျီၣ်ဒီးတၢ်ယၤလီၤနီၤ. ဖဲန့ၣ်န့ၣ် ကစီၤပၤပျဲၢ်ဖိအကျါတဂၤန့ၣ်ဒုး ဒွးတၢ်တဂၤဒုး တမ့ၢ်အိၣ်ဖဲတၢ်လီၢ်တၢ်ကျဲဖဲဘၣ်နၤ, မ့ၢ်အိၣ်ဖဲတၢ်လီၢ်တၢ်ကျဲဖဲဒုးန့ၣ်ဒုး ကဘၣ်သ့ၣ်ညါဝဲဒၣ်လၢကစီၤပၤခူဝ့ၢ်ဝဲသ့နၤ. ဖဲန့ၣ်တကၠိၢ်ဖိန့ၣ် ကစီၤပၤပျဲၢ်ဖိတဂၤန့ၣ် ဟဲတဲဘၣ်ဖိၣ်ဃဲန့ၣ် တဲဝဲဒၣ် စံၣ်နီၣ်စဲးတဂ့ၤ တဲဝဲဒၣ် နၤတဂၤန့ၣ် စံၣ်နီၣ်စဲးတဂ့ၤ နမ့ၢ်စံၣ်ဒုးနဘျးလီၤ တဲဝဲဒၣ် နမ့ၢ်စံၣ်ဒုးနသံ, အဃိန့ၣ်ဒုးစံၣ်နီၣ်စဲးတဂ့ၤ. ဝ့ၢ် ပှၤဖီၣ်တံၢ်ထီၣ်ဖိၣ်ဃဲလံနၤဧၢ တဘျီန့ၣ်, ဖဲပှၤဖီၣ်တံၢ်ထီၣ်ဖိၣ်ဃဲလီၤဒုး ဝ့ၢ် ကစီၤပၤပျဲၢ်ဒၣ်န့ၣ် ဟဲလီၤဒီဖှဲးနၤဧၢ ဖဲန့ၣ်, ကစီၤပၤဒၣ်န့ၣ် အပျဲၢ်ဟဲလီၤဒီဖှဲး ဖီၣ်ထီၣ်ဖိၣ်ဃဲလီၤဒုး တၢ်တဲဝဲဒၣ်လၢဖါထံဒုန့ၣ် အဝဲကဲဝဲဒၣ် အဝဲလဲၤထိၣ်ကဲထီၣ်လၢကစီၤပၤဖဲန့ၣ် အပျဲၢ်ဘျီဒီး ထံၣ်ဝဲဒၣ်ဖိၣ်ဃဲန့ၣ် ထံၣ်ဝဲဒၣ်ဖိၣ်ဃဲလီၤဒီး အဝဲန့ၣ် မ့ၢ်ဘၣ်တဲန့ၣ် ဟဲလူၤပိာ်ကၠိဝဲဒၣ်ဖိၣ်ဃဲဘိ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 လီၤနီၤ. ပှၤဒုးအီၣ်ဖိၣ်ဃဲမ့ၤ ပှၤဒုးအီၣ်ဖိၣ်ဃဲမ့ၤ ပှၤဒုးအီၣ်ဖိၣ်ဃဲထံယံၤနၤဧၢ လၢကျီလၢကျါန့ၣ်, ဖဲန့ၣ်ဒုးဖါထံဒုန့ၣ် ကွၢ်ဖိၣ်ဃဲတဘျီတဘျီ ဖိၣ်ဃဲဒုး ကွၢ်တဘၣ်ဝဲဒၣ် ပှၤကူပှၤကၤသုးကူသုးကၤဒ်သိးသိးပြါအဃိန့ၣ်ဒုး ယၤတဘၣ်ဘၣ်နၤဧၢ. ဖဲလီၤန့ၣ် တၢ်တဲလၢဖါထံဒုန့ၣ် အီၣ်မ့ၤလၢပှၤတဲပှၤသုးဖိအီၣ်မ့ၤအကျါန့ၣ်လီၤ. ဖဲန့ၣ်ဒုးကၠီဖိၣ်ဃဲအီၣ်မ့ၤဃဲဃဲ, ဖါထံဒုဟဲဃီၤ ခွဲးတရိဝဲဒၣ်ကၠီဖိၣ်ဃဲထး, ဖိၣ်ဃဲကွၢ်ထံလံနၤဧၢတဘျီန့ၣ်, ကွၢ်ကွၢ်ဧၢဒီး ပှၤတဂၤတမ့ၢ်ပှၤဂုၤပှၤဂၤမ့ၢ်, ကစီၤပၤဖိခွါဖါထံဒုလီၤမ့ၢ်ပှၤအံၤ, ဖါထံဒုဘံၣ်ဆံးမဲာ်ကြံးကြံးကြံးနၤ အဲလဲၣ် ဖိၣ်ဃဲနၤအံၤဒုး အီၣ်တၢ်ဝံၣ်ထီၣ်တစဲးနၤဧၢတဘျီညါအံၤ. ဖဲန့ၣ်န့ၣ်နီၤ တၢ်တနၤညါန့ၣ်န့ၣ် တၢ်တဲဝဲဒၣ်လၢကစီၤပၤန့ၣ် မၢဝဲဒၣ်ပှၤလဲၤမူၤထီၣ်ဝဲဒၣ်ဖိၣ်ဃဲလၢအအိၣ်န့ၣ်လီၤနီၤ. တုၤမ့ၢ်လၢပှၤလဲၤမူၤထီၣ်ဝဲဒၣ်ဖိၣ်ဃဲလၢကစီၤပၤအိၣ်လီၤန့ၣ် ကစီၤပၤတဲဝဲဒၣ် နၤအံၤန့ၣ် တဲဝဲဒၣ် နအိၣ်တၢ်လီၢ်တၢ်ကျဲဖဲလဲၣ်. ဖိၣ်ဃဲဒုးတဲအီၤလၢ ယအိၣ်လၢကသဝီလၢကစၢၢ်ကပၤလၢသဝီဖဲန့ၣ်န့ၣ် တဲဝဲဒၣ်, ဒီးယတဟဲဘၣ်ဖဲတၢ်လီၢ်တၢ်ကျဲဖဲနီတဘျီယဘၣ်, ယဟဲမံလၢကျဲတသီကျဲညါအဃိန့ၣ်, ဒီးယဟဲတုၤဒီးသ့ၣ်ညါသ့ၣ်ခိးဒၣ်ယဘၣ်နၤ, ဖဲန့ၣ်ဘျီဒီး မ့ၢ်ဘၣ်တဲကစီၤပၤတဂၤန့ၣ် တဲအီၤဒ်အံၤနၤဧၢ အံၤ, နၤအံၤန့ၣ် နကဘၣ်ကဲထီၣ်ယပျဲၢ်တဲဝဲဒၣ်, နမ့ၢ်တကဲထီၣ်ယပျဲၢ်ဘၣ်ဒီး, တနၤဒီးယပျဲၢ်မူနၤလၢၤဘၣ်နၤ. ဖိၣ်ဃဲတဲအီၤ ယကကဲထီၣ်ဒၣ်ဝဲနပျဲၢ်တဲဝဲဒၣ် ဒ်လဲၣ်ဒ်လဲၣ်န့ၣ် ယကကဲထီၣ်ဒၣ်ဝဲနပျဲၢ်နၤ. ဖဲဒုးဒုးမ့ၢ်ဘၣ်တဲလၢဖါထံဒုးဒုးကွၢ်တၢ်လၢတၢ်ကပၤန့ၣ်ဒုး, ကျၢၤကျါလီၤခိၣ်မဲာ်မဲာ်နၤ. ဖဲန့ၣ်ဖိၣ်ဃဲန့ၣ် ကဲထီၣ်ကစီၤပၤပျဲၢ်လံနၤဧၢ, ဖဲန့ၣ် ကစီၤပၤမုၢ်နုာ်ပျဲၢ်နၤဧၢ. ဘျီန့ၣ်ကစီၤပၤတဂၤန့ၣ်တဲအီၤဒ်အံၤနၤ, သုဝဲသ့ၣ်တဖၣ်အံၤနီၤ, ဖဲလၢသုအိၣ်ဖဲယဖှဲးသ့ၣ်တဖၣ်အံၤအကျါန့ၣ်, သုဝဲသ့ၣ်တဖၣ်ဒုးသုကဘၣ်မၤကဆီတၢ်နီၤ, သုကဘၣ်ထိးကဆီမၤကဆီ သုကဘၣ်တ့ၢ်အီၣ်ဖီတၢ်သ့ၣ်တဖၣ်ကိးဒံနီၢ်ဂၤဒဲးလီၤတဲဝဲဒၣ်. အဝဲသ့ၣ်တဖၣ်န့ၣ်နီၤ ဖဲန့ၣ်ဒုးကၠီဖိၣ်ဃဲန့ၣ်ဒုး, ထိးကဆီမၤကဆီတၢ်နီၤ, မ့ၢ်လဲၤထိးကဆီမၤကဆီတၢ်လၢတၢ်အီၣ်မ့ၤလီၢ်တၢ်လီၢ်တၢ်ကျဲဖဲန့ၣ်န့ၣ် တၢ်နၢအုၣ်ယၤန့ၣ် တဲဝဲဒၣ်. တၢ်နၢအုၣ်တခါန့ၣ်ဒုး နၢအုၣ်တကဲနၢအုၣ်တကီလၢၤဘၣ်နၤ. ဖဲန့ၣ်ဘၣ်တနံၤနၤဧၢ, ကၠီဖိၣ်ဃဲန့ၣ်ဒုးဒီးဖါထံဒုန့ၣ်, တဲလိာ်သးတၢ်ခံဂၤန့ၣ် နံၣ်နူနံၣ်နူနၤ. ဖါထံဒုတဲအီၤဒ်အံၤနၤ, ခွါဖိၣ်ဃဲဧၢ တဲဝဲဒၣ်, တလိၣ်ဟးနာ်အီၣ်ကြီပှၤညီရံၤအီၤ တၢ်လီၢ်တတီၤအံၤဒုး တမ့ၢ်တၢ်ယိယိဘၣ်နၤ ကၠီတဲ. အဝဲဒုး, ပှၤ, တၢ်ပိာ်မုၣ်အိၣ်တဖှဲးန့ၣ်ဒုး ဒီဖှဲးနၤ, ဒိၣ်ပိာ်မုၣ်ဂ့ၤလဲၤလဲၤလီၤ ကစီၤပၤအမါ, အမါမုၣ်ပှၢ်တဂၤန့ၣ် ကွၢ်တၢ်တဂၤန့ၣ်ဒုး ဒိၣ်ပိာ်မုၣ်ဂ့ၤတၢ်နၤ, နဒုးနဘၣ်နာ်အီၣ်ခဲလၢာ်ရံၤအီၤ ပှၤတဖၣ်န့ၣ်ဒုး, ကူၣ်ကကူၣ်နၤ တဲဝဲဒၣ်, ပှၤတဖၣ်ဒုး ပှၤတညီဘၣ်နၤ ကူၣ်အီၣ်ပှၤကူပှၤကညီဒုး ကူၣ်အီၣ်တၢ်ဒုးလီၤတံၢ်တဲဝဲဒၣ်. အဃိန့ၣ်ဒုး တလိၣ်နစးဘၣ် နစးကလံၤကလံၤဒုး နဘျးလီၤနၤ. ဖဲန့ၣ်ဘျီဒီး မ့ၢ်ဘၣ်တဲဖိၣ်ဃဲဒုး တုၤမ့ၢ်လၢဖါထံဒုတဲဃါဘျီဒီး အဝဲန့ၣ်ကတိၢ်နီၣ်ဃါဃဲ, ဘၣ်နံၤန့ၣ် ဖိၣ်ဃဲန့ၣ် သ့ဃၢၤကပၢၤရၤလီၤနၤဧၢ. သ့ဃၢၤကပၢၤဃဲဃဲဘျီန့ၣ် ဖိၣ်ဃဲန့ၣ် ကွၢ်ကၠူလၢတၢ်ကပၤန့ၣ် ထံၣ်ဝဲဒၣ် ပှၤပိာ်မုၣ်တဂၤနၤ. ထံၣ်တၢ်ပိာ်မုၣ်တဂၤ ဟးတဂၤ, ဟးတဂၤဒီးဒိၣ်ပိာ်မုၣ်, ဂ့ၤဒၣ်ဟးဒုး ဂ့ၤလီၤစဲးဂ့ၤလီၤကၠီညီနၤ တဲဝဲဒၣ်. နမ့ၢ်ကွၢ်ညီထံထံန့ၣ် ထံဘိလီၤကၠီဝဲဟးန့ၣ် ဒိၣ်ပိာ်မုၣ်ဂ့ၤဒၣ်ခါဒုး, ဂ့ၤဒၣ်န့ၣ် နတဲတသ့တဲတဘၣ်လၢၤဘၣ်နၤဧၢ. ဖဲန့ၣ်ဘျီဒုး ဖိၣ်ဃဲကွၢ်တဘျီ, ဖဲန့ၣ်တကၠိဖိန့ၣ် လၢဖိၣ်ဃဲထံၣ်ဝဲဒၣ်တၢ်မုၣ်နၤန့ၣ် ဝံၤအလီၢ်ခံန့ၣ်နီၤ, ဝံၤအလီၢ်ခံန့ၣ် ပှၤပိာ်မုၣ်ဟဲထီၣ်ဒီဖှဲးန့ၣ် ဂ့ၤလဲၤလဲၤနၤ. တကးဒံးဘၣ်တကၠိဖိန့ၣ် ကစီၤပၤန့ၣ် ဟဲက့ၤထီၣ်လံနီၤ. ဖဲန့ၣ်ဒုးဖိၣ်ဃဲထံၣ်ထီၣ်ကစီၤပၤန့ၣ် ဖိၣ်ဃဲထိးကပၢၤဒီးလံနၤ, သ့ကဆိးသ့ကဆီတၢ်မၤသ့တဘံၣ်လီခီမူနီၤနၤ. ဒီးဖဲဖိၣ်ဃဲလဲၤသ့ဃၢၤဒၣ်တၢ်လီၢ်ကပၤဖဲန့ၣ် တၢ်နၢအုၣ်တခါဒုး ပှၢ်ယံာ်ထီၣ်ယံာ်ထီၣ် ဖိၣ်ဃဲတူၢ်တန့ၢ်လၢၤဘၣ်နၤ. ဖိၣ်ဃဲဒွးဒုးကလဲၤကွၢ်ကၠူဝဲ တၢ်နၢအုၣ်တခါတဘၢဘၢညါနၤ. တနံၤဒီးယဟဲမၤပျီတၢ်ဖဲဒီးတၢ်နၢအုၣ် ခံနံၤဒီးယဟဲသ့ဃၢၤတၢ်ဖဲဒီးတၢ်နၢအုၣ်နၤ. တဲဒၣ်တၢ်တဘျီန့ၣ် ဖိၣ်ဃဲလဲၤသ့ဃၢၤကပၢၤနၤဧၢ, သ့ဃၢၤပှၢ်သူၣ်ဂဲၤဖးခူတဂၤလီၤ ဒ်သိးလၢသ့ကပၢၤသီၣ်န့ၣ်, တဘျီညါလီခီန့ၣ် သီၣ်ခရံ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 နၤ. ဖိၣ်ဃဲလဲၤအိးထီၣ်ဘၣ်တြဲၤကွၢ်ကၠူဒီး အ့ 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 သံထီဘီဧၢ, တဲဝဲဒၣ်ပှၤကၠိၣ်သ့ၣ်တဖၣ်န့ၣ်ဒုး ပှၤသံကၠိၣ်လဲၤလဲၤန့ၣ်, အိၣ်ညါတပူၤန့ၣ်နီၤ. ဖဲန့ၣ်ဘျီန့ၣ် တၢ်တဲလၢကၠီဖိၣ်ဃဲန့ၣ်, ပျံၤတၢ်လၢလံနၤဧၢ, လၢကျီလၢကျါဒုးတၢ်ဝီညါဒုး, ယကလဲၤကဘၣ်ဆံးလဲၣ် ကၠီဖိၣ်ဃဲဆိကမိၣ်လီၤနၤ. ဒီးတၢ်တဲဝဲဘၣ်တနံၤဒီးနၤ, ကၠီဖိၣ်ဃဲကွၢ်ကၠူလီၤတၢ်လၢတၢ်ကပၤန့ၣ် ထံၣ်ဝဲဒၣ်တၢ်ပိာ်မုၣ်တဂၤနၤ, ဒိၣ်ပိာ်မုၣ်ဂ့ၤလီၤဆီတကးဒံးဘၣ်န့ၣ်, အအိၣ်တဂၤလီၤဝဲဒၣ်န့ၣ်, မ့ၢ်လုၢ်ထံဒ့လုၢ်ထံတဂၤ မ့ၢ်လဲၤထီၣ်လဲၤလီၤဒ့လဲၤထီၣ်လဲၤလီၤတဂၤနၤ. ဘၣ်တနံၤန့ၣ် ဖိၣ်ဃဲဒုးဒွးလံ ဒ်လဲၣ်ဒ်လဲၣ်ဂ့ၤ, နပိာ်မုၣ်တဂၤဒ်ယကလဲၤတဲဒၣ်နၤတထံၣ်, နပၢ် မ့မ့ၢ်ဘၣ်ဖုးနပၢ်လၢကစီၤပၤမ့ၢ်မၤသံယၤဒီး, ယကသံဒၣ်ဝဲနၤ ယသံကဲလီၤနၤဧၢ. ဖဲန့ၣ်ကၠီဖိၣ်ဃဲန့ၣ် အဝဲလဲၤလီၤဃဲနၤ, လဲၤတၢ်နံၤညါန့ၣ် ထံၣ်ဝဲလၢကစီၤပၤဖိမုၣ်တဂၤန့ၣ် ဟဲလီၤကျီကျီကျီလီၤ. ကၠီဖိၣ်ဃဲလဲၤတဲဒ့မုၣ် နကလဲၤဖဲလဲၣ်နၤ. ကစီၤပၤဖိမုၣ်တဂၤန့ၣ် လီၤဂာ်လၢတဲဒၣ်ဒီးဖိၣ်ဃဲတဘူၣ်ဘၣ်နၤဧၢ, လီၤဂာ်လၢပျံၤတၢ်နီၤ. လီၤဂာ်လၢပျံၤတၢ်ဖုးတၢ်လီၤန့ၣ် ဖိၣ်ဃဲတဲအီၤ ဒ့မုၣ်တဘၣ်ပျံၤတၢ်တဂ့ၤနီၤ, တဘၣ်ပျံၤတၢ်တဂ့ၤ တဲဝဲဒၣ်ဒ့မုၣ်. ဖဲန့ၣ်ဘျီန့ၣ် ကစီၤပၤဖိမုၣ်တဂၤန့ၣ်တဲအီၤ, တဲဒၣ်, ကၠီဧၢ တဲဝဲဒၣ်, တဘၣ်ဟဲမၤဘူးယၤတဂ့ၤန့ၣ် ဟဲမၤဘူးယၤဒုး ခဲကၢဒုး တကၠိဖိန့ၣ်ဒုး နကလီၤမၢ်ဝံၤလီၤ. ကၠီဖိၣ်ဃဲတဲအီၤနၤ ဒ့မုၣ်, ဘၣ်ဃးလၢနကၠီအံၤဒုး လီၤမၢ်န့ၢ်ဝဲလဲၣ်နၤ, နကၠီတရၢၢ်အံၤဒုးဒၣ် တမ့ၢ်ပှၤကလီကလီဧါ, နကၠီရၢၢ်လီၤမၢ်တန့ၢ်ဘၣ် ဒ့မုၣ်နၢ်ဟူဧါ, မ့ၢ်တိၢ်ဒီးနကၠီန့ၣ် နမ့ၢ်လိၣ်ဘၣ်တၢ်မၤစၢၤန့ၣ် တဲအီၤနကၠီနီၤ, နကၠီကမၤစၢၤနၤဒ်တဲဝဲဒၣ်. တကၠိဖိလီၤန့ၣ်, တကၠိဖိလဲၣ်, ဖိၣ်ဃဲလၢဖိၣ်ဃဲ ဃၣ်အသးဖူတကၠိဖိနီၤ, တၢ်မုၣ်ဧါန့ၣ် ပီၣ်တလၢတစဲးလဲၣ်. တဲဝဲဒၣ်လီၢ်ခံန့ၣ် ဝ့ၢ်တၢ်နါမုၣ်ပှၢ်န့ၣ် တဖှဲးတပျဲၢ်မုၣ်တဖှဲးန့ၣ် ဟဲလီၤလံနၤဧၢ, အဂၤ 10 ဘျဲၣ်တဖှဲးန့ၣ် ဟဲလီၤညါဒီဖှဲးန့ၣ် ကွၢ်ညီနၤ, ဟဲလီၤဟဲလီၤဒီး တကၠိဖိကစီၤပၤဟဲလီၤဒီးလံနၤ, တဲဒၣ်သုဖီတ့ၢ်အီၣ်ဒၣ်တဝံၤတယၤနၤ, အဲၣ်ဒိးအီၣ်ဒၣ်လံနၤဧၢ. ပှၢ်ဖိၣ်ဃဲတဲဒုး ကစၢ်စီၤပၤဧၢ ဖီဒၣ်ဒုးမံလီၤလံနီၤ, အဃိန့ၣ်ဒုးအိၣ်လၢဘၣ်အီၣ်ဂ့ၤလီၤနၤ. ဖဲန့ၣ်ဒုးကစၢ်စီၤပၤဒုး တကၠိဖိန့ၣ် ပှၢ် ဖိၣ်ဃဲခွဲးလီၤန့ၢ်တၢ်အီၣ်တၢ်အီဝံၤနီၤ, ကစၢ်စီၤပၤန့ၣ် ကွၢ်ထံဖိၣ်ဃဲတဘျီတဘျီနီၤ. ဖဲန့ၣ်ဝံၤဘျီန့ၣ်နီၤ ကၠီဖိၣ်ဃဲတဲဝံကစၢ်စီၤပၤဧၢ အီၣ်တဲဒၣ် ယဖီတ့ၤအီၣ်ယနၤတၢ်လၢဝံၣ်ဝံၣ်ဆၢဆၢလီၤ အီၣ်ဟီ. ဖဲန့ၣ်တကၠိၢ်ဖိန့ၣ်နီၤ ဖိၣ်ဃဲက့ၤဃီၤဒီးလၢတၢ်ဟပၤန့ၣ် ကစီၤပၤလဲၤဃီၤလၢပှၤသ့ခွးလီၢ်နၤဧၢ လဲၤဃီၤလၢပှၤသ့ခွးလီၢ်ဖဲန့ၣ် ကစၢ်စီၤပၤန့ၣ် လဲၤဝၢ်လီၤတီတီဖဲတၢ်နၢအုၣ်လီၢ်န့ၣ် တဲဝဲဒၣ်ကစၢ်စီၤပၤန့ၣ် လဲၤအီၣ်ပှၤကညီနၤဧၢ, လဲၤအီၣ်ပှၤကညီတဘျီန့ၣ် အီၣ်ဝဲတဂၤနီၤ, ဟဲက့ၤထီၣ်န့ၣ် အထးခိၣ်စဲးဒီးတၢ်သွံၣ်တၢ်စီၤနၤဧၢ. ဖိၣ်ဃဲဒုးကွၢ်ကျ့ၣ်လၢအမဲာ်တိခံန့ၣ် ထံၣ်ဝဲဒၣ်ကစၢ်စီၤပၤတဂၤန့ၣ် ဒုးတၢ်လဲၤအီၣ်ပှၤကညီဖဲန့ၣ်လီၤဒီး, အဃိန့ၣ်ဒုးယဒွးဘၣ်လံ နၤအံၤဒုး လီၤတံၢ်တၢ်ဟီ. ဝါ နာ်က့ဒုး ဖိၣ်ဃဲဒုးသီတဘူၣ်ဘၣ်နၤဧၢ ဖဲန့ၣ် ဖဲန့ၣ် ဖိၣ်ဃဲလဲၤအိၣ်ယံာ်ထီၣ်ယံာ်ထီၣ်ဘျီန့ၣ်ယါနီၤ, တၢ်တဲဝဲဒၣ်လၢဖိၣ်ဃဲလဲၤအိၣ်ဖဲန့ၣ် ယံာ်ထီၣ်ယံာ်ထီၣ်ဘျီန့ၣ်နီၤ, ပှၢ်မ့ၢ်ဘၣ်တဲန့ၣ် ပှၤကစီၤပၤပှၤထီၣ်န့ၣ် လီၤစှၤလီၤစှၤနီၤ. ဖဲန့ၣ်ဒုးလီၤစှၤလီၤစှၤဘျီန့ၣ် ကၠီဖိၣ်ဃဲဒုးသ့ၣ်ညါလိာ်သးလံနီၤ, တယံာ်ဘၣ်ဒုးယၤဒုး တယံာ်ဘၣ်ဒုး ကစီၤပၤဒုးကကျဲၤယၤ မ့တမ့ၢ်ကစီၤပၤမါလၢတၢ်နါမုၣ်ပှၢ်နၤနာ်က့ဒုး ကကျဲၤယၤကအီၣ်ယၤဒုးလီၤတံၢ်လီၤနီၤ. ဖဲန့ၣ်ဒုးကၠီဖိၣ်ဃဲန့ၣ် ဘၣ်န့ၣ်တဲဘၣ်ဖါထံဒုန့ၣ် တဲဝဲခွါဧၢ စံၣ်ဆိနၤ တဲဝဲဒၣ်, ခွါဧၢ ခွါထံဒုန့ၣ်ဒၣ်ဒုးစံၣ်ဆိနၤနီၤ တဲဝဲဒၣ်, တချုးလၢယကစံၣ်လီၤတဘၣ်ဒုး ယဲဒုးယကကျဲၤပြူဒၣ်ဝံၤမး ယကစံၣ်လီၤ တဲဝဲဒၣ်. ဖါထံဒုဒီး နမ့ၢ်စံၣ်စံၣ်ဒ်သိးသိးလီၤ တဲဝဲဒၣ်, မ့ၢ်တီၢ်ပြူတီၢ်ပြူဒၣ်ဒ်သိးသိးသု တဲဝဲဒၣ်, နမ့ၢ်မၤအံၤဒုးမၤသ့ဝဲလဲၣ် ပအိၣ်က့ၤခံဂၤလီၤဒီး, အဃိန့ၣ်ဒုး ပဟဲခံဂၤဒီး ပကဘၣ်ထီဒါက့ၤသု တဲဝဲဒၣ်. ဖဲန့ၣ်ဘျီန့ၣ်နီၤ ဖါထံဒုန့ၣ် တဲဘၣ်ဖိၣ်ဃဲန့ၣ် မ့ၢ်ကန့ၣ်န့ၣ် ပမၤဆိန့ၣ် ပကလဲၤကျဲၤဆိဝဲဆိလၢ ယဲ လီၤကတၢ်ဝံနါဒိၣ်န့ၣ် အိၣ်ဖဲတၢ်ပူၤဖဲန့ၣ်ဒီဖှဲးနၤ, အိၣ်ဖဲတၢ်ပူၤဖဲန့ၣ်ဒီဖှဲးလီၤန့ၣ် တလိၣ်ဘၣ်ပမၤသံဘၣ်ညီညီလီၤ အတြဲၤပ့ၤဖီပ့ၤလီၤ. တနံၤမးန့ၣ် ပှၤလဲၤအီန့ၢ်အတြဲၤတဘျီ, တနံၤမးပှၤလဲၤအီန့ၢ်အတြဲၤတဘျီလီၤ. ပှၤပ့ၤအတြဲၤန့ၣ် စံးစံးလီၤ တဲဝဲဒၣ်. အဃိန့ၣ် ပကလဲၤကူၣ် ပကလဲၤမၤသံဆိလၢ အဝဲလီၤကတၢ်ဝံနါဒိၣ်န့ၣ် တဲဝဲဒၣ်. ဝဲလီၤဒီးဖိၣ်ဃဲတဲအီၤဒီး မ့ၢ်ကန့ၣ်ဒီး ပကမၤဒ်လဲၣ် ဆိကမိၣ်ထီၣ်ထံၣ် တဲဝဲဒၣ်. ဖဲန့ၣ်နီၤ ကၠီဖိၣ်ဃဲန့ၣ်ဒုး ဒီးဖါထံဒုန့ၣ် ဆိကမိၣ်လံနၤ ဖီအီၣ်တ့ၤအီၣ်ဒၣ်ဖဲန့ၣ် တကးဒံးဘၣ်နာ်က့ ပှၢ်သိချါအီၤယံၤနၤဧၢ, သိချါလၢပှၤဒွဲၣ်မ့ၣ်အူဒၢသိချါလၢန့ၣ်အိၣ်ယံၤနၤဧၢ. ဖဲန့ၣ်ဘျီဒီးန့ၣ် တၢ်ကၠီဖိၣ်ဃဲန့ၣ် မ့ၢ်ဘၣ်က့ၤဆၢထၢၣ်ဖီဒၣ်ဂီၤခီဂီၤခီန့ၣ် အဝဲဘၣ်က့ၤဒွဲၣ်ကဲၤထီၣ်သိ ဘၣ်ဒွဲၣ်ထီၣ်မ့ၣ်အူဒၢသ့ၣ်ယါန့ၣ်မး. ဖဲကၠီဖိၣ်ဃဲန့ၣ် ဘိဃာ်န့ၢ်သိသ့ၣ်တဖၣ်န့ၣ် တနံၤတကဲး တနံၤတကဲး ဘိဟုၣ်ဃာ်ဝဲတကဲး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 ဘျီန့ၣ် ဘၣ်တနံၤန့ၣ်နီၤ တၢ်တဲဝဲဒၣ်တၢ်နံၤယါန့ၣ်ဒုး ပှၢ်ဘၣ်ဝဲဒၣ်လၢကစၢ်စီၤပၤန့ၣ် အဝဲသ့ၣ်အကျီအကျါနာ်က့ဒုး ကမၤဘူၣ်မၤပှဲၤယၤသုနီၤ. ပှၢ်ထံဖိကီၢ်ဖိဒုး ပှၤဟဲဒီဒူၣ်နာ်က့န့ၣ်နီၤ မ့ၢ်ဘၣ်တဲန့ၣ် ပှၤဟဲဒီဒူၣ်ဒုးဒီဒူၣ်ဘၣ်ဆၣ်နာ်က့ ထံဖိကီၢ်ဖိန့ၣ် ပှၤနီၣ်ဂံၢ်ဒ်သိးလၢကဘၣ်အိၣ်အမျးကယၤတကယၤန့ၣ်နီၤ တအိၣ်ယါန့ၣ်လၢၤဘၣ်နီၤ. ပှၤအိၣ်ဒီးပှၤအမျးကယၤ 40 50 ပှၤဟဲယါန့ၣ် ဒ်သိးပှၤကဟဲတအါလၢၤဘၣ်နီၤ. တကးဒံးဘၣ်သုးမုၢ်သံၣ်ဘိန့ၣ်လီၤစှၤလီၤစှၤနီၤ. အဃိန့ၣ်တၢ်နံၤယါန့ၣ် ပှၢ်ဖဲန့ၣ်ဒုးကၠီဖိၣ်ဃဲနၤဧၢ, ဒီးဖါထံဒုခံဂၤန့ၣ် တဲလိာ်သးလံ, ကစီၤပၤမၤဘူၣ်မၤပှဲၤတၢ်တနံၤညါဒုး ပကဝၢ်လီၤထံၣ်တဲဝဲဒၣ်, ပကလဲၤမၤသံဆိလၢအဝဲလီၤကတၢ်ဝံနါဒူၣ်န့ၣ်. ဖဲန့ၣ်ခံဂၤန့ၣ် ဘၣ်ဂီၢ်လံဧါ, ဘၣ်ဂီၢ်လံဧါလၢကစီၤပၤသ့ၣ်ဒီးခ့ပှၤသ့ၣ်တဖၣ်န့ၣ် မၤဘူၣ်မၤပှဲၤ မၤတၢ်ပြၢမၤဘူၣ်မၤပှဲၤဒၣ်ဖဲန့ၣ်နီၤ. ဖဲန့ၣ်ဘျီဒုး မ့ၢ်ဘၣ်တဲ ဖါထံဒုန့ၣ် လူနုာ်ညါဝဲဒၣ်ယံၤနၤဆံးဧါ သိသ့ၣ်တဖၣ် သိဒွဲၣ်လၢပှၤဒွဲၣ်ကဲၤဒၣ်န့ၣ်မး, ပှၤလူနုာ်ညါဖဲလၢ အဝဲလီၤကတၢ်အိၣ်တၢ်လီၢ်န့ၣ် ဒီးလူလီၤညါသိလဲၤလူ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 ဘျီန့ၣ်နီၤ. ဖဲန့ၣ်ဒုးတဲဝဲဒၣ်ကၠီဖိၣ်ဃဲန့ၣ် ဘ့ၣ်လီၤဆ့ကၤတဘ့ၣ်သွါကနၤ, ဘ့ၣ်လီၤဆ့ကၤနီၤ, လူလီၤဒီးသိန့ၣ် ဒွဲၣ်ကဲၤလီၤဆွံနုာ်ဝဲဒၣ်ဖဲ လီၤကတၢ်အိၣ်တၢ်လီၢ်ပူၤဝဲန့ၣ် အပ့ၤတံၢ်ဝဲဒၣ်ခံဘၣ်ဘၣ် ပ့ၤတံၢ်ဝဲတြဲၤဘၣ်ဘၣ်န့ၣ်. ဖဲန့ၣ်ဘျီန့ၣ်ယါနီၤ လီၤကတၢ်ဒူၣ်န့ၣ်ဒုးတၢ်တုၤမ့ၢ်လၢပှၤဒွဲၣ်အူထီၣ်မးနီၤ အူထီၣ်ကဲၤထီၣ် စံၣ်ဝဲတဘၣ်နီတဘျီ တဲဝဲဒၣ် အတြဲၤအဖီဒီးတအိးထီၣ်သးဘၣ်လီၤဒီး မ့ၢ်ဘၣ်တဲန့ၣ်နီၤ ဘၣ်ဃးလၢ လီၤကတၢ်ဝံနါဒူၣ်ဒူၣ်န့ၣ် သံဝဲဒၣ်ဖဲန့ၣ်ခဲလၢာ်န့ၣ်လီၤနီၤ. တုၤမ့ၢ်လၢလီၤကတၢ်တဒူၣ်န့ၣ်သံဘျီန့ၣ်ယါနီၤ တၢ်တဲဝဲဒၣ်လၢ ကစီၤပၤမါလၢတၢ်နါမုၣ်ပှၢ်တဂၤန့ၣ် ပှၤတၢ်တဲဝဲဒၣ်အဝဲဒၣ်ကဲဝဲဒၣ်လီၤကတၢ်တၢ်နါခိၣ်မုၣ်ပှၢ်နၤဧၢ, အဃိန့ၣ်ဒုးပှၤတိၢ်ဝဲတန့ၢ်လၢၤဘၣ်နၤ, သူၣ်ကိၢ်အူသးကိၢ်ကဲၤကိးပှၤသူထီၣ်ပသ့လၢပှၤကျါန့ၣ်, ဖဲန့ၣ်န့ၣ်နီၤ တၢ်နါမုၣ်ပှၢ်န့ၣ် ပှၤကၢထီၣ်ခံဟဲက့ၤစံၣ်ဝဲဒၣ်လၢနူၢ်ပူၤစီၤပူၤန့ၣ် ဟဲက့ၤစံၣ်နီၤ, ဟဲက့ၤစံၣ်ဒီးပျဲၢ်မုၣ်လၢအဝံနါဒူၣ်န့ၣ် ပိာ်ထီၣ်ခံပြးနၤဧၢ, ပှၤကစၢ်စီၤပၤန့ၣ်ဆိကမိၣ်တၢ်ကီလံနၤ တဘျီညါဒီးတၢ်နံၤညါဒီး ယမါတဂၤဒီးလီၤဆီလံနၤ. ဖဲန့ၣ်ဘျီန့ၣ်နီၤ တၢ်တဲလၢကစၢ်စီၤပၤန့ၣ် ဟဲက့ၤစံၣ်လီၤနီၤ, ဟဲက့ၤစံၣ်နာ်က့န့ၣ် တၢ်တဲဝဲဒၣ်လၢတၢ်နါမုၣ်ပှၢ်တဂၤန့ၣ်နီၤ အဝဲဒၣ်န့ၣ်န့ၣ် ဟဲက့ၤကွၢ်ဝဲဒၣ်လၢတၢ်လီၢ်တၢ်ကျဲဖဲလီၤကတၢ်ဝံနါလီၢ်န့ၣ် ပှၤဒွဲၣ်အူထီၣ်တၢ်လၢကၠီနီၤ အပျဲၢ်ဝဲအပျဲၢ်ဖိလၢလီၤကတၢ်ဝံနါဒူၣ်န့ၣ် သံလၢကၠီဘျီန့ၣ်နီၤ, တၢ်နါမုၣ်ပှၢ်တဂၤန့ၣ်ဒုး ကိးပသူထီၣ်ညါလၢအကလုၢ်ဖးဒိၣ်န့ၣ် တဲဘၣ်ဝၤလၢ ဝၤကစီၤပၤန့ၣ် တဲဝဲဒၣ်, မတၤလဲၣ် မတၤလဲၣ် လၢအမၤတၢ်ကတဒူၣ်လဲၣ် တဲဝဲဒၣ်. ပှၤလၢအမၤတၢ်တကျါဒုး ဒ်လဲၣ်ဒ်လဲၣ်ဒုး ပကဘၣ်ဖီၣ်ဒံးအန့ၢ်လီၤ တဲဝဲဒၣ်. ဖဲန့ၣ်ဘျီဒုး ပှၤ ဘၣ်ဃးလၢကၠီဖှိၣ်ဃဲဒီး တဲဝဲဖါထံဒုခံဂၤန့ၣ်ဒုး မၤဘူးလၢပှၤကျါလၢၤဘၣ်နၤဧၢ. ဖဲန့ၣ်ဆၢကတီၢ်န့ၣ် တၢ်နါမုၣ်ပှၢ်န့ၣ် ဟးနၢတၢ်စွံစွံ တကဲမ့ၢ်ထွံၣ်ဟးနၢတၢ်ဘၣ်န့ၣ် မတၤမၤတၢ်လဲၣ် မတၤမၤတၢ်လဲၣ်နီၤ နၢညါဝဲနၤ ကၠီ နၢညါဝဲလဲၤလိာ် နၢညါပှၤညီကိးဂၤကိးဂၤန့ၣ် ဟဲနၢဘၣ်လၢဖိၣ်ဃဲနၤဧၢ. ဟဲနၢဘၣ်လၢဖိၣ်ဃဲလီၤဒီး ကွၢ်ထံဒီးဖိၣ်ဃဲမဲာ်န့ၣ်နီၤ အိၣ်တဲဝဲတၢ်နါမုၣ်ဒီးနၤ မဲာ်သၣ်ချံအိၣ်ညါကဂီၤယုၢ်ကနၤန့ၣ် ကွၢ်ထီၣ်ညါဖိၣ်ဃဲလီၤန့ၣ် တွံၢ်လီၤဖိၣ်ဃဲလီၤနီၤဘျီန့ၣ် တုၤမ့ၢ်လၢတွံၢ်လီၤဖိၣ်ဃဲဘျီန့ၣ်နီၤ ပှၢ်မ့ၢ်ဖါထံဒုသီတဘူၣ်လၢၤနီတစဲးဘၣ် ဘှ့ၣ်ယုၢ်ကနၤန့ၣ် ပှၢ်ကစီၤပၤဒုတဲဝဲဒၣ် ဟ့ နၤအံၤလီၤမၢ် နဟဲကူၣ်သံ နဟဲကူၣ်ဟးဂီၤတၢ် နဟဲမၤဟးဂီၤတၢ်နၤအံၤ နၤတဂၤအံၤလီၤနီၤ နၤအံၤတဂၤအံၤလီၤ တဲဝဲဒၣ်. နၤဒုခဲမနၤကဒု နီၢ်ပၤမုၣ်န့ၣ် ကအီၣ်ဒၣ်ရဲၣ်လဲၣ် တၢ်မၤလၢတဲဝဲဒၣ်ကစီၤပၤတဲအီၤလၢ ခဲမနၤကမး ယကအီၣ်နၤထံၣ် တဲဝဲဒၣ် ခဲမနၤန့ၣ် ယကပာ်ပာ်ဃာ်န့ၢ်ယၤအလီၢ်ကျဲမုၢ်နီၢ်. နီၢ်ပၤမုၣ်ဂၤန့ၣ် တဲဝဲဒၣ် ခဲမနၤဧၢ တဲဝဲဒၣ် ကစီၤပၤဧၢ ခဲမနၤဒု နမ့ၢ်တအီၣ်ဘၣ်ဒု ခဲမုၢ်ဆ့ၣ်ဒု ယကအီၣ်ထံၣ် တဲဝဲဒၣ် ပာ်န့ၢ်ယၤ နမ့ၢ်တအီၣ်ခဲမနၤဘၣ်န့ၣ် ခဲမုၢ်ဆ့ၣ်န့ၣ် ယကအီၣ်က့ၤထံၣ်. ပှၢ်ဖါထံဒုကွၢ်တၢ်လၢတၢ်ကပၤန့ၣ် သီတဘူၣ်နီၤ စဲးလီၤဆိလီၤညါခိၣ်ဃိဒိၣ်နီၤ. ဖဲန့ၣ်ဘျီန့ၣ်ယါနီၤ ကစီၤပၤန့ၣ် မၢဒၣ်ခံဂၤပှၤလဲၤပာ်ဝဲဒၣ်ဖိၣ်ဃဲလၢ တဲဝဲတၢ်ဒုးဃါလီၢ်လၢတၢ်လီၢ်တတီၤဖဲန့ၣ်ဘျီန့ၣ်နီၤ ပှၤပံးတံၢ်ဝဲဒၣ်ဖိၣ်ဃဲခံ ကြၢးထၢၣ်ဝဲန့ၣ်ဒီး ပှၤပံးတံၢ်ဖိၣ်ဃဲခံဒီး ဖိၣ်ဃဲဘၣ်အိၣ်ဃိဒိၣ်ဖဲန့ၣ်နီၤ. တၢ်တဲဝဲဒၣ်လၢ တဲဝဲ တၢ်ပိာ်မုၣ်တဂၤဃီလၢဖိၣ်ဃဲတဲဒၣ်ဒီးအိၣ်တဂၤန့ၣ်နီၤ တၢ်ပိာ်မုၣ်တဂၤန့ၣ် တမ့ၢ်ဝဲဒၣ်ပှၤဂုၤပှၤဂၤဘၣ် မ့ၢ်ဝဲဒၣ် ကစၢ်စီၤပၤတဂၤန့ၣ် အဖိမုၣ်န့ၣ်လီၤ. ကစၢ်စီၤပၤအဖိမုၣ်တဂၤန့ၣ် အဝဲန့ၣ် မ့ၢ်ဘၣ်တဲန့ၣ်နီၤ မ့ၢ်ဝဲဒၣ်ဖိမုၣ်တဂၤလၢအဒိၣ်တၢ်ဂ့ၤဒီး ဒိၣ်တၢ်ဂ့ၤကတၢၢ်နီၤ. အဃိန့ၣ်န့ၣ် တဲဝဲဒၣ်တၢ်နါမုၣ်ပှၢ်န့ၣ် ဟံးန့ၢ်ဝဲဒၣ်အက့ၢ်အဂီၤလၢ ဒ်သိးအက့ၢ်အဂီၤလၢကလီၤဂာ်ဝဲဒၣ်ဒ်သိးကစီၤပၤဖိမုၣ်တဂၤအဃိန့ၣ်နီၤ တၢ်နါမုၣ်ပှၢ်န့ၣ် အီၣ်တန့ၢ်ဘၣ်နီၤ အီၣ်တဘူၣ်ဘၣ်. တၢ်နါမုၣ်ပှၢ်မ့ၢ်အီၣ်ဝဲဒၣ်ကစီၤပၤဖိမုၣ်တဂၤန့ၣ် ဝံၤလီၢ်ခံန့ၣ်နီၤ တၢ်နါမုၣ်ပှၢ်တဂၤန့ၣ် အက့ၢ်အဂီၤန့ၣ် ကဆီတလဲကွံာ်အသး ကကဲထီၣ်က့ၤလၢပှၤဝံပှၤနါဒီး ကကဲထီၣ်က့ၤလၢ အဒိၣ်တၢ်တဂ့ၤဒိၣ်တၢ်တဝါလၢၤဘၣ်အဃိန့ၣ်နီၤ အီၣ်ဝဲဒၣ်ကစီၤပၤဖိမုၣ်တဂၤတဘူၣ်ဘၣ်နီၤ. မ့မ့ၢ်လၢတဲဝဲဒၣ်အပုၢ်အဝဲၢ်လၢအဂုၤအဂၤလၢအဒိၣ်တၢ်တဂ့ၤဒိၣ်တၢ်တဝါဘၣ်ရၢၢ်န့ၣ်န့ၣ်နီၤ အဝဲကစီၤပၤမါတၢ်နါမုၣ်တဂၤန့ၣ် အီၣ်ဝဲကိးဒံနီၢ်ဂၤဒဲးလၢာ်န့ၣ်လီၤနီၤ. ဒီးမ့ၢ်ဘၣ်တဲန့ၣ် တၢ်တဲဝဲဒၣ်လၢ ကစီၤပၤဖိမုၣ်တဂၤအံၤနီၤ အဝဲထံၣ်ဝဲဒၣ်ဖိၣ်ဃဲဒီးသူၣ်ကညီၤသးကညီၤဝဲနီၤ လၢအသးပူၤန့ၣ်ဒုး အဲၣ်ဒိးမၤထူၣ်ဖျဲးဝဲဒၣ်ဖိၣ်ဃဲတဂၤအံၤလီၤနီၤ. ဒီးဖဲန့ၣ်တၢ်တဲဝဲဒၣ်တၢ်တဟါန့ၣ်န့ၣ် ကစီၤပၤန့ၣ်ဒီးအခ့အပှၤဒူၣ်န့ၣ်ဒုး ဒီးတၢ်နါမုၣ်ဒူၣ်န့ၣ်ဒုး က့ၤလၢလီၢ်ကျဲန့ၣ် ဒီးတၢ်တဲဝဲလၢအဝဲသ့ၣ်တဖၣ်န့ၣ် တချုးက့ၤလၢလီၢ်ကျဲဒံးဘၣ်န့ၣ်နီၤ တၢ်နါမုၣ်ပှၢ်န့ၣ် လဲၤတွံၢ်အီၣ်ပှၤကညီခံဂၤသၢဂၤမး အီၣ်ဝဲတဂၤမးတဘျဲဘၣ်နီၤ. မ့မ့ၢ်လၢကစီၤပၤန့ၣ်ဒုး အီၣ်တနံၤတဂၤတနံၤတဂၤဒုး အီၣ်ဝဲကိးမုၢ်နံၤဒဲး အီၣ်အပျဲၢ်အခ့အပှၤအပျဲၢ်အဘီၣ်ကိးမုၢ်နံၤဒဲးလီၤနီၤ. ဒီးမ့ၢ်ဘၣ်တဲဘျီန့ၣ်ယါနီၤ တၢ်တဟါန့ၣ်န့ၣ် မုၢ်ဟါလီၤသီသီဖိဆၢကတီၢ်န့ၣ်နီၤ ဘၣ်လၢပှၤလ့ၣ်ထီၣ်လ့ၣ်လီၤ ပှၤလုၢ်ထံလုၢ်နိဆၢကတီၢ်န့ၣ် နီၢ်ပၤမုၣ်န့ၣ်နီၤ နီၢ်ပၤမုၣ်ဖိလၢ အဝဲ ကစီၤပၤဖိမုၣ်တဂၤအံၤန့ၣ် အဝဲန့ၣ်လဲၤဝဲဒၣ်ဆူဖိၣ်ဃဲအိၣ်န့ၣ် လဲၤတဂၤလီၤ လဲၤဝဲလၢချ့ချ့ဖိလၢမၤသးလၢချ့ချ့ဖိ ဖျဲၣ်ဖျဲၣ်ဖိဆှါဆှါဖိန့ၣ် အဝဲလဲၤတုၤလၢဖိၣ်ဃဲန့ၣ် အိးထီၣ်န့ၢ်ဖိၣ်ဃဲတြဲၤလီၤန့ၣ် တဲဝဲဒၣ်ဖိၣ်ဃဲဧၢ တဲဝဲဒၣ် နတဲယၤလၢ ယမ့ၢ်လိၣ်ဘၣ်တၢ်မၤစၢၤန့ၣ် နကမၤစၢၤယၤမ့ၢ်ယါ တဲဝဲဒၣ် အဃိန့ၣ်ဒုး ယအိးနၤတြဲၤဝံၤဒုး ယကဘၣ်စံၣ်လီၤ ပကဘၣ်စံၣ်လီၤ ပမ့ၢ်တစံၣ်ဘၣ်ဒုးန့ၣ်နီၤ ယဲဒၣ်အံၤဒုး ယတမူလၢၤယဘၣ်ဒီး နဲဒၣ်ကနၣ်က့န့ၣ်နီၤ နတမူဘၣ် အဃိန့ၣ် နဒွးဘၣ်လီၤ တဲဝဲဒၣ်. ဖဲန့ၣ်ဘျီန့ၣ်န့ၣ် တၢ်တဲလၢဖိၣ်ဃဲတဲဝဲဒၣ် ဒ့မုၣ်တလိၣ်ဘၣ် ပီကၠီခံ တဲဝဲဒၣ် လဲၤ ပှၢ်ဖိၣ်ဃဲနၤချ့ယဲနၤဧၢ ဘျီန့ၣ် တဲဒၣ်ဒ့မုၣ်ပီကၠီခံတလိၣ်ဘၣ်န့ၣ် နီၢ်ပၤမုၣ်ဖိန့ၣ် ဘ့ၣ်လီၤဝဲဒၣ် တဲဝဲဒၣ် အခိၣ်မုၣ်ခိၣ်ကျီၤနီၤ တကးဒံးဘၣ်ဘ့ၣ်လီၤဝဲဒၣ်ပၢ် လၢအပၢ်ဟ့ၣ်အီၤဆ့ကူဆ့ကၤဒံး အမ့ၢ်ဝဲဒၣ်နီၢ်ပၤမုၣ်ဖိဆ့ကူဆ့ကၤနီၤ ဘ့ၣ်လီၤဝဲကၠီကၤထီၣ်ဝဲဒၣ်ဆ့ကူဆ့ကၤဒ်သိး ပှၤယိယိဖိဆ့ကူဆ့ကၤလီၤန့ၣ် အခီၣ်ဖံးဒၣ်လဲာ်န့ၣ် ပာ်တ့ၢ်ဝဲဒၣ်န့ၣ်လီၤနီၤ. ဖဲန့ၣ်ဒုးပှၢ်တၢ်တဲဝဲဒၣ်လၢ ကၠီဖိၣ်ဃဲဒီးကစီၤပၤဖိမုၣ်ခံဂၤန့ၣ်ဒုး တခွ့လီၤလံနၤဧၢ တဲဝဲဒၣ်တခွ့လီၤ ဖဲန့ၣ်ဆၢကတီၢ်ဘၣ်လၢပှၤဟိးထီၣ်ဟိးလီၤ ပှၤကအီၣ်မ့ၤအီထံ ပှၤကအိၣ်ဘှံးအိၣ်သါဆၢကတီၢ်ဒၣ် ပှၤဟးထီၣ်လ့ၣ်လီၤအါယဲနၤဧၢ. ဖဲန့ၣ်ဘျီဒုး ပှၢ်မ့ၢ်ဘၣ်တဲလၢဖိၣ်ဃဲန့ၣ် တဝံၣ်ထီၣ်ဝဲဒၣ်ကစီၤပၤဖိမုၣ်တဂၤန့ၣ်ဝံၤဘျီန့ၣ်နီၤ အဝဲန့ၣ်စံၣ်လီၤနၤဧၢ ဘျီန့ၣ်နီၤ ပှၢ်တၢ်တဲလၢကစီၤပၤဖိမုၣ်တဂၤနာ်က့ ဒ်သိးဟးထံၣ်ကျဲ အဝဲကျဲန့ၣ်နီၤ ကျဲဒ်သိးလၢတၢ်ခူသူၣ်ကျဲန့ၣ်သ့ၣ်ညါဝဲနၤဧၢ. ဖဲလီၤ ကစီၤပၤဖိမုၣ်န့ၣ် ကွဲးဒၣ်ဖိၣ်ဃဲလၢတၢ်လီၢ်လၢကျဲခူသူၣ် ကျဲခူသူၣ် ကျဲခူလ့ၣ်လဲၤလဲၤလီၤနီၤ. ဖဲန့ၣ်ဒုးမ့ၢ်ဘၣ်တဲန့ၣ် ဖိၣ်ဃဲဒီး အဝဲကစီၤပၤဖိမုၣ်ခံဂၤန့ၣ်ဒုးဖျိးဖျိးလၢတၢ်ချၢလံနီၤ. ဒီးတုၤမ့ၢ်လၢဖျိးဝဲဒၣ်ဖျိးလၢတၢ်ချၢဖဲန့ၣ်ဆၢကတီၢ်န့ၣ်နီၤ မ့မ့ၢ်လၢဖါထံဒုဒုခိးကနၣ်လံနၤ ယသကိးဖိၣ်ဃဲတဂၤဒု ကသံဆံးလဲၣ်, တၢ်ကလဲၤထုးထီၣ်ဆံးလဲၣ်, တၢ်ကအီၣ်ဆံးလဲၣ် ဝဲဒု ဖါထံဒုဒု ပှၢ်ခိးကွၢ်ကၠူၣ်န့ၣ် မံဝဲတန့ၢ်အီၣ်ဝဲတဝံၣ်လၢၤဘၣ်, သူၣ်ကိၢ်သးဝီဝဲဒၣ်ဒိၣ်မးန့ၣ်လီၤ. မ့မ့ၢ်လၢဖိၣ်ဃဲန့ၣ်နီၤ ဖျိးလံဖးယံာ်လံ, ဒီးအဝဲကစီၤပၤအဖိမုၣ်တဂၤန့ၣ် ဖျိးဖျိးဖးယံာ်က့ၤလၢကျဲလံနီၤ, က့ၤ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 လီၤနၤ, အဝဲသ့ၣ်က့ၤက့ၤလၢကျဲဆၢကတီၢ်န့ၣ် မ့ၢ်ဘၣ်တဲနီၤ ကစီၤပၤဖိမုၣ်တဂၤန့ၣ် တဲဘၣ်ဝဲဒၣ်ဖိၣ်ဃဲန့ၣ် တဲဝဲဒၣ် ကၠီဧၢ တဲဝဲဒၣ်, ပစံၣ်မ့ၢ်တဆူၣ်ဘၣ်ဒီး တညီဘၣ်နီၤ, ယပၢ်န့ၣ် အဝဲန့ၣ်အိၣ်ဒီးအဝံကလးလၢအအၢအသီဝံနါနီၤ, တကးဒံးဘၣ်ယမိၢ်ယၢ်တဂၤန့ၣ်န့ၣ် ပှၤအၢပှၤသီလီၤ ဘံၣ်လီၤ မ့ၢ်မ့ၢ်ထံၣ်နၤဖဲန့ၣ်န့ၣ် မ့ၢ်ဘၣ်လူၤနၤန့ၣ် လူၤနၤဒံးအချုးဒီးအီၣ်နၤလီၤ တဲဝဲဒၣ်, အဃိန့ၣ် နစံၣ်ပှၤစံၣ်တစှၤဂၤလံဘၣ် တပူၤနီတဂၤဘၣ် တဲဝဲ. ဖဲန့ၣ်ဒုး ဖိၣ်ဃဲတတဲလိၣ်ကိၢ်ဘၣ် တဲဝဲ ဒ့မုၣ် တလိၣ်နကိၢ်ဘၣ်န့ၣ် တလိၣ်နကိၢ်တဂ့ၤ တဲဝဲဒၣ်, ဒီးခံဂၤန့ၣ် ဖျိးစံၣ်ဝဲဒၣ်န့ၣ် ဟဲက့ၤစံၣ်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 လီၤန့ၣ်နီၤ, မ့ၢ်ဘၣ်တဲလၢကစီၤပၤတဂၤန့ၣ်ဒုး ပှၤမုၢ်နၤထီၣ်လံဧါ, မုၢ်နၤထီၣ်လံဧါန့ၣ်နီၤ, သးဝံၤထီၣ်ကဒီးသးလံနၤဧၢ တဘျီန့ၣ်, အဝဲန့ၣ်ဒုး မၢဝဲဒၣ်ပျဲၢ်ဖိလဲၤအိးန့ၢ်အီၤတြဲၤနၤဧၢ မၢဝဲဒၣ်ပျဲၢ်ဖိလဲၤအိးန့ၢ်အီၤတြဲၤဒၣ်ဒီးထံၣ်ဃီ လဲၤကွၢ်ထံၣ်ဟ့ၣ်, ဖိၣ်ဃဲတဂၤလီၤအိၣ်လၢၤဘၣ်နၤဧၢ, ဖဲန့ၣ်ဘျီဒုးကစၢ်စီၤပၤဒီးပှံၤထီၣ်လံနၤဧၢ, တဲဘၣ်ခ့ပှၤန့ၣ် မတၤအိးထီၣ်တြဲၤလဲၣ် တဲဝဲဒၣ်, ပှၤကိးဒံနီၢ်ဒဲးန့ၣ် ပှၤတဲတအိးထီၣ်နီတဂၤဘၣ် ဖါထံဒုန့ၣ် တဲဝဲတအိးထီၣ်တြဲၤဘၣ်, ဖါထံဒုဒုကိးပသူကၢ်ရၣ် ယတအိးထီၣ်ဘၣ် ကစၢ်စီၤပၤဧၢ တဲဝဲ, ယတအိးထီၣ်ဘၣ်, ပှၢ်ဖဲန့ၣ်ဘျီန့ၣ်နီၤ ကစၢ်စီၤပၤအမါလၢတၢ်ဝံတၢ်နါမုၣ်တဂၤန့ၣ်ဒုး ဟဲလီၤနၢထီၣ်တၢ်လံနၤ ဆွံဆွံဆွံ, နၢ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 လီၤန့ၣ်နီၤ, ဟဲက့ၤကွၢ်ဃီၤလၢအဝၤကစၢ်စီၤပၤမဲာ်တဲဝဲဒၣ်, တမ့ၢ်ပှၤဂုၤပှၤဂၤအဂၤဘၣ် တဲဝဲဒၣ်, မ့ၢ်ဒၣ်နဖိမုၣ်တဂၤဃီလၢနကစၢ်ဖိမုၣ်တံၢ်နီၢ်န့ၣ် လဲၤအိးထီၣ်န့ၢ်အီၤဒီးစံၣ်ဝဲဒၣ်န့ၣ်လံ တဲဝဲ. ပှၢ်တဘျီညါန့ၣ်န့ၣ်နီၤ, ဖဲန့ၣ်ဒုးကစၢ်စီၤပၤဒုးပှံၤတၢ်ဖးဒိၣ်ညါနီၤ, ပှံၤတၢ်ဖးဒိၣ်တဘျီန့ၣ်ဒီး ပှၤသူၣ်ဂဲၤဖးခူထီၣ်နကွၢ်ဖဲန့ၣ်နီၤ, တလီၢ်ဂာ်ပှၤကူပှၤကညီလၢၤဘၣ်နၤဧၢ, မဲာ်လီၤစဲးခီလီၤစဲးနီၤ ကွၢ်ဖးညါန့ၣ် တဲဝဲဒၣ်နီၢ်ဖးဒိၣ်ထီၣ်, အမဲာ်သၣ်ချံအိၣ်ခံတိၢ်န့ၣ် သူယၢၢ်ကနၤနီၤ, အခိၣ်ဆူၣ်လၢဖးထီသ့ၣ်တဖၣ်န့ၣ်န့ၣ် လီၤမုၢ်လီၤထဲးနီၤ, ပှံၤတၢ်ဖဲန့ၣ် ကိးပသူတပျၢ်န့ၣ် တဲဝဲဒၣ်, အနူၢ်ပူၤစီၤပူၤဒၣ်လဲာ်န့ၣ် ပှၤဘှ့ၣ်လၢကၠီနီၤ, ပှၤအူပ့ၤမ့ၣ်အူ ပှၤအူပ့ၤဖးဆါလၢကၠီ ဖဲန့ၣ်ဘျီဒီး ပှၢ်မုၢ်ဆ့ၣ်ထီၣ်လံ ကစၢ်စီၤပၤဒီး တဲဘၣ်အမါလၢတၢ်နါမုၣ်ပှၢ်န့ၣ် တဲဝဲဒၣ်, နဲဒုးနကဘၣ်လူၤက့ၤယဖိမုၣ်လီၤ တဲဝဲဒၣ်, လူၤန့ၢ်က့ၤယဖိမုၣ်ဒံးအန့ၣ်, နလူၤမ့ၢ်တန့ၢ်ဘၣ်ဒီး ယဲနာ်က့ၤ ယတလီၢ်ကီနၤလၢၤဘၣ် တဲဝဲဒၣ်. ပှၢ်နီၢ်ပၤမုၣ်ဒီး ဖဲန့ၣ်ဒုး နီၢ်ပၤမုၣ်တၢ်နါမုၣ်ဒီး ကဘၣ်လူၤဝဲဒၣ် ကစီၤပၤဖိမုၣ်န့ၣ်လီၤ. ဒီးမ့မ့ၢ်ဝဲဒၣ်လၢတဲဝဲဖါထံဒုန့ၣ်ဒုး အဝဲန့ၣ်နီၤ, မ့ၢ်ဘၣ်တဲန့ၣ် ကွၢ်ကၠူၣ်တၢ်ဃဲဃဲ, ယသကိးဖိၣ်ဃဲတၢ်ဒုး ကစီၤပၤအမါ တၢ်နါမုၣ်ပှၢ်တၢ်ဒုး လူၤအီၤမုၢ်ချ့ဒုးန့ၣ်နီၤ, တၢ်ကအီၣ်ဒုးလီၤတံၢ်လီၤ မ့ၢ်တဘျီညါဒုး, ဘၣ်ဆၣ်နာ်က့ယၤဒုး ယကဘၣ်ကူၣ်ကျဲတမံၤမံၤနၤ, လၢကစီၤပၤတဂၤအံၤဒုး ယကူၣ်အီၤဒ်သိးကသံအဂီၢ်န့ၣ်ဒုး ယကဘၣ်ကူၣ်ကျဲတမံၤမံၤ, မ့ၢ်တၢ်ဂ့ၤတၢ်ဝါ တၢ်စီတၢ်ဆှံမ့ၢ် တၢ်လၢအဂ့ၤအဝါ တၢ်လၢအကြၢးကကီၢ်ဒီးယၤမ့ၢ် ကအိၣ်ဂီၢ်တမံၤမံၤဧါ ဆိကမိၣ်ဝဲဒၣ်. ဖဲမ့ၢ်လီၤန့ၣ်နီၤ, တၢ်တဲဒၣ်လၢဖါထံဒုန့ၣ် အဝဲဒၣ်တၢ်နာ်န့ၣ် အဝဲမံနီၤ, မံဒုးထုကဖၣ်သီၣ်ကမဲာ်ညါန့ၣ်နီၤ, ဃ့ဘါထုကဖၣ်သီၣ်ကမဲာ်ဝဲဒၣ်လၢကစၢ်ကျီ ကစၢ်ကျါဃ့ဒၣ်လၢတၢ်ဂ့ၤတၢ်ဝါအိၣ်န့ၣ်နီၤ. ဘျီန့ၣ် အဝဲလၢမံမုၢ်နၤခီန့ၣ် အမံမီၢ်ဝဲဒၣ်နၤဧၢ, အမံမီၢ်ဝဲဒၣ်လၢတဲဝဲဒၣ် ဖံသးပှၢ် ဖံမုၣ်ပှၢ်ခိၣ်ဆူၣ်ဝါတဂၤနီၤ, တၢ်တဲအီၤတဲဝဲဒၣ်လံၤခွါ ကစီၤပၤဖိခွါ ဖါထံဒုဧၢ, တဲဝဲဒၣ်နဲဒၣ်အံၤန့ၣ်နီၤ, နမ့ၢ်ကစီၤပၤဖိခွါတဂၤလၢအသူၣ်ဂ့ၤသးဝါနီၤ, တကးဒံးဘၣ်န့ၣ် နမ့ၢ်ပှၤတဂၤလၢ ဒ်သိးဖျဲးတဂၤလၢနပၢ်အထံအကီၢ်ပူၤန့ၣ် နမ့ၢ်ပှၤတဂၤဖိခွါတဂၤလၢအဖျဲးဒီးနူၤလိာ်နၢ်လိာ်တဂၤအဃိန့ၣ်, ဖံကတဲနၤတၢ်တမံၤတဲဝဲဒၣ် ခဲမုၢ်ဆ့ၣ်န့ၣ် နလဲၤလီၤကွၢ်လၢတဲဝဲဒၣ်ထံဖိကျိတဘိန့ၣ် ဖဲကစီၤပၤလဲၤလုၢ်ထံထံဖိကျိတဘိန့ၣ် အထးဖဲန့ၣ်န့ၣ် တဲဝဲဒၣ်, နကထံၣ်ဝဲဒၣ်တၢ်ပူၤဖဲန့ၣ်တပူၤတဲဝဲဒၣ်, နကထံၣ်ဝဲတၢ်ပူၤတပူၤန့ၣ်ဒုး ကလီၤဆီန့ၢ်တၢ်ဂုၤတၢ်ဂၤနီၤ, တၢ်ပူၤတပူၤန့ၣ်ဒုးဖဲန့ၣ်န့ၣ်နီၤ, နကထံၣ်ဝဲဒၣ်တၢ်ဘိၣ်ဖဲန့ၣ်တဘိတဲဝဲဒၣ်, နကထံၣ်တၢ်ဘိၣ်ဖဲန့ၣ်တဘိဒုး ဖဲန့ၣ်နီၤ နမ့ၢ်ထံၣ်တၢ်ဘိၣ်တဘိန့ၣ်ဒုး နကဘၣ်ဟံးလီၤဒ်လဲၣ်ဂ့ၤဒ်လဲၣ်ဂ့ၤ, အဖှံအဃၢၤဒုး ဖံတဲနၤတဘၣ်ဘၣ်အဃိန့ၣ်ဒုး ဟံးထီၣ်တၢ်ဘိၣ်တဘိန့ၣ်နီၤ, ဖဲန့ၣ်ဘျီန့ၣ် နမ့ၢ်ဟံးထီၣ်ဘျီန့ၣ်နီၤ, နကထံၣ်ဝဲဒၣ်လၢတၢ်ဘိၣ်တဘိန့ၣ်အပူၤန့ၣ် နကထံၣ်ဝဲဒၣ်တၢ်တမံၤမံၤန့ၣ်လီၤနီၤ, ဒီးနမ့ၢ်ထံၣ်တၢ်တမံၤမံၤတမံၤမံၤန့ၣ်နီၤ, နကဘၣ်သူအီၤလၢနကဘၣ်ကျီဝဲဒၣ်ဒီးကစၢ်စီၤပၤတဂၤအဂီၢ်န့ၣ်လီၤ တဲဝဲဒၣ်. ဒီးဖဲန့ၣ်ဘျီန့ၣ် တၢ်တဲဝဲဒၣ်မုၢ်ဆ့ၣ်ထီၣ်န့ၣ်နီၤ, ဖဲန့ၣ်ဒုးဖါထံဒုဒုး ဒ်သိးအမံမီၢ်ဒ်သိးန့ၣ် အလဲၤဒီးထံၣ်ဝဲနီၢ်ကီၢ်နီၤ, ထံၣ်ဝဲတၢ်ဘိၣ်ဖိတဘိၣ်န့ၣ်, လၢတၢ်ဘိၣ်ဖိတဘိၣ်န့ၣ်အပူၤန့ၣ်နီၤ, ထံၣ်ဝဲဒၣ်လၢတဲဝဲဒၣ်အိၣ်ဝဲဒၣ်ဒ်သိးခိၣ်ကျီၤဖိတဘိနီၤ, ခိၣ်ကျီဖိဒ်သိးထံဖှံၣ်ခိၣ်ကျီ ပှၤကျီလၢပှၤခိၣ်သၣ်ဃံလိၤတဘိန့ၣ် အိၣ်ညါဘီဟုကဒါနီၤ တဲဝဲဒၣ်. အဃိန့ၣ် ပှၤမ့ၢ်ဘၣ်တဲဖါထံဒုန့ၣ် ဟံးထီၣ်ဝဲတၢ်ဘိတဘိန့ၣ် ဟံးထီၣ်ဝဲဒၣ်ခိၣ်ကျီတဘိန့ၣ် အဝဲန့ၣ် ဟဲက့ၤကၠီဝဲဒၣ်န့ၣ် တၢ်နံၤညါန့ၣ် ဟဲက့ၤကၠီလီၤ မ့ၢ်ဘၣ်တဲလၢမ့မ့ၢ်လၢတၢ်နါမုၣ်ပှၢ်လၢတဲဝဲဒၣ် ကစီၤပၤမၤယၢ်လၢတၢ်နါမုၣ်ပှၢ်န့ၣ် လူၤဝဲဒၣ်ဖိၣ်ဃဲဒီး အဝဲကစီၤပၤဖိမုၣ်လံနၤဧၢ. လူၤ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  မ့ၢ်ဘၣ်တဲဒီးကၠီဖိၣ်ဃဲန့ၣ်နီၤ က့ၤဝဲဒၣ်တုၤဝဲဒၣ်လၢတၢ်လီၢ်တၢ်ကျဲလၢအဟဲမံဝဲဒၣ်လၢ အဝဲသ့ၣ်ပျံၤမုၢ်ဆှီၣ်ဘိ တၢ်လီၢ်တတီၤလၢတၢ်ဘံတၢ်လီၢ်တီၤန့ၣ်နီၤ. လၢအဝဲက့ၤထီၣ်တုၤဖဲန့ၣ်ဒီး တဲဝဲဒၣ် တၢ်နါမုၣ်ပှၢ်န့ၣ် လဲၤယူၤညီတုၤညီဆီကနၤဒီး ပျဲမုၣ်ယဲၢ်ဃုဂၤန့ၣ် တုၤလၢတၢ်နါမုၣ်န့ၣ် လဲၤယူၤကၠီလီၤဖဲန့ၣ် ဆီန့ၣ် အ့ၣ်ထီၣ်မဲာ်ထံန့ၣ် တဲအမဲာ်လီၤစဲးခီလီၤစဲးအဒံးဆ့ဖးဒိၣ်န့ၣ် ဝဲကဝီၤထုးညါဖိၣ်ဃဲန့ၣ် တဲဝဲဒၣ် လၢကဝီၤထုးညါဖိၣ်ဃဲန့ၣ်နီၤ ပှၤ ကစီၤပၤဖိမုၣ်ဒီးဟီၣ်ကိးပသူထီၣ်လံဒၣ်ဧၢ ဖဲန့ၣ်ဒုး ကၠီဖိၣ်ဃဲဒုးကိးပသူထီၣ်လံန့ၣ် ဖုဖးဒိၣ်ဧၢ မၤစၢၤလီၤ တဘျီညါအံၤဒုး နတဲလၢယမ့ၢ်လိၣ်ဘၣ်နတၢ်မၤစၢၤန့ၣ် နကမၤစၢၤယၤမ့ၢ်ယၤ တုၤမ့ၢ်လၢကၠီဖိၣ်ဃဲကိးဒီးန့ၣ်ထံၣ်န့ၣ် ဝ့ၢ်ပျံၤမုၢ်ဆှီၣ်ဘိသ့ၣ်ခံဝၣ်ခံပျံၤမုၢ်ဆှီၣ်ဘိတရၢၢ်န့ၣ် ပှၤဘံပာ်ညီတၢ်နါမုၣ်ပှၢ်န့ၣ်ဒီး ပျဲမုၣ်ဒၣ်န့ၣ် ဘံပာ်ယူၤထုးညီဝဲဒၣ်တၢ်နါမုၣ်ပှၢ်န့ၣ် အခိၣ်သၣ်ဃံဖျိး အခီၣ်ဒ့ဖျိး အကပၤဖျိး အပှ့ၤဟးကဖုဖျိးကလၢ်နၤဧၢ. ဖဲန့ၣ်ဘျီန့ၣ်နီၤ ပှၤဖဲန့ၣ်ဘျီဒုး ကၠီဖိၣ်ဃဲတုၤမ့ၢ်လၢထံၣ်ထီၣ်လံဘျီ ကၠီဖိၣ်ဃဲန့ၣ် လဲၤဖီၣ်ဟုဝဲဒၣ်ကစီၤပၤဖိမုၣ်တဲဝဲဒၣ် ဒ့မုၣ် ကၠီကဖီၣ်ဟုနၤမၤမၤလီၤ တဲဝဲဒၣ် ပှၤမၤနၤန့ၢ်နီတဂၤလၢၤဘၣ်တဘျီညါ. ပှၤနီၢ်ပာ်မုၣ်ဖိဒီး ကစီၤပၤဖိမုၣ်ဒီးနာ်က့ၤတဲဒၣ် အၢ ဒီးဖီၣ်ဟုယၤမ့ၢ်မၤဝဲသ့နၤ အလါဖိၣ်ဃဲဒုး ပှၤဖီၣ်ဟုဒၣ်ခီနၢမူဒီးတၢ်ခီနၤဧၢ. ပှၤဖဲန့ၣ်ဘျီဒုး ပှၤဖုဖးဒိၣ်တဂၤန့ၣ်လၢတဲဝဲပျံၤမုၢ်ဆှီၣ်ဘိကစၢ်ဖုဖးဒိၣ်တဂၤန့ၣ် ယူၤထုးတပှၢ်တၢၢ် ဖှံတပှၢ်တၢၢ်န့ၣ် တဲဝဲတၢ်နါမုၣ်ပှၢ်န့ၣ်နီၤ အါ တဲဝဲဒၣ် အဘ့ၣ်အကုအမိၢ်ပှၢ် ပှ့ၤအကဖုဖျိးလီၤမးလၢကၠီနီၤ. ဖဲန့ၣ်ဖိၣ်ဃဲဒုးစးထီၣ်ဒံဒီးလံနၤဧၢ. တဘျီန့ၣ် ဖိၣ်ဃဲန့ၣ် တချုးလၢဒံတဘၣ်န့ၣ် တဲဘၣ်ဖုဖးဒိၣ်န့ၣ် တဲဖုဖးဒိၣ်ဧၢ တဲဝဲဒၣ် လၢပှၤမ့ၢ်ဟဲက့ၤလီၢ်ခံနာ်က့ ယသကိးဖိလၢဟဲက့ၤလီၢ်ခံလၢနပျဲပူၤတဂၤန့ၣ် မ့ၢ်ဟဲက့ၤန့ၣ်နီၤ တၢ်တမံၤဂ့ၤတမံၤဂ့ၤ မ့ၢ်လူၤအီၤတၢ်အၢတၢ်သီ မ့ၢ်လူၤအီၤတမံၤဂ့ၤတမံၤဂ့ၤန့ၣ် မၤစၢၤအီၤဒီး ခိးတရီဆၢဒီး ခိးတီသဒၢအီၤဖု ဝါလံန့ၣ်ဒီး ဖုဖးဒိၣ် ပျံၤမုၢ်ကစၢ်ဖးဒိၣ်န့ၣ်ဒီး မ့ၢ်တၢ်လံၤဖိ အဲလဲၣ် ပှၢ်တဘျီန့ၣ်ဒုး ပျံၤမုၢ်ကစၢ်ဖးဒိၣ်အၢၣ်လီၤဝဲဒၣ်ကၠီဖိၣ်ဃဲလီၤ ကၠီဖိၣ်ဃဲန့ၣ် က့ၤတၢၢ်လံနၤဧၢ တဘျီညါန့ၣ် လၢကၠီဖိၣ်ဃဲက့ၤတၢၢ်တၢၢ်တၢၢ် မ့ၢ်တဲကၠီဖိၣ်ဃဲက့ၤတုၤ မ့ၢ်ဘၣ်တဲလၢအဖုၣ်န့ၣ် ကၠီဖိၣ်ဃဲက့ၤတုၤဝဲဒၣ်လၢ အဒၢးအလီၢ်လၢ အတဲဝဲဒၣ်တၢ်လီၢ်လၢအကျီၢ်ဖါလၢ ဖးဒူဒီးဖးဟ့ဝါလီၤန့ၣ်လီၤ. ဖဲန့ၣ်ဒုးဖးဘီနၢ်န့ၣ် ထံၣ်ထီၣ်ဝဲဒၣ်ကၠီဖိၣ်ဃဲဒီး တဘျီဃီန့ၣ်နီၤ ဝါ ဖးဘီနၢ်န့ၣ် သူၣ်ခုသးခုနၤဧၢ ဖးဘီနၢ်တဲဝဲဒၣ်ဒီး ဖိၣ်ဃဲဒီး နလဲၤဒီးဖျီၣ် ဘၣ်ဃးလၢဖါတံၢ်ချံမး တဲဖါတံၢ်ချံဒုး လီၤမၢ်လံ တၢ်အီၣ်တူၢ်အီၣ်ကလီၤဝဲအီၤလၢာ်လံ. မ့မ့ၢ်လၢ ဒီးမ့ၢ်တဲကစီၤပၤဖိခွါဖါထံဒုမး ဖါထံဒုဒုး မ့ၢ်မၤက့ၤသးဒ်လဲၣ် အိၣ်မူဒံးဧါတမူဒံးဧါဒ်ယၤတဘၣ်လီၤတံၢ်ဘၣ်န့ၣ်ဂၤဒုး ဖဲန့ၣ်ဘျီန့ၣ်ယါနီၤ တၢ်တဲဝဲဒၣ်လၢ ဖးဘီနၢ်န့ၣ်ဒုး အဝဲန့ၣ်တဲဘၣ် ကၠီဖိၣ်ဃဲဧၢ နဟဲက့ၤတုၤယၤဒုး ကဖီအီၣ်နၤမ့ၤဖီအီၣ်နၤထံနီၤ. ဖးဘီနၢ်ဒုးဖီထီၣ်မ့ၤဖီထီၣ်ထံ မ့ၢ်ဖိၣ်ဃဲဒုးအီၣ်မ့ၤအီထံဃဲ ဃဲလဲၤဒုးလုၢ်ဝဲဒၣ်ကျီၢ်ဖါဖးဒူဒီးဖးဟ့အထံနၤဧၢ. တယံာ်တမီၢ်ဘၣ်န့ၣ်နီၤ တၢ်တဲဝဲဒၣ်လၢ ဖါထံဒုန့ၣ်နီၤ အဝဲတဘျီန့ၣ် အဝဲန့ၣ် တုၤမ့ၢ်လၢအဝဲလဲၤန့ၢ်ဝဲဒၣ်ခိၣ်ကျီၤတဘိန့ၣ်ဘျီန့ၣ် အဝဲဟဲက့ၤနုာ်လီၤလၢကစီၤပၤနူၢ်ပစီၤပူၤန့ၣ်လီၤ. ကစီၤပၤတဂၤန့ၣ်ဒုး ပှၢ်တဘျီန့ၣ်ဒုး မၤဒိၣ်ထီၣ်သးဝံၣ်ထီၣ်နါထီၣ်နီၤ ဖးဒိၣ်တဒုတဲဝဲဒၣ်ဖးဒိၣ်တဂၤနီၤ အီၣ်ညါဝဲဒၣ်အပျဲၢ်န့ၣ် တဂၤန့ၣ် အီၣ်ဝဲတမီန့ၣ် အ့ၣ်ဝဲပြးပြး တဂၤန့ၣ် အီၣ်ဝဲတမီလီၤနၤ အပျဲၢ်န့ၣ်. ဖဲန့ၣ်ဘျီဒီး မ့ၢ်ဘၣ်တဲ အခူဝ့ၢ်န့ၣ် လီၤပှဲၤလီၤပှီၤနၤဧၢ ကစီၤပၤတဂၤတဘျီညါ ဝံၣ်ထီၣ်နါထီၣ်ဖးဒိၣ်တဂၤနီၤ. ဖဲန့ၣ်ဒီး မ့ၢ်ဘၣ်တဲန့ၣ် အပျဲၢ်သ့ၣ်တဖၣ်န့ၣ် မ့ၢ်ဘၣ်တဲထံၣ်ထီၣ် ကစီၤပၤလီၤန့ၣ် ပှၤပျံၤတၢ်ဖုးတၢ် ပှၤစံၣ်တမှံစံၣ်ကၠီၤကျီနီၤ. ပှၢ်ဖဲန့ၣ်ဒီး ဖါထံဒုဒုးဒွးလိာ်သးလံနၤ ကစီၤပၤတဂၤဒုး ယကဘၣ်ဒုးလီၤနီၤ. ဖံသးပှၢ်တဂၤဒုး ဒုးမံမီၢ်ဝဲဒၣ်ဒုး ဆိကမိၣ်ခိၣ်ကျီၤတဘိဒီး ယကကျီၤလၢယခိၣ်လိၤထံ တဘၢဘၢန့ၣ်ဧါ. ဖဲလီၤန့ၣ် တၢ်တဲဝဲဒၣ်လၢ ဖါထံဒုန့ၣ် အဝဲကျီၤညါခိၣ်ကျီၤတဘိန့ၣ် လၢခိၣ်လိၤကျိၤဃဲနီၤ. တုၤမ့ၢ်လၢအဝဲကျီၤထီၣ်ခိၣ်ကျီၤတဘိန့ၣ်ဝံၤဘျီန့ၣ်နီၤ ပှၢ်အဝဲဒၣ်န့ၣ် မ့ၢ်ဘၣ်တဲန့ၣ်နီၤ ဒုးဝဲဒၣ်ဒီးကစီၤပၤတဂၤန့ၣ်လီၤနီၤ. ဒုးဝဲဒၣ်ဒီးကစီၤပၤတၢ်နါဖးဒိၣ်တဒုန့ၣ်လီၤ. ဒုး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 တၢ်နါဖးဒိၣ်န့ၣ် ကဝီၤညါဝဲဒၣ်ဖါထံဒုန့ၣ် ဘၣ်ဖူနၤ ကိးညါဖါထံဒုန့ၣ် ဖျိးလၢကစၢၢ်လူၢ်ချၢဃံန့ၣ် ထုကနၤ. ဖဲန့ၣ်ဒုး ပှၢ်ဖါထံဒုလီၤတဲာ်လၢကစၢၢ်လူၢ်တိၤတြီၤဝဲန့ၣ် ကၠီဂဲၤဆၢထၢၣ်ဒီးဆီကနၤဧၢ ကစံၣ်လူၤယါထီၣ်ဝဲဒၣ်ဒီး တၢ်ဖးဒိၣ်လၢကစီၤပၤဝံနါတဒုန့ၣ်လီၤနၤ. ဒုးလိာ်သးဒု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 း မ့ၢ်ဘၣ်တဲလၢအဖုၣ်န့ၣ် ကစီၤပၤဝံနါဖးဒိၣ်တဂၤန့ၣ်နီၤ အဝဲကစီၤပၤဖိခွါဖါထံဒုန့ၣ် မၤသံအီၤန့ၢ်န့ၣ်လီၤနီၤ. ဘျီန့ၣ်ယါနီၤ တုၤမ့ၢ်လၢဖါထံဒုန့ၣ် မၤသံဒၣ် ကစီၤပၤဝံနါဖးဒိၣ်တဒုန့ၣ်ဝံၤဘျီန့ၣ် ပှၤအဝဲတၢ်ပာ်သူၣ်ပာ်သးလီၤဆီလံနၤဧၢ တဘျီညါအံၤ ဖိၣ်ဃဲ ဖိၣ်ဃဲနၤအံၤ နကလဲၤစံၣ်တုၤဖဲလဲၣ်နီၤ, နက့ၤစံၣ်တုၤဖဲနတၢ်လီၢ်နတၢ်ကျဲဖဲန့ၣ်ဒုန့ၣ်ဒု ယၤအံၤဒု ယမ့ၢ်တုၤလၢနအိၣ်ဒုန့ၣ် ယကမၤသံနၤဒီးတကးတဘၣ် ယကဟံးဝဲဒၣ်နကျီၢ်ဖါခံဒုန့ၣ်ဒီး ကစီၤပၤဖိမုၣ်ရၤန့ၣ်ဒုလၢယဂီၢ်လီၤနီၤ ဒွးဝဲ ဖါထံဒုန့ၣ် တၢ်ပာ်သူၣ်ပာ်သးလီၤဆီတလဲဝဲဒၣ်လၢအသကိးဖိၣ်ဃဲအဖီခိၣ်န့ၣ်လီၤနီၤ. ဒီးတၢ်တဲဝဲဒၣ်ဖဲန့ၣ်တဘျီန့ၣ်ယါနီၤ တုၤမ့ၢ်လၢဖါထံဒုန့ၣ် အသးဆီတလဲယါန့ၣ် အဆၢကတီၢ်န့ၣ်နီၤ လၢအသးပူၤနာ်က့ၤလီၤဂာ်လၢဒ်သိး အၢထီၣ်သီထီၣ် အသူၣ်အသးဒ်သိးအမိၢ်ပှၢ်က့ၢ်ဂီၤန့ၣ် လီၤဆီထီၣ်လံနီၤ မဲာ်အၢထီၣ်ခံးထီၣ်နီၤ တကးဒံးဘၣ်န့ၣ် အဝဲန့ၣ်လီၤဂာ်ဒ်သိးလၢအဝံထီၣ်နးထီၣ်ဂ့ၤက့လီၤနၤဧၢ. ဒီးဖဲန့ၣ်နီၤ ဖါထံဒုန့ၣ် တုၤမ့ၢ်လၢအဝဲဒ်သိးအသးယါဘျီန့ၣ် အဝဲန့ၣ်တၢ်ဝဲဒၣ်ခိၣ်ကျီၤတဘိန့ၣ်နီၤ လၢအဝဲတၢ်ဝဲခိၣ်ကျီၤတဘိန့ၣ် ကျဲကနၤဖဲန့ၣ်ဝံၤဘျီန့ၣ်နီၤ လၢခိၣ်ကျီၤတဘိန့ၣ် တဲဝဲဒၣ်ဖျိးလီၤလၢတၢ်ချၢဃံဖဲန့ၣ်ဆၢကတီၢ်န့ၣ်နီၤ တၢ်တဲဝဲဒၣ်တိၢ်ကီၢ်ညီလၢတဲဝဲဒၣ်လ့ၤတဘ့ၣ်နီၤ လ့ၤတဘ့ၣ်န့ၣ် ယူၤဆၢကတီၢ်ဒီး လၢကယူၤလီၤကၠီဝဲဒၣ် ဆီဖိဆၢကတီၢ်န့ၣ်နီၤ ခိၣ်ကျီၤတဘိန့ၣ် လဲၤဘၣ်တီတီလ့ၤတဘ့ၣ်န့ၣ် အကိာ်ဘိဆီကနၤ လီၤလ့ၤတဘ့ၣ်န့ၣ် ယူၤဖးထီဝဲဒၣ်န့ၣ် ဖဲန့ၣ်ဘျီဒု တၢ်တဲလၢဖါထံဒုန့ၣ်ဒု အၢထီၣ်သီထီၣ် ဘၣ်တဲန့ၣ်နီၤ ဒ်သိးကဲထီၣ်က့ၤဒ်သိးလၢပှၤအၢပှၤသီပှၤဝံပှၤနါထီၣ်ယံာ်လံနၤဧၢ တဘျီညါန့ၣ် တုၤမ့ၢ်လၢမၤသံကစီၤပၤဝံၤန့ၣ် ဖါထံဒုန့ၣ် အီၣ်ဝဲဒၣ် အဝဲ ကစီၤပၤမုၢ်နုာ်ဒူၣ်န့ၣ် အခ့အပှၤပျဲၢ်ဘီၣ်လၢအိၣ်တ့ၢ်ကျါန့ၣ်လီၤနၤဧၢ တဘျီန့ၣ် ဖါထံဒုန့ၣ် အၢထီၣ်လံနီၤ တဘျီညါန့ၣ် အီၣ်ပှၤကူပှၤကညီဖဲန့ၣ်ဝံၤဘျီန့ၣ်နီၤ အဟဲက့ၤဝဲဒၣ်အခိၣ်လိၤဝဲဒၣ်ဆူ တဲဝဲဒၣ်ကၠီဖိၣ်ဃဲအိၣ်တကပၤန့ၣ်န့ၣ် အခိၣ်လိၤဝဲဒၣ်ဆူကၠီဖိၣ်ဃဲအိၣ်တကပၤန့ၣ်ဘျီဒီး မ့ၢ်ဘၣ်တဲန့ၣ် အဝဲန့ၣ်ဟဲက့ၤလၢကျဲဆၢကတီၢ်န့ၣ် အဝဲဟဲက့ၤတိၢ်ကီၢ်ဝဲဒၣ်ဒီး ကၠီဖိၣ်ဃဲအဖုသးပှၢ်တဂၤဃီလၢတဲဝဲပျံၤမုၢ်ဆှီၣ်ဘိသ့ၣ်ဂံၢ်ဝၣ်ဂံၢ်ယၤကစၢ်တၢ်န့ၣ်နၤဧၢ ဖဲန့ၣ်ဘျီန့ၣ်နီၤ ဖုသးပှၢ်န့ၣ်ဒု ဟဲက့ၤ အဝဲတုၤမ့ၢ်လၢတဲဝဲဖါထံဒုဟဲက့ၤဘျီန့ၣ် ဟဲက့ၤတလီၤဂာ်ဒ်သိးပှၤကူပှၤကညီလီၤန့ၣ် ဖုသးပှၢ်န့ၣ်ဒုတဲအီၤနၤဧၢ ဟဲက့ၤလၢကျဲန့ၣ် ဖုသးပှၢ်န့ၣ် ဘံတ့ၢ်ယၤစုဒ့ခီၣ်ဒ့လီၤ ဖုသးပှၢ်တဲအီၤလၢ ဖုသးပှၢ်န့ၣ်တဲအီၤ နၤအံၤဒု နတဘၣ်က့ၤလၢၤဘၣ်နီၤ နက့ၤတသ့လၢၤဘၣ်အဃိန့ၣ်ဒု ယကဘံသံ ယကမၤသံကနၤဖဲလီၤ တဲဝဲဒၣ် လီၤဖါထံဒုန့ၣ်နီၤ အဝဲကွၢ်ထီၣ်သ့ၣ်ကစၢ်ဝၣ်ကစၢ်ဒၣ်န့ၣ် မ့ၢ်အဝဲပှၤဂံၢ်ထီၣ်နၤလၢ ပှၤဂံၢ်ထီၣ်နၤ ယူၤထုးပသ့ၣ်ပျံၤမုၢ်ဆှီၣ်ဘိဒၣ်န့ၣ် လီၤတဲာ်လီၤဖှူလီၤဖးဒီဒူၣ်နၤ ဖဲန့ၣ်ဒု ဖုသးပှၢ်န့ၣ်ဒု ကွၢ်လီၤတဘၢဘၢအံၤဟီနၤ ယကမၤစၢၤနၤဒီး လၢနကမၤဒၢၣ်ဒၣ်ဟီယၤဒု ဖုသးပှၢ်န့ၣ် အဘံတ့ၢ်ဝဲဒၣ် တဲဝဲဒၣ်ဖါထံဒုတၢ်န့ၣ် ဘံတ့ၢ်ဝဲဒၣ်စုဒ့ခီၣ်ဒ့ဖဲန့ၣ်ဒီး မ့ၢ်ဘၣ်တဲ ဖါထံဒုတၢ်နာ်က့ၤ ဝံထီၣ်နးထီၣ်နာ်က့ၤ ဝံထီၣ်နးထီၣ်ဝဲတန့ၢ်လၢၤမး ဖုဖးဒိၣ်ပျံၤမုၢ်ဆှီၣ်ဘိကစၢ်တၢ်န့ၣ် ဒီးတဲအံၤလီၤဒီဒူၣ်ဒီထၢဒ်ပျံၤမုၢ်ဘံတ့ၢ်လီၤဒီဒူၣ်ထံၣ်တဲဝဲဒၣ် ဖါထံဒုတၢ်န့ၣ် သံဝဲဒၣ်ဖဲန့ၣ်လီၤ. ပှၤတဘျီန့ၣ်န့ၣ် တၢ်တဲဝဲဒၣ်လၢဖိၣ်ဃဲဒု ဒီးကျီၢ်ဖးဒူဒီးကျီၢ်ဖးဟ့န့ၣ်နီၤ ပှၤ မ့ၢ်ဘၣ်တဲလၢအဖုၣ်န့ၣ်ဒု အကျီၢ်ဖးဒူဒီးကျီၢ်ဖးဟ့ခံဒုန့ၣ်ဒု မ့ၢ်ဘၣ်တဲန့ၣ် ကၠီဖိၣ်ဃဲန့ၣ် ဒိးဝဲတဒုဒီးမၢဝဲဒၣ်ဒီးနီၢ်ပၤမုၣ် ကစီၤပၤဖိမုၣ်ဒိးဝဲတဒုနီၤ မ့မ့ၢ်လၢဖးဘီနၢ်တဂၤန့ၣ်နီၤ ကၠီဖိၣ်ဃဲတဲအီၤဒ်လဲၣ်န့ၣ် တဲဝဲဒၣ် ကၠီဖိၣ်ဃဲတဲအီၤဒ် ဘီနၢ်ဧၢ နဲဒၣ်န့ၣ် လဲၤနဲလၢမုၢ်နုာ်တကပၤန့ၣ် လဲၤကဲက့ၤကစၢ်စီၤပၤန့ၣ် နဲဒၣ်န့ၣ် ယဲဒုးယကဲကစၢ်စီၤပၤတမုာ်ဘၣ် ယကအိၣ်ဆိးဝဲဒၣ်ဖဲဒီး ယန့ၢ်ဘၣ်ဒီးကစီၤပၤဖိမုၣ်တဂၤဘၣ်လီၤ တဲဝဲဒၣ် ဖးဘီနၢ်ဒုးတဲဝဲဒၣ် အဲၣ်ဒိးကဲကစၢ်စီၤပၤ တဲဝဲဒၣ် ဒ်လဲၣ်ဒ်လဲၣ်ဒုး နမ့ၢ်မၢယကဲထီၣ်ကစၢ်စီၤပၤဒုး ယကလဲၤကဲဝဲသု ဖးဘီနၢ်နာ်က့နီၤ လၢအကျီကျါန့ၣ်ဒုး လဲၤသွးနၤဧၢတဘျီန့ၣ် အဝဲလဲၤတုၤလၢမုၢ်နုာ်ကဝီၤတၢ်လီၢ်ဖဲန့ၣ်နီၤ ပှၤဆဲးကဝါထီၣ်သးလံနၤဧၢ တဲဝဲဒၣ် ပှၤလၢယမၤသံဝဲဒၣ်ပှၤကညီန့ၣ် ကစီၤပၤန့ၣ်နီၤ မ့ၢ်ဒၣ်ယၤလီၤ တဲဝဲဒၣ် ကစီၤပၤဝံကစီၤပၤနၢ် ကစီၤပၤလၢအမါ အဝံအနါန့ၣ် ယမၤသံလီၤ တဲဝဲဒၣ် အဃိန့ၣ်န့ၣ် တဘျီန့ၣ် ယကဘၣ်ကဲထီၣ်ကစၢ်စီၤပၤလီၤနၤ ဖဲန့ၣ်ဖးဘီနၢ်အဝဲလဲၤကဲထီၣ် အဝဲလဲၤတုၤမ့ၢ်လၢလဲၤတဲလီၤသးန့ၣ်နီၤ ပှၤဘၣ်ထံဖိကီၢ်ဖိနီၤ ဝဲပတြၢၤညါအီၤဒီဒူၣ်ဒီထၢန့ၣ် ပှၤတဲအီၤ ကဘၣ်မ့ၢ်လံတဂၤ တဲဝဲဒၣ် ပှၤကဲထီၣ်စီၤပၤဒီး ကဘၣ်မ့ၢ်လံတဂၤသု ပှၤတဲ ဖဲလီၤန့ၣ် ဖးဘီနၢ်နာ်က့ ဘၣ်တဲန့ၣ် လၢကျီလၢကျါန့ၣ် ဖျဲးတၢ်အံၤလီၤနၤဧၢ, ကျီသ့ၣ်မနုၤသ့ၣ်သ့န့ၢ်လီၤနၤ, အဝဲတကၠိၢ်ဖိန့ၣ်နီၤ ဖးဘီနၢ်န့ၣ် အဝဲတုၤမ့ၢ်လဲၤအိၣ်ဖဲန့ၣ်နီၤ, တဲဝဲဒၣ်လ့ၤတဘ့ၣ်န့ၣ် ဟဲယူၤဝ့ၤဝီၤ ယူၤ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 နီၤ လ့ၤတဘ့ၣ်န့ၣ် လီၤတဲာ်ဖၢဝဲဒၣ်လၢဖးဘီနၢ်ခီၣ်ထံးန့ၣ် တုၤမ့ၢ်လၢလ့ၤတဘ့ၣ်န့ၣ် လီၤတဲာ်လၢဖးဘီနၢ်ခီၣ်ထံးလီၤန့ၣ် ဖးဘီနၢ်ထံၣ်ဝဲဒၣ်လ့ၤတဘ့ၣ်န့ၣ် အကိာ်ဘိလိၤန့ၣ် အိၣ်ဝဲဒၣ်ဒီးခိၣ်ကျီၤတဘိနၤဧၢ, လၢဖဲန့ၣ်န့ၣ်နီၤ ဖးဘီနၢ်ဝဲဒၣ်ဒီးကျီၤထီၣ်ဝဲဒၣ်ဒီးခိၣ်ကျီၤတဘိန့ၣ် ဃဲကနးဘျီန့ၣ်, ပှၤတဲဝဲဒၣ်ထံဖိကီၢ်ဖိကစီၤပၤဖဲမုၢ်နုာ်ထံဖိကီၢ်ဖိတဒူၣ်န့ၣ် မ့ၢ်ဘၣ်တဲန့ၣ် ပှၤပာ်ထီၣ်ဝဲဒၣ်ဖးဘီနၢ်န့ၣ်လၢကစၢ်စီၤပၤန့ၣ်လီၤနီၤ. တုၤမ့ၢ်လၢအဝဲပၢဝဲဒၣ်ဘျီန့ၣ်ယါ တဲဝဲဒၣ်အခူအဝ့ၢ်န့ၣ်န့ၣ် အိၣ်မုာ်အိၣ်ခုၣ်နီၤ မၤဂ့ၤတ့ဂ့ၤထီၣ်ဝဲဒၣ်အခူအဝ့ၢ်အထံအကီၢ်အတၢ်လီၢ်တၢ်ကျဲန့ၣ်နၤဧၢ, ပှၤပှၤအါဒံအဂၤန့ၣ် အဲၣ်ဘၣ်ဝဲဒၣ်ဖးဘီနၢ်န့ၣ်လီၤနီၤ. ဖးဘီနၢ်ဒုးတဲဘၣ်လံ, တဲဝဲဒၣ်တဘျီအံၤန့ၣ် တဲဘၣ်ထံဖိကီၢ်ဖိကမျၢၢ်လၢအအိၣ်မူဒံးသ့ၣ်တဖၣ်န့ၣ်လီၤ. လၢတဝံထီၣ်နါထီၣ်ဘၣ်ကျါန့ၣ် အဝံနါကျါန့ၣ်ဒုး မၤသံမၤပျီမၤရှဲမၤပျီဝဲလၢကၠီနီၤ. လၢအတဝံတနါဘၣ်ကျါန့ၣ် ဖးဘီနၢ်တဲဝဲဒၣ်ဒ်အံၤ, တဲဝဲဒၣ် ပှၤလၢယသရၣ်ဖးဒိၣ်ဒုးအိၣ်တဂၤန့ၣ်နီၤ. ယသရၣ်ဖးဒိၣ်တဂၤန့ၣ်ဒုး အဝဲန့ၣ် ဟဲဟုၣ်န့ၢ်ဝဲဒၣ်ကစီၤပၤဖိမုၣ်တဂၤလၢန့ၣ်လီၤနၤပှၤန့ၣ်. အဃိန့ၣ်ဒုးမ့ၢ်ဝဲဒၣ်ယသရၣ်ဖိၣ်ဃဲတဲဝဲဒၣ်. အဃိန့ၣ်ဒုးသုထံဖိကီၢ်ဖိသုတဒူၣ်န့ၣ် သုအဲၣ်ဒိးထံၣ်ဘၣ်ယသရၣ်ဖိၣ်ဃဲဧါတဲဝဲဒၣ်. ဖဲန့ၣ်ဒုးပှၤတဲပှၤအဲၣ်ဒိးထံၣ်ဘၣ်ဝဲသ့နီၤ. ဖဲန့ၣ်ဘျီန့ၣ်နီၤ ဖးဘီနၢ်န့ၣ် ဟဲက့ၤကိးဝဲဒၣ်ဖိၣ်ဃဲနၤဧၢ. ဟဲကိးဝဲဒၣ်ဖိၣ်ဃဲန့ၣ်နီၤ ဘၣ်တဲဖိၣ်ဃဲန့ၣ် အဝဲလဲၤဒိးဝဲဒၣ်ဒီးကျီၢ်ဖးဖးဒိတဒု, ဒီးကျီၢ်ဖးဖးဟ့တဒုနီၤ. အဝဲဖးဒိတဒုန့ၣ် တဲဝဲဒၣ် အဝဲကၠီဖိၣ်ဃဲဒိး မ့မ့ၢ်လၢဖးဟ့တဒုန့ၣ်နီၤ အဝဲနီၢ်ပၤမုၣ် အဝဲကစီၤပၤဖိမုၣ်တဂၤန့ၣ် ဒိးဝဲဒၣ်န့ၣ်လီၤနီၤ. အဝဲဟဲလၢကျဲဆၢကတီၢ်န့ၣ် ကၠီဖိၣ်ဃဲဟဲတုၤဝဲဒၣ်ဖဲ သ့ၣ်ဂံၢ်ဝၣ်ကဲပျံၤမုၢ်ဆီၣ်ဘိတၢ်အိၣ်လၢလီၢ်တတီၤန့ၣ်ဘျီန့ၣ်နီၤ. ကၠီဖိၣ်ဃဲဒုးစံးဘျုးစံးဖှိၣ်ဒၣ်သ့ၣ်ဂံၢ်ဝၣ်ကဲ ပျံၤမုၢ်ဆီၣ်ဘိတဒူၣ်န့ၣ်နၤဧၢ, စံးဘျုးစံးဖှိၣ်ဝဲဒၣ်ခီဖျိလၢသုဘျုး သုမၤဘျုးဘၣ်ယၤအဃိန့ၣ်နီၤ တၢ်ဘျုးတၢ်ဖှိၣ်တဆံးဘၣ် တဲဝဲဒၣ် ဖုသ့ၣ်ဂံၢ် ဖုသ့ၣ်ဂံၢ်ဝၣ်ကဲဖုပျံၤမုၢ်ဆီၣ်ဘိ တဲဝဲဒၣ်တၢ်ဘျုးဖးဒိၣ်လီၤနၤ. ဖဲန့ၣ်ကၠီဖိၣ်ဃဲစံးဘျုးစံးဖှိၣ်ဒၣ်ဖုဖးဒိၣ်ဒီး ဖဲပှၢ်ဝဲဒၣ်န့ၣ်အပူၤလီၤဒီး အဝဲဖျီလီၤနီၤ. တုၤမ့ၢ်လၢအဝဲလဲၤဘျီန့ၣ်ယါနီၤ ပှၢ်တဲဝဲဒၣ် ဖးဘီနၢ်ဒုးကွၢ်ညီကနၤ, အကဲကစၢ်စီၤပၤလံတဘျီညါ, ဖးဘီနၢ်ခိၣ်လိၤန့ၣ် အိၣ်ဒီးခိၣ်ကျီၤထူ ခိၣ်ကျီၤဘီငီကနၤတဘိနီၤ. ဒီးဖဲန့ၣ်န့ၣ် တဲဝဲဒၣ်ထံဖိကီၢ်ဖိဒီတခူဒီတဝ့ၢ်ဖဲအအိၣ်မူဒံးကျါန့ၣ်နီၤ, ပှၢ်ပတြၢၤဝဲဒၣ် အဝဲကစၢ်စီၤပၤဖးဘီနၢ်နၤဧၢ, တဘျီန့ၣ် ဖးဘီနၢ်နာ်က့ဒုးတဲဝဲဒၣ်ဒ်အံၤနၤ, တမ့ၢ်ဘၣ် တဲဝဲ ဖိၣ်ဃဲတဂၤဒုး ဒီးကစီၤပၤဖိမုၣ်ခံဂၤဒုး ပကဘၣ်တ့ပကဘၣ်ဖျီယၤသု တဲဝဲဒၣ်. ဖဲန့ၣ်ဘျီဒီးဖိၣ်ဃဲတဲဝဲဒၣ် မ့ၢ်တ့မ့ၢ်ဖျီဒီးန့ၣ် မ့ၢ်တ့မ့ၢ်တဖျီဘၣ်နာ်က့န့ၣ်လီၤ တၢ်တလီၤဆီလဲၣ် တဲဝဲဒၣ်. ပအိၣ်ဃုာ်ယၤဘျီဒုး မ့ၢ်တဖျီန့ၣ်ဘၣ်န့ၣ်လီၤနီၤ အဃိန့ၣ်ဒုး တလိၣ်လၢၤဘၣ် တဲဝဲဒၣ်. ဖဲန့ၣ်ဖိၣ်ဃဲဒုး အဝဲတဖျီသးဒီး တဖျီသးလၢပှၤကမျၢၢ်မဲာ်ညါလီၤဘၣ် ကစၢ်ဖျီသးခံဂၤလီၤနီၤ. ဒီးတၢ်တဲဒီးဝဲဒၣ်ဖဲန့ၣ်နီၤ, တုၤမ့ၢ်လၢကၠီဖိၣ်ဃဲန့ၣ် အဝဲန့ၣ်လဲၤတုၤဖဲန့ၣ်ဟဲက့ၤန့ၣ်နီၤ, အကျီၢ်ဖးခံဒုန့ၣ်ဒုး တဖီၣ်လိာ်သးလၢၤဘၣ်နၤဧၢ တဲဝဲဒၣ်. ဖးဒူဒီးဖးဟ့ခံဒုန့ၣ်ဒုး တဖီၣ်လိာ်သးလၢၤဘၣ် ဟဲက့ၤလၢကျဲန့ၣ် အဘျၢၣ်တဆံဘျၢၣ်တဆံလိာ်သးနၤ. ပှၢ်ဖိၣ်ဃဲတဲနၤ ဖိၣ်ဃဲတဲတန့ၢ်လၢၤဘၣ်နၤ တဘျီညါဒုး ကျီၢ်ဖးခံဒုန့ၣ် လီၤဂာ်မ့ၢ်လၢ တၢ်ဝံတၢ်နါဒိးလံနၤဧၢ တၢ်ခံဒုန့ၣ် တဃူတဖိးလၢၤဘၣ်နၤ. ပှၢ်မ့ၢ်ဖးဒူဒုန့ၣ်န့ၣ် ဖိၣ်ဃဲတဲအီၤဒၣ်အနၢ်လိၤနၤ. မ့မ့ၢ်လၢဖးဟ့တဒုန့ၣ်ဒုး ပှၢ်အၢထီၣ်လိၣ်ထီၣ်တပှၢ်တၢၢ်န့ၣ်နီၤ ဖိၣ်ဃဲတဲထီၣ်တဟူလၢၤဘၣ်နီၤ. ဖိၣ်ဃဲဒုးဒွးဒုး တၢ်လီၢ်တၢ်ကျဲလၢ မုၢ်နုာ်တကပၤဒုး အိၣ်န့ၣ်ထံၣ်တၢ်ဝံတၢ်နါတၢ်အၢတၢ်သီလဲၤလဲၤ တကးဒံးဘၣ်တၢ်ဝံတၢ်နါဒိးယကျီၢ်ဖးလံဧါသု တဘျီန့ၣ် ဖိၣ်ဃဲဒုးဟဲက့ၤလံနီၤ ဟဲက့ၤလၢကျဲန့ၣ်နီၤ ကျီၢ်ဖးဟ့တဒုန့ၣ်လီၤနၤ. ဘျၢၣ်ပသ့ၣ်ဖးဒူတဒုန့ၣ် ဘျၢၣ်ဘျၢၣ်ဘျၢၣ်ဖးဒူတဒုန့ၣ်ဒုး တဘျၢၣ်ဆၢအီၤဘၣ်နီၤ. ဖဲန့ၣ်ဘျီဒုး ပှၢ်ဖိၣ်ဃဲန့ၣ်ဒုး ကွၢ်လီၤဖးဒူမဲာ်တဲဝဲဒၣ် ဖးဒူတဲဝဲဒၣ် ဘျၢၣ်ကၣ်က့ၤန့ၣ် တဘၢဘၢန့ၣ် ဖးဟ့တဒုဒီး နဒီပုၢ်ဝဲၢ်ဒီးသုအ့ၣ်လိာ်သုသး သုဘျၢၣ်လိာ်သးတဘၢဘၢ ဘျၢၣ်ကၣ်န့ၣ် ဖးဒူဒုးတဘျၢၣ်ဘၣ်နီၤ. ဒီးဖဲန့ၣ်ဘျီန့ၣ် ဖိၣ်ဃဲတခွ့လီၤလၢကစၢ်ထီၣ်ကနီၤ. ဖိၣ်ဃဲတခွ့လီၤကစၢ်လီၤ ဖိၣ်ဃဲကွၢ်ဃီၤဝဲဒၣ် ဖးဟ့အမဲာ်န့ၣ် တဲဝဲဒၣ် နမ့ၢ်ဘျၢၣ်န့ၣ်ဘျၢၣ်တယၤ တဲဝဲဒၣ်. နမ့ၢ်ဘျၢၣ်န့ၣ်ဘျၢၣ်တယၤ လၢမ့ၢ်ဘျၢၣ်ဘျၢၣ်တယၤနီၤ ဖးဟ့န့ၣ်ဘျၢၣ်ညါဖိၣ်ဃဲနၤတအုကနၤ ဖိၣ်ဃဲဖျိးတကၢၢ်နီၤ. အ့ဟ့ တဘျီညါဒုး ဖိၣ်ဃဲနၤဒွးဖးဟ့ နအိၣ်ဖျဲၣ်တယၤတဘျီဃီလီၤဒုး ယပျံၤနၤဘၣ်နၤ. ယဒိၣ်နဒိၣ်ထီၣ်တယၤဒ်သိးသိး ယကွၢ်နၤတဘၢဘၢ လၢနကလီၤအၢထီၣ်နသးတဘၢဘၢဒုးမ့ၢ်ဝဲလဲၣ်. ဖဲန့ၣ်ဖးဟ့န့ၣ် လူၤဘျၢၣ်ဖိၣ်ဃဲ ဖိၣ်ဃဲဖီၣ်ညါဖးဟ့ကိာ်ဘိန့ၣ်နီၤ ဖီၣ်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 ညါ တပျၢ်န့ၣ် တဲဝဲဒၣ် ဖးဟ့ဒုးနာ်က့ ပှၢ်ဂဲၤပျုၢ်ဂဲၤဆှးတန့ၢ်လၢၤဒီး ဖဲန့ၣ်ဘျီန့ၣ် ဖးဟ့ဒုးန့ၣ် တကၠိဖိန့ၣ် ဖးဟ့ဒုးန့ၣ် အမဲာ်လီၤမှဲၤနၤဧၢ ဖိၣ်ဃဲတီတံၢ်လီၤဝဲဒၣ်ခိၣ်သၣ်ဃံဒီး တဲဝဲနးတဘ့ၣ်အခိၣ်သၣ်ဃံန့ၣ် သီၣ်ညါကျၢၤနၤန့ၣ် ပှၢ်ဖးဟ့ဒုးန့ၣ် အိၣ်ဃိဒိနီၤ တဘျီညါန့ၣ် တုၤမ့ၢ်လၢဖးဟ့တဒုန့ၣ် အိၣ်ဃိဒိလီၤန့ၣ် ကၠီဖိၣ်ဃဲတဲအီၤ နကမၤဒံးဧါ. တကၠိဖိန့ၣ် ဖးဟ့တဒုန့ၣ် ဆိလီၤခိၣ်ဃဲနီၤ တအိၣ် ဒ်သိးတအဲၣ်ဒိးမၤဖိၣ်ဃဲလၢၤဘၣ်နီၤ အိၣ်က့ၤဃဲကနၤ ဟဲက့ၤလီၤတဘျီန့ၣ် ဟဲက့ၤ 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 ဟဲက့ၤတုၤလၢတဲဝဲဒၣ်လၢကျဲဘျီန့ၣ် ကၠီဖိၣ်ဃဲဒွးဒီး တၢ်လီၢ်တတီၤအံၤဒုးထံဂ့ၤနိဂ့ၤနီၤ တကးဒံးဘၣ်နီၣ်သ့ၣ်တဖၣ်ဂ့ၤဒိၣ်မး အဃိန့ၣ်ဒုး ယမ့ၢ်ဒုးအီၣ်ယကျီၢ်ဖးခံဒုးအဆၣ်ဒုး ဘၣ်ဂီၢ်ဘၣ်လီၢ်ဘၣ်စးနီၤ. ဒီးအဝဲန့ၣ် ဘၣ်တဲန့ၣ် မၢဝဲဒၣ် အမါနီၢ်ပာ်မုၣ်ဖိဆ့ၣ်နီၤဘျီဒီး တဲဝဲဒၣ် ယကမၢဝဲဒၣ်ယကျီၢ်ခံဒုးအီၣ်ဆၣ်ဒီး ထံနိဂ့ၤဒိၣ်မး. ဖဲန့ၣ် အိၣ်ဆ့ၣ်နီၤ အိၣ်သကိးတဲသကိးဒၣ်ဒီး ကျီၢ်ခံဒုန့ၣ် တကၠိဖိကျီၢ်ခံဒုန့ၣ် အဘျၢၣ်လီၤဒီးသးလံနၤဧၢ. ကျီၢ်ခံဒုန့ၣ် ဘျၢၣ်လီၤသးဘျီဒုး တမ့ၢ်ဘျၢၣ်လီၤသးယိယိလၢၤဘၣ်နၤ. လၢတၢ်ကပၤဖဲန့ၣ်နီၤ တၢ်တဲဝဲဒၣ်တၢ်မုၣ်ပှၢ်ဟဲဖျါထီၣ်တၢ်နၤဧၢ. တၢ်မုၣ်ပှၢ်တၢ်န့ၣ် ဟဲဖျါထီၣ်နီၤ နကွၢ်ဖျါခိၣ်သၣ်ဃံဟဲထီၣ်ခံဖျၢၣ်ဘျီဘျီ သၢဖျၢၣ်ဘျီဘျီ ပှၢ်ဟဲထီၣ်နီၤ ဖဲန့ၣ်ဒုး ပှၢ်ကၠီဖှိၣ်ဃဲကွၢ်ဒုး တၢ်မုၣ်ပှၢ်ဒုး ပှၢ်တၢ်မုၣ်ပှၢ်နီၤ ဒဲကုလဲၤလိနၤ ကျီၢ်ဖါခံဒုန့ၣ် ဘျၢၣ်လိာ်သးန့ၣ် ဖှိၣ်ဃဲဒုးဒွးဒုး တၢ်ဝဲဒုး ကမၤသံကျီၢ်ဖါခံဒုလီၤသု တၢ်အံၤဒုး ဖဲန့ၣ်တၢ်တဲဝဲဒၣ်လၢ နီၢ်ပၤမုၣ်ဖိန့ၣ်နီၤ နီၢ်ပၤမုၣ်ဖိတဂၤနာ်က့န့ၣ် အဝဲန့ၣ် မ့ၢ်ဘၣ်တဲန့ၣ် အအိၣ်ညီနုၢ်လၢတၢ်ဝံတၢ်နါအကျါနီၤ အိၣ်ညီနုၢ်လၢတၢ်ဝံတၢ်နါအကျါလီၤန့ၣ် မ့ၢ်ဘၣ်တဲအတၢ်သ့တၢ်ဘၣ်လၢ အထံၣ်တၢ်သ့တၢ်ဘၣ်ဒီး အသ့ၣ်ညါတၢ်သ့တၢ်ဘၣ်န့ၣ် အိၣ်ယံၤနၤဧၢ ဖဲန့ၣ်လီၤန့ၣ် တဲဝဲဒၣ်နီၢ်ပၤမုၣ်ဖိန့ၣ်နီၤ ဘံၣ်လီၤအမဲာ်ဃဲကနးဘျီန့ၣ် ကၠီၤတၢ်ဟီၣ်ခိၣ်တကၠီၤနီၤ ကၠီၤတၢ်ဟီၣ်ခိၣ်တကၠီၤဘျီန့ၣ် ရိးထီၣ်တၢ် ပဒိးတၢ်လၢကျီကျါနီၤ ရိးထီၣ်တကီတၢ်တစဲးန့ၣ်မ့ၢ်နၤ တဲဝဲနီၢ်ပၤမုၣ်ဖိန့ၣ် ဖီၣ်ထီၣ်ဟီၣ်ခိၣ်တကၠီၤန့ၣ် ရိးထီၣ်တၢ်တစဲးလီၤန့ၣ် အဝဲဖှံညီဝဲဒၣ်တၢ်မုၣ်ပှၢ်တဂၤဃီလၢဟဲနံၤထီၣ်တဂၤန့ၣ်နီၤ တၢ်မုၣ်ပှၢ်လၢအခိၣ်သၣ်ခံဟဲဖျါထီၣ်ခံဖျၢၣ်သၢဖျၢၣ်တၢ်န့ၣ် ဖဲန့ၣ်နီၢ်ပၤမုၣ်ဖိဖှံတထံၣ်တဲဝဲဒၣ် ကဲထီၣ်လၢလၢၢ်ထူၣ်တထူၣ်နီၤဖဲန့ၣ် ကဲထီၣ်လၢလၢၢ်ထူၣ်ဖဲန့ၣ် တထူၣ်ဖဲန့ၣ်ဝံၤဘျီန့ၣ်နီၤ ပှၢ်ကၠီဖှိၣ်ဃဲန့ၣ် ကွၢ်လီၤအမါတဂၤဒုး ဖုးဘၣ်သးလၢကၠီနီၤ တဲဒီး တဲဝဲဒၣ်ဒ့မုၣ် နဖျဲးကီးလံ တဲဝဲဒၣ် ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ်နီၤ အဝဲနီၢ်ပၤမုၣ်ဖိန့ၣ် ကွၢ်ထီၣ်ဖှိၣ်ဃဲမ့ၢ်တဲကၠီဧၢ တဲဝဲဒၣ် တၢ်သ့တၢ်ဘၣ်တခါန့ၣ် ယန့ၢ်ဘၣ်ခီဖျိလၢ အဝဲတၢ်နါမုၣ်ပှၢ်လၢယမိၢ်ယၢ်တဂၤန့ၣ်အိၣ်လီၤ. အခီဖျိလၢအဝဲရိးလိယၤတၢ်ခါအံၤအဃိန့ၣ်နီၤ ယရိးဘၣ်ဒီး ယတိၢ် ယသးပနီၣ်ဘၣ်ဒီး ယတိၢ်နီၣ်ဘၣ်အဃိန့ၣ်နီၤ ယဖီၣ်ထီၣ်ဟီၣ်ခိၣ်ဒီးယဖှံန့ၣ် ကဲထီၣ်ဝဲဒၣ် တၢ်မုၣ်ပှၢ်တၢ်နါမုၣ်ပှၢ် တၢ်နါမုၣ်ပှၢ်တဂၤန့ၣ်နီၤ အကဲထီၣ်လၢၢ်ထူၣ်န့ၣ်လီၤနီၤ. ဘျီန့ၣ် ကၠီဖှိၣ်ဃဲသံကွၢ်ကဒီး ဒီးဒ့မုၣ်ဒီး မ့မ့ၢ်လၢ မ့ၢ်ကဲလၢနမိၢ်ယၢ်လၢအကဲတၢ်နါန့ၣ်မး နမ့ၢ်မၤန့ၣ်န့ၢ်ဧါနီၤ. တဲဝဲ တန့ၢ်ဘၣ် အမ့ၢ်တသံဒံးဘၣ်ဒီး ယမၤယၤတန့ၢ်ဘၣ် ဘၣ်မနုၤလဲၣ်န့ၣ် အဝဲအတၢ်စိတၢ်ကမီၤဒီး သ့ၣ်ညါဝဲဒၣ်လၢအဟ့ၣ်ယၤတၢ်ခူသူၣ်သ့ၣ်တဖၣ်အဃိန့ၣ် အမ့ၢ်ရိးထီၣ်ဝဲဒၣ်တထံၣ်န့ၣ်နီၤ ယတၢ်စိတၢ်ကမီၤတအိၣ်လၢၤဘၣ်နီၤ. ခီဖျိလၢအဝဲန့ၣ်သံကွံာ်လံအဃိန့ၣ်နီၤ ခီဖျိလၢအဝဲသံအဃိန့ၣ်နီၤ ယရိးထီၣ်တၢ်စိတၢ်ကမီၤယၤန့ၢ်န့ၣ်လီၤနီၤ. အဖှိၣ်ဃဲန့ၣ် ကွၢ်လီၤမၤတၢ်တမ့ၢ်ပှၤယိယိဖိမး ကစီၤပၤဖိမုၣ်တဂၤဒုး ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲဖဲန့ၣ် ကျီၢ်ဖါခံဒုန့ၣ် တဘျၢၣ်လိာ်သးနီတစဲးလီၤဒီး အဲၣ်လီၤကွံလီၤဂ့ၤအသးဒီး မ့ၢ်ဘၣ်တဲန့ၣ်နီၤ ကၠီဖှိၣ်ဃဲန့ၣ် ဒိးထီၣ်ဒီးဖါဒူတဒုန့ၣ် မ့မ့ၢ်လၢအမါလၢ နီၢ်ပၤမုၣ်ဖိတဂၤန့ၣ် ဒိးထီၣ်ဝဲဒၣ်လၢဖါဟ့တဒုနီၤန့ၣ် ပီၣ်လိာ်သးခံဟဲက့ၤလီၤနီၤ. လီၢ်ခံလီၤန့ၣ် ကၠီဖှိၣ်ဃဲန့ၣ်ဒုး ထီၣ်ပှၢ်နၤဧၢ ဖိအိၣ်လီၤဒူၣ်နၤ တဲဝဲဒၣ် ဘၣ်ဃးလၢကၠီဖှိၣ်ဃဲတဂၤဒုး မ့ၢ်ဘၣ်တဲဒုး ပှၤဂ့ၤဂ့ၤဘၣ်ဂ့ၤနၤဧၢ တဲဝဲဒၣ်ကၠီဖှိၣ်ဃဲတဂၤန့ၣ်နီၤ တ့ယၤဖိန့ၣ် ဟဲလီၤညါတနံၣ်တဂၤ တနံၣ်တဂၤ ဘၣ်နံၣ်နံၣ်န့ၣ် ဟဲလီၤညါခံဂၤတဘျီဃီ တနံၣ်တီၢ်ပူၤန့ၣ် ဖိဟဲလီၤတဂၤခံဂၤနီၤ. ပှၢ်တဘျီန့ၣ် ကၠီဖှိၣ်ဃဲန့ၣ် အဖိညါလၢအဂၤ 20 30 ညါနီၤ. ဖဲန့ၣ်ဘျီဒုး ကၠီဖှိၣ်ဃဲဒုး တမ့ၢ်ဖှိၣ်ဃဲလၢၤဘၣ်နၤဧၢ တဘျီညါ အိၣ်က့ၤဒီးအစၢၤအသွဲၣ်အချံသၣ်ဒီဒူၣ်ဒီထၢနီၤ. ဒီးမ့ၢ်ဘၣ်တဲဘျီန့ၣ် ကၠီဖှိၣ်ဃဲန့ၣ် တၢ်ပှၤသးပှၢ်လၢညါတဲ ဖှိၣ်ဃဲသူဖှိၣ်ဃဲပိဒီး မၤထီထီၣ်နီၤ အိၣ်မုာ်ဆိးပၢၤဘၣ်ဒီး မ့ၢ်ဘၣ်တဲန့ၣ် တၢ်လၢပျၢၤတယုၢ်ကတၢၢ်ဝဲဒၣ်ဖဲလီၤနီၤ. ယအဲၣ်ဒိးစံးဘျုးစံးဖှိၣ်ဘၣ်က့ၤ နီၢ်ကၠီဒ့မုၣ်ဒ့ခွါမုၢ်အဖါတံၢ်လၢကနၣ်ယတၢ်လၢပျၢၤသ့ၣ်တဖၣ်ကိးဒံးနီၢ်ဂၤဒဲးနီၤ. မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပှဲၤဂံၢ်ပှဲၤဘါ နဒုၣ်နဒါတၢ်လၢသုဝဲလၢသုတၢ်အိၣ်မူပူၤကိးဒံးနီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်န့ၣ်လီၤ.